ကၠီအိၣ်ဘှံး, ကၠီအိၣ်ဘှံးနီၤ. တၢ်လၢကၠီအိၣ်ဘှံးန့ၣ် ကလဲၤဝဲသးဒ်လဲၣ်, အိၣ်ခိးကနီၣ်ပယီၤနီၤ, မ့ၢ်မုာ်တမုာ်ဒီးတသ့ၣ်ညါဘၣ်နီၤ. သနာ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူတၢ်တဲလီၤနီၤ. တဲဝဲဒၣ်လၢညါခါန့ၣ်နီၤ, လၢပျၢၤလၢကစၢၢ်န့ၣ် သဝီအိၣ်ဝဲဒၣ်တဖျၢၣ်တဲဒၣ်, သဝီတဖျၢၣ်န့ၣ် အိၣ်ဝဲဒၣ်ဘူးလၢထံကျိနံၤန့ၣ်နီၤ. ထံကျိနံၤန့ၣ် သဝီလၢန့ၣ် ဖးဒိၣ်ညါခဲ, အိၣ်ဝဲဒၣ်လၢထံကျိနံၤ ကစၢၢ်ဘူးဒီးကစၢၢ်ကဆိးကလဲကဆိး, တဲဝဲဒၣ်န့ၣ် သဝီလၢန့ၣ် မုာ်မးတဲဝဲ. သဝီဖျၢၣ်န့ၣ် ဘၣ်ဃးလၢပှၤကညီလၢကဖံးအီၣ်မၤအီၣ်တၢ်န့ၣ်, လၢစ့ဖိနၤဖိစ့လီၢ်နၤလီၢ်န့ၣ်တအိၣ်ဘၣ်, တဲဝဲ အါတက့ၢ်လၢဖဲးအီၣ်သံၣ်ဖဲးအီၣ်ဃုာ်လီၤတဲဝဲ. အဖဲးအီၣ်သံၣ်ဖဲးအီၣ်ဃုာ်န့ၣ် တဲဝဲလၢ ပှၤအကျါန့ၣ်နီၤ, အိၣ်ဝဲဒၣ်ဒီးတၢ်မုၣ်ပှၢ်ဒီးတၢ်ဒီဖိမိၢ်ခံဂၤ, တဲဝဲဒၣ်, တၢ်ဒီဖိမိၢ်ခံဂၤန့ၣ် တၢ်ပှၤကညီလၢ ဒ်သိးဒီးတမ့ၢ်လၢ ပှၤကဲဒိၣ်ပှၤကဲထီဘၣ်, ပှၤဖှီၣ်ဖိယာ်ဖိယဲလီၤနီၤ, မၤလၢဂီၤဒီးအီၣ်လၢဂီၤ, မၤလၢဟါဒီးအီၣ်လၢဟါ, တမ့ၢ်လၢဖှီၣ်ဖှီၣ်နးနးထဲန့ၣ်တၢ်အံၤဘၣ်နီၤ. ဖဲလဲၤဖဲတမူတသ့, လဲၤလၢသကိးကျါဒုးသ့ယဲနီၤ, ဖဲကူဘၣ်သိးဘၣ်ဒုး တမ့ၢ်လၢလီၤအုးလီၤစှၤအံၤဘၣ်, ဖဲကူဘၣ်ဖဲအဂ့ၤ, ကူသိးဖဲအဂ့ၤ, ဒ်သိးပှၤကွံလီၤနီၤ. တၢ်မ့ၢ်သးမ့မ့ၢ်လၢတၢ်အိၣ်လၢအိၣ်ပှဲၤဒုးတအိၣ်လၢအိၣ်ပှဲၤဘၣ်နီၤ. ပှၤအိၣ်အိၣ်ဝဲဒၣ်န့ၣ် ဒီဖိမိၢ်ခံဂၤန့ၣ်နီၤ, တနံၤဘၣ်တနံၤ, တနံၤဘၣ်တနံၤန့ၣ် ပှၤဒ်သိးဒီးတဲတၢ်မုၣ်ပှၢ်တဂၤအဖိမုၣ်န့ၣ်နီၤ, အဖိမုၣ်တဂၤန့ၣ် တဲဝဲဒၣ်ဘၣ်ဃးဒီးလၢအဝဲန့ၣ် အဲၣ်ဖီက့ၤမးနီၤ. ဖဲအဟံၣ်ခီၣ်ထံးန့ၣ် ဝဲသူၣ်ဝဲဖီန့ၣ်နီၤ, သူၣ်ဝဲဖီန့ၣ် လူၤဖီထံကိးမုၢ်နံၤ ကိးမုၢ်နံၤလီၤ. လူၤဖီထံကိးမုၢ်နံၤ ကိးမုၢ်နံၤန့ၣ် ပှၤတၢ်တနံၤန့ၣ် ဘၣ်ဝဲဒၣ်လၢအထံန့ၣ်တအိၣ်လၢၤဘၣ်နီၤ, ဒၢထီၣ်ပာ်ဝဲဒၣ်န့ၣ်တအိၣ်လၢၤဘၣ်. ဖဲလါပှဲၤအဆၢကတီၢ်န့ၣ်နီၤ ဝဲစံၣ်လီၤလူၤဖီထံန့ၣ် ဝဲထံတအိၣ်လၢၤဘျီဒီး ဝဲလဲၤဒၢထီၣ်ထံလၢ ထံအထံကမါပူၤန့ၣ်နီၤ တဲဒၣ်. ထံကမါပူၤန့ၣ် တဲဒၣ်အထံကမါလၢန့ၣ်အိၣ်ဝဲဒၣ်ထံန့ၣ်, ထံန့ၣ်ဖးလဲၢ်ညါ ထံကမါလၢန့ၣ် ထံန့ၣ်ဖးလဲၢ်ညါ, အိၣ်ဒီးတကီဖီဂီၤ တကီဖီဝါ တကီဖီဘီအိၣ်လၢပှဲၤပှဲၤလီၤနီၤ. ပှၤအဝဲစံၣ်လီၤဒၢထံတၢ်တနံၤန့ၣ် ဝဲဟးက့ၤလူလီၤဝဲဒၣ် ဟးက့ၤလူဝဲဒၣ်အဖီထံ, လူလူဖီထံန့ၣ် ပှၢ်ဒ်သိးလၢတၢ်သီၣ်ဝဲဒၣ်လၢအထံဒဲးနုာ်ပူၤန့ၣ်နီၤ. တၢ်ပှၤလၢညါခါန့ၣ် အက့ၢ်လၢ တီအီထံမ့ၢ်ဂ့ၤ ဒၢအီထံမ့ၢ်ဂ့ၤန့ၣ် အက့ၢ်လၢထံဒဲးနုာ်နီၤ. ထံဒဲးနုာ်ပှၤခါမ့ၢ်ဘၣ်ကိးန့ၣ် ကပၢၤကဘုးနီၤ. တဘျီန့ၣ် ပှၤဝဲလူလီၤဝဲဒၣ်ဒီး ဒ်သိးတၢ်သီၣ်ဘၣ်လၢအီၤလၢထံဒဲးနုာ်ပူၤန့ၣ် တလိၣ်နၤ. ဒၢထံန့ၣ် ဒၢထံမူမူနီၢ်နီၢ်န့ၣ် တထံၣ်တၢ်အူနီတမံၤလဲၣ် ဆိကမိၣ်ဝဲဒၣ်နီၤ. တဘျီန့ၣ် တၢ်အဝဲကွၢ်လီၤဝဲဒၣ်လၢအထံဒဲးနုာ်ပူၤန့ၣ်နီၤ. အထံဒဲးနုာ်ပူၤန့ၣ် အဝဲထံၣ်ဝဲဒၣ်လၢပယိၤဖိတဘိနီၤ. ပယိၤဖိတဘိန့ၣ် ပယိၤဖိတဘိန့ၣ် တဲဒၣ်တမ့ၢ်လၢအဟူးအဝးဘၣ်နီၤ. တမ့ၢ်လၢအဟူးအဝးဘၣ်, ကဲဝဲဒၣ်ပယိၤပူၤဂီၤ, ပယိၤဂီၤလီၤ, ကဲဝဲဒၣ်ထူဒီတဘိညါခဲနီၤ. ပယိၤဂီၤထူနီၤ, ကိးဝဲဒၣ်ပယိၤဂီၤထူတဘိန့ၣ် ပှၤဝဲထံၣ်ဝဲပယိၤဂီၤထူဖိတဘိန့ၣ် ပှၤဝဲကွၢ်ဂ့ၤဝဲဂ့ၤမးနီၤ. တၢ်လၢထူန့ၣ်ထံၣ်ထီၣ်ဒီး နသူၣ်လီၤသးကွံဝဲဒၣ်နီၤ. တဘျီန့ၣ် ပှၤဝဲထံၣ်လီၤဒီး တၢ်က့ၤပာ်လိၣ်က့ၤပာ်ကဲဘၣ်ဂ့ၤမးနီၤ လၢအလီၢ်မံန့ၣ်နီၤ. လၢအလီၢ်မံန့ၣ် အဝဲမၤဝဲဒီးတၢ်နၢမူထံမတၤမူမူနီၢ်နီၢ်နီၤ, မ့ၢ်ဘၣ်ဃးဒီးလၢလါသံလါပှဲၤန့ၣ်နီၤ. ပှၤဝဲအိၣ်တယံာ်တမီၢ်လဲၣ်, ဖဲတၢ်ဆၢကတီၢ်ဒီးအခါဘၣ်ဒီးလၢလါပှဲၤန့ၣ်တဲဒၣ်, အဝဲလဲၤလဲၤဒီးဖီထံဝံၤဘျီဒီး အဝဲလူဝဲဖီန့ၣ် ဖဲဒီးခီၣ်ထံးန့ၣ် အဝဲသူၣ်ဝဲဒၣ်ဖီန့ၣ်ဝးဝးနီၤ. ဖီန့ၣ်ပှဲၤမျိုးလဲၣ်န့ၣ် အဝဲသူၣ်ကိးမျိုးဒဲးနီၤ. တမ့ၢ်ဖီဒိၣ်ကံၢ်ယၤ မ့ၢ်ဖီဒီယၤ မ့ၢ်ဖီမနုၤဖီလဲၣ် သ့ၣ်ညါဝဲသူၣ်ကိးမံၤဒဲးနီၤ, တကးမ့ၢ်လၢဖီန့ၣ် ပှၤလၢလါပှဲၤမုၢ်တနၤနီၤ အဝဲလူဖီထံဝံၤ အဝဲက့ၤမံလၢမုၢ်နၤန့ၣ်နီၤ. ပှၤဝဲမံမီၢ်ဘၣ်လၢ ဒ်သိးဒီးပယိၤဖိ ပယိၤဖိအဂီၤတဘိန့ၣ် အကၠီန့ၣ် ဒ်သိးဒီး အပိၢ်စၢ်ဒ်သိးဒီး အဝဲမံမီၢ်ဘၣ်ဝဲအဂ့ၢ်အကျိၤန့ၣ်နီၤ, တဲအဘူၣ်ကလဲၤလၢပယီၤ sorry နီၤ. အဝဲမံမီၢ်ဝဲဒၣ်လၢအဂ့ၢ်အကျိၤန့ၣ် ဒ်သိးဒီးမံမီၢ်ဝဲဒၣ်န့ၣ် လိၣ်အတၢ်လိၣ်ထီၣ်သးလၢဒ်သိးဒီးပှၤကညီ မူမူနီၢ်နီၢ်နီၤ, ဒ်သိးဒီး စီၤပၤဖိခွါတဂၤနီၤ, ဒ်သိးအဝဲမံမီၢ်ဘၣ်ဝဲဒၣ်န့ၣ် အဝဲဒ်သိးတၢ်လိၣ်ထီၣ်သးနီၤ. ပှၤဝဲကွၢ်ဝဲဒၣ်ဂ့ၤမး လီၤအဲၣ်လီၤကွံဂ့ၤမး ဝဲမံမီၢ်ဝဲဒၣ်အပရၢပစၢၢ်န့ၣ်နီၤ. ပှၤဒ်သိးလၢတၢ်မံမီၢ်ပူၤန့ၣ်နီၤ အဝဲနီၢ်သးတဂၤ ပှၤဝဲဖုးဘၣ်ညီသးနီၤနီၤ. ပှၤဝဲဆိကမိၣ်ဝဲယမံမီၢ်တၢ်တနၤညါအံၤ လီၤတိၢ်လီၤဆီလီၤတိၢ်လီၤလးမးလဲၣ်နီၤ. တၢ်မံမီၢ်ကါအံၤလၢခံလၢညါဒီး တမံမီၢ်ဘၣ်နီတခဲနီတခီၣ်ဘၣ်နီၤ. ဒီး မံမီၢ်ဘၣ်နီတခဲနီတခီၣ်ဘၣ် အဝဲဆိကမိၣ်ဝဲဒီး တၢ်မၤဘၣ်ဝဲတၢ် တၢ်မံမီၢ်သးလဲၣ်နီၤ နမံဆူၣ်ဒီးနကမံမီၢ်ကါတၢ်နမံၤမံၤယါဒ်နီၤ ဆိကမိၣ်ဝဲ. ဘျီန့ၣ် အဝဲတမံသူၣ်တမံသးဘၣ်နီၤ. တမံသူၣ်တမံသးဘျီဒုးပှၤ တၢ်အံၤယကတဲညီ ဆိကမိၣ်ကတဲဘၣ်ညီယမိၢ်ဧါ. ပှၤအဝဲတတဲဘၣ်နီတဝီဘၣ်နီၤ အဝဲအိၣ်ဒီးတၢ်ပူညီတနံၤနံၤ တနံၤနံၤနီၤ. တနံၤနံၤဘၣ်တနံၤနံၤ တသီသီဘၣ်တသီသီဒီး ဝဲအိၣ်ဒီး စးထီၣ်မ့ၢ်လၢဝဲမံမီၢ်ဘၣ် ဝဲပယိၤဖိဝဲန့ၣ် အကံၢ်အဂီၤ အတၢ်အိၣ်သးမနုၤဒုး ပှၤဝဲန့ၣ်ဒုး အဝဲတၢ်ထုးန့ၢ်လွဲန့ၢ်အီၤဒ်သိးဒီး ဝဲသူၣ်ကွဲသးကွဲဝဲဒၣ်လီၤနီၤ. ဝဲသူၣ်အိၣ်သးအိၣ်ဝဲဒၣ်တပှၢ် ဒီးဝဲလီၤကထုယဲ ဒ်သိးဒီးဝဲလီၤကထုလီၤဒ်သိးဒီး အီၣ်မ့ၤသ့ၣ်တဝံၣ်အါအါဘၣ်ဒ်သိးဒီး မိၣ်သးထံၣ်ဝဲဒၣ် ပယိၤဖိဖိန့ၣ် လၢအတၢ်မံမီၢ်ဖိန့ၣ်လီၤနီၤ မိၣ်သးထံၣ်ဝဲဒၣ်ဒ် တဘျီန့ၣ်လၢအမိၢ်န့ၣ်နီၤ အမိၢ်တဲအီၤတမ့ၢ်ဘၣ် ဖိမုၣ်, တၢ်တတီၤညါအံၤ မိၢ်ကွၢ်နၤန့ၣ် လီၤဆီလီၤလးရၤလဲၣ်. နလီၤဒ်သိးဒီး နတူၢ်ဘၣ်တၢ်တမုာ်ဘၣ် ဒ်သိးဒီး နကဆိကမိၣ်ဆိကမးတၢ်တမံၤမံၤဧါ မ့ၢ်နခိၣ်သၣ်ဃံဆါ မ့ၢ်နဖၢဆါ မ့ၢ်နခိၣ်မူဧါ, တဲပျးမိၢ်မး, မိၢ်မၤစၢၤနၤမ့ၢ်သ့ဒီး မ့ၢ်ခိၣ်သၣ်ဃံဆါမၤသးဃံဆါဒီး တၢ်လၢညါန့ၣ် အါတက့ၢ်လၢပှၤလၢညါန့ၣ် ခိၣ်သၣ်ဃံဆါမၤသးဆါန့ၣ် အါတက့ၢ်လၢ ကျဲအီၣ်သ့ၣ်တံၢ်ဝါတံၢ်နီၤ ကျဲအီၣ်သ့ၣ်တံၢ်ဝါတံၢ် ကျဲအီၣ်သ့ၣ်ဒီးသ့ၣ်လၣ်, တၢ်ဒံးဒိးဆံးဖိကွ့လၣ်မနုၤနီၤ မ့မ့ၢ်ခါပှၤတဲ မ့မ့ၢ်ဘၣ်တိၢ်ကွ့န့ၣ် လၢညါခါန့ၣ် ကျဲအီၣ်ဒံးဒိးအီၣ်ဆံးဖိကွ့လၣ်နီၢ်ကီၢ်လၢသူကျါန့ၣ်ဘၣ်လီၤနီၤ. အမိၢ်ကးထံအီၤဘျီဒီး အမိၢ်တဲ မ့ၢ်ခိၣ်သၣ်ဃံဆါမနုၤဒီး မိၢ်ကမၤန့ၢ်နၤ သ့ၣ်လၣ်ဝၣ်လၣ်ယါ, သးခိၣ်သၣ်ဃံဆါဒုးတမ့ၢ်ဘၣ်, မိၢ်တဲသးတဘၣ်တၢ်နီတမံၤဘၣ်. အမိၢ်တဲအီၤ တဘၣ်တၢ်နီတမံၤဘၣ် တမ့ၢ်ဘၣ် ဖိမုၣ် သးတနာ်အီၣ်နၤဘၣ်. တၢ်တတီၤညါအံၤ ယကွၢ်ဝဲဒ်ဒီး နကတူၢ်ဘၣ်တၢ်တမံၤ လီၤတိၢ်လီၤဆီအသးတမး. တဘျီညါခဲန့ၣ် ဒ်သိးဒီးအမိၢ်တသ့ၣ်ညါဒံးဘၣ်န့ၣ် အဝဲတဲလီၤဘ့ၣ်တဲလီၤဘၢမၤဖှံနီၢ်ဖှံသးယဲနီၤ. ပှၤတၢ်ဆၢကတီၢ်န့ၣ် လဲၤသးပှဲၤနံၤပှဲၤသီလဲၣ် အခါဘၣ်ဒီးဝဲဒၣ်လၢ လါပှဲၤမုၢ်ဒီးန့ၣ်နီၤ. လါပှဲၤမုၢ်အဘျီဒီး ဝဲလဲၤဒၢထီၣ်ထံဒီး ဝဲလူၤဂၤဖီထံန့ၣ် လူၤဖီထံလီၤဒီး ဝဲက့ၤလဲၤဝဲဒၣ်ဖီထံလၢအလီၢ်မံခိၣ်န့ၣ်နီၤ. တၢ်အပယိၤဖိဂီၤတဘိန့ၣ်နီၤ ပယိၤဖိဂီၤတဘိန့ၣ် အဝဲမၤစီမၤဆှံဝဲကနၤနီၤ ထိးကၠီထိးဆှံ မၤဝဲဒီးတၢ်နၢမူတၢ်နၢသး တၢ်တနၤန့ၣ် အဝဲမၤကဆှီဝဲဒၣ်ဝံၤ ဘျီဒီးဝဲမံနီၤဃဲ နလၢလီၢ်မံန့ၣ်နီၤ. မံနီၤန့ၣ် ဆိကမိၣ်ကနၤ ယန့ၣ်နီၤ ဝဲဆိကမိၣ်ဒီး ပယိၤတဘိန့ၣ်နီၤ ပယိၤဂီၤတဘိန့ၣ် လၢအဝဲ တၢ်မံမီၢ်န့ၣ် အဝဲထံၣ်နီၢ်ခိ ဒ်သိးဒီးဝဲထံၣ်နီၢ်ခိဝဲဒၣ် အတၢ်မံမီၢ်ပူၤန့ၣ်နီၤ. ဒ်သိးဒီးပယိၤဖိန့ၣ် အဝဲကဲဝဲဒၣ် မ့ၢ်သးဒ်သိးဒီး စီၤပၤဖိခွါနီၤ တဲဒၣ်ကလဲၤလၢပယီၤမးမးဒ် လဲၤဝဲတၢ်ဒ်သိးဒီးစီၤပၤဖိခွါန့ၣ်နီၤ တၢ်တ့ထီၣ်သးဒ်စီၤပၤဖိခွါတဂၤဃီလီၤနီၤ. ပှၤဝဲဆိကမိၣ်ဆိကမိၣ်မံဘၣ်ညီဒီးသးနၤ, တမ့ၢ်လၢဝဲမံဘၣ်သးဒီး တၢ်ဝဲစွဲလါဝဲဒိၣ်ယၤန့ၣ်ဘျီဒီး ဝဲမံ ဒီးမံမီၢ်ဒီးဘၣ်ဒီးဝဲန့ၣ်နီၤ. အဝဲမံမီၢ်ဘၣ်ဝဲဘျီဒီးတၢ် ဒ်သိးဒီးပယိၤတဘိန့ၣ်နီၤ, ပယိၤပဂီၤတဘိန့ၣ် တၢ်ဝဲဒ်သိးဒီးအနီၢ်ကစၢ်ဝဲယလီၤမးနီၤ. ဒ်သိးဒီးတၢ်မုၣ်တဂၤန့ၣ် ဟံးန့ၢ်ဝဲဒၣ်အဂီၤဘျီဒီး အဝဲကစၢ်န့ၣ်ဘၣ်ဟဲအိၣ်ဆၢဝဲန့ၣ်ယလီၤနီၤ. ဒ်သိးလၢအဝဲတလိၣ်ဖျါထီၣ်သးလၢခိဘၣ်နီၤ. ဖဲတၢ်တနၤန့ၣ်ဒီး အဝဲဆိကမိၣ်ဝဲဒၣ်ပှၤ ပဒ်ဘၣ်သဲလၢပယိၤတဘိန့ၣ် အဝဲဆိကမိၣ်ဝဲဒၣ်ပှၤ တၢ်မုၣ်တဂၤဒီးဒိၣ်တၢ်ဒီး ဖးဂ့ၤဖးဝါညါက့မး တၢ်အံၤ အသူၣ်ဘၣ်အသးသ့ အသူၣ်ဘၣ်အသးဂ့ၤ အကဲထီၣ်ဒၣ်ပှၤကညီတဂၤလၢအဂ့ၤလီၤ. ပှၤကညီတဂၤလၢအဂ့ၤလၢအယိလၢအတီလီၤမး တၢ်အံၤဒီး ယမ့ၢ်ဘၣ်အဲၣ်ဘၣ်ကွံဒီးနာ်က့ မ့ၢ်ဘၣ်ပီဒီးနာ်က့ဒီး ယအဲၣ်ဒိးပီဒီးဒ်သ့မး. တဘျီန့ၣ်လၢ ဖးဖီမုၢ်န့ၣ်နီၤ ပယိၤတဘိန့ၣ် ထိၣ်လိၣ်ကဲထီၣ်သးလၢ ပှၤကညီန့ၣ်နီၤ. တမ့ၢ်ထိၣ်လိၣ်ကဲသးလၢပှၤကညီလၢတၢ် နကွၢ်ထိၣ်လိၣ်ကဲသးလၢစီၤပၤဖိခွါဒီး တၢ်ဒ်သိးဒီး ပယိၤတဘိန့ၣ် ကဲဝဲဒၣ်စီၤပၤဖိခွါယလီၤနီၤ. တဘျီန့ၣ်တၢ် ဒ်သိးဒီးတၢ်မုၣ်တဂၤန့ၣ်နီၤ ပှၤအဝဲ မံမီၢ်ဒ်သိးဒီးမၢ်နီၢ်နီၢ်ခိထီၣ်ညါဝဲထံၣ် ကမှံအီၤဘျီ ဖီၣ်ဃံးဃာ်တ့ၢ်ဝဲဒၣ်နီၤ, ဖီၣ်ဃံးဃာ်တ့ၢ်ဒီးဝဲနီၣ်ထီၣ်ဝဲဒၣ်သးန့ၣ်နီၤ. တုၤဝဲလၢနီၣ်ထီၣ်သးလီၤဒီး ပယိၤခွါတဂၤန့ၣ်, ပယိၤတခွါတဂၤန့ၣ် တဲအီၤတမ့ၢ်ဘၣ်, ယၤတမ့ၢ်လၢနတၢ်မံမီၢ်ပူၤဘၣ်, ယနီၢ်ကစၢ်ဒၣ်ဒ်အံၤလီၤ. တၢ်မ့ၢ်သးလၢနအဲၣ်ဘၣ်ယၤဒိၣ်အဃိန့ၣ်ဒီး ယဟဲထိၣ်လီၣ်ဖျါထီၣ်သးအံၤလၢနဟံးန့ၢ်ယဂီၤအခါန့ၣ် တဲဝဲဒၣ်, လၢယဟဲ လီၤအီၣ်လုၢ်ထံလၢ သကိးဖီလာ်ကျါ သကိးဖီကျါန့ၣ် တဲဝဲဒၣ်, ဒီးနလဲၤဒၢၣ်ထံန့ၣ် နန့ၢ်ဝဲဒၣ်ယဂီၤန့ၣ် တဲဝဲဒၣ်ယဂီၤတၢ်လီၤ ယတထိၣ်လိၣ်ကဲသးလၢပှၤကညီဘၣ်, တဲယထိၣ်လိၣ်ကဲသးန့ၣ်သ့, တၢ်မ့ၢ်ယၤန့ၣ်ဒုးတမ့ၢ်ပှၤကညီဘၣ် တဲဒၣ်ပယိၤ, တၢ်မ့ၢ်သးလၢယလိၣ်သးသ့ တဲ ဒ်သိးဒီးတၢ်မုၣ်ဂၤန့ၣ် တဲအီၤတဘၣ်တၢ်နီတမံၤဘၣ်. ပယိၤနာ်က့ မ့မ့ၢ်ပယိၤလၢအဂ့ၤ ပယိၤလၢအဝါ ပယိၤလၢပယိၤန့ၣ် အါမံၤဒီးအါကျါယဲလီၤ, အိၣ်ဒီးအဂ့ၤဒီးအိၣ်ဒီးအအၢအိၣ်ယဲလီၤဘၣ်ဒီးနီၤ. ပယိၤခွါဖိန့ၣ်တဲအီၤ ယၤဒုးမ့ၢ်လၢပှၤအၢပှၤသီဖိဘၣ်, ယပၢ်န့ၣ်မ့ၢ်ဝဲဒၣ်ပှၤဂ့ၤပှၤဝါယဲလီၤ, ယပၢ်န့ၣ်အကဲဝဲဒၣ်လၢကစီၤပၤယဲလီၤ. ပယိၤစီၤပၤယဲလီၤ. ယပၢ်န့ၣ်အကဲဝဲဒၣ်လၢပယိၤစီၤပၤဘၣ်ဃးလၢ အိၣ်လၢထံလၢခိလၢ်န့ၣ် အိၣ်လၢထံလၢ်ခိလၢ်န့ၣ် ဘၣ်ဃးလၢယပၢ်န့ၣ်အဒိၣ်ကတၢၢ်လီၤ. ဘၣ်ဃးဝဲထံကျိဖဲလဲၣ်ဖဲလဲၣ်န့ၣ် ယပၢ်န့ၣ်အဒိၣ်ကတၢၢ်လီၤ. တဲ ဘၣ်ဃးလၢယပၢ်န့ၣ် ဘျီညါခဲအံၤဒုးဒ်သိး တၢ်မုၣ်တဂၤန့ၣ် ပှၤတၢ်အဲၣ်ဘၣ်ဝဲအမူမူနီၢ်နီၢ်ဒီး တၢ်မံဃုာ်ဒီးဝဲဖဲန့ၣ်တနၤနီၤ. တုၤမ့ၢ်အိၣ်လၢတၢ်မံဃုာ်ဖဲန့ၣ်တနၤ ပမ့ၢ်ဘၣ်တဲယၤလဲၣ်, ဒ်သိးဒီး တၢ်မံဃုာ်ဘၣ်တနၤဘျီဒီး တၢ်လၢတၢ်သူတၢ်ပိၤလၢညါခါန့ၣ်နီၤ, ဘၣ်ဒီးမံဃုာ်ဘၣ်တနၤသ့ၣ်မး အတၢ်န့ၣ်ကဲထီၣ်ညီတထံၣ်ဃီယဲလီၤနီၤ, ချ့မးယဲလီၤ. ဒ်သိးလၢ အတၢ်မံဃုာ်ဘၣ်ဖဲန့ၣ်န့ၣ် တနၤလီၤဒီး ဒ်သိးဒီးတၢ်မုၣ်တဂၤန့ၣ် အဝဲဒၢထီၣ်ဝဲဒၣ်န့ၣ်နီၤ. ဒၢထီၣ်ဘျီဒီးတၢ် ပမ့ၢ်ဘၣ်တဲယၤလဲၣ်နီၤ, အဝဲန့ၣ်ပှၤ ဒ်သိးဒီးတူၢ်ဘၣ်တၢ်မုာ်ဘၣ် တၢ်လၢပှၤဒီသီညါ အခိၣ်မူအခၣ်မူအိၣ်နီၤ, ဘၣ်ဂၤန့ၣ် ဘူးအီၤဒ်မူအီၤဒိၣ်နီၤ, ဘၣ်ဂၤန့ၣ် အီၣ်မ့ၤတကျၢၤ အီထံတကျၢၤဘၣ်နီၤ, ဘၣ်ဂၤန့ၣ် ဆိကမိၣ်တၢ်တၢ်န့ၣ်သးကလဲၤ ဆိကမိၣ်တၢ်န့ၣ်သးကလဲၤဒၣ်ဧါ ဒ်သိးဒီးတၢ်မုၣ်တဂၤန့ၣ် ပှၤ အမိၢ်န့ၣ်ကးဝဲအီၤန့ၣ်နီၤ, တမ့ၢ်ဘၣ်ဖိမုၣ်တၢ်တတီၤညါခဲအံၤ, စးထီၣ်မ့ၢ်တၢ်တတီၤညါခဲအံၤန့ၣ် မိၢ်ကွၢ်နၤဒုး ကွၢ်မဲာ်ကွၢ်နၤဒိၣ်မး, မ့ၢ်နထံၣ်န့ၢ်ဘၣ်ကပိာ်ခွါတဂၤဂၤ, မိၢ်တဲ, နတဲကွၢ်ကွၢ်မိၢ်မ့ၢ်ယိၤ ဒီးတဲဝဲဒၣ်မိၢ်, သးကထံၣ်န့ၢ်ပိာ်တၢ် သးကထံၣ်န့ၢ်ပိာ်ခွါဒ်လဲၣ်, ဒီးမုၢ်တနံၤနံၤဒီး သးလဲၤတၢ်ဒီးနၤ သးက့ၤတၢ်ဒီးနၤ သးအိၣ်ဒီးနၤ သးအိၣ်ဒီးနၤမးမးဒီး, ပှၤပိာ်ခွါလၢကဟဲလၢသးအိၣ်ဒီးနကဘၣ်ထံၣ်ဝဲက့ၤ ကန့ၣ်ဒီးကန့ၣ်နမိၢ်တဲ, ယတထံၣ်ဒီးယတထံၣ်ဘၣ်နၤ, တၢ်မ့ၢ်သးလၢတၢ်လီၤတိၢ်လီၤဆီဘၣ်ယၤန့ၣ်အိၣ်တမံၤ, ဖဲတၢ်ဆၢကတီၢ်ခဲအံၤန့ၣ် ယကွၢ်နၤန့ၣ်, ဒ်သိးဒီးနလီၤဃဲ နအီၣ်မ့ၤတဝံၣ် နအီၣ်ထံတဝံၣ်ဘၣ် နကတူၢ်ဘၣ်တၢ်မံၤမံၤဧါ တတူၢ်ဘၣ်တၢ်နီတမံၤဘၣ်, အဝဲတတဲဖျါတ့ၢ်အမိၢ်ဘၣ်, ဖဲန့ၣ်အခါန့ၣ် တၢ်အဝဲဒၢထီၣ်သီန့ၣ် အဝဲတဲတဘူၣ်ဒံးဘၣ်နီၤ. တဘျီန့ၣ် အဝဲတဲဝဲဒၣ်အမိၢ်န့ၣ်နီၤ, တဲအမိၢ်, ယတဘၣ်တၢ်နီတမံၤဘၣ်, တၢ်တတီၤညါဘၣ်ဒီးဘၣ်ဃးလၢကလံၤဒိၣ်အသီၣ်ဂီၤဒိၣ်နီတမံၤနီၤ, တၢ်လၢပှၤကညီတဂၤတဂၤဘၣ်တနံၣ်နံၣ်န့ၣ် အကလံၤဒိၣ်နီၤ, ဒ်သိးအီၣ်တၢ်မံၤမံၤန့ၣ် ကသးလၢကး, အီၣ်တၢ်တဝံၣ်အါဘၣ်နီၤ. တုၤမ့ၢ်လၢအဝဲတဲအမိၢ်ဘျီဒီး အမိၢ်န့ၣ်နာ်အီၣ်ဝဲဒၣ်က့နီၤ. အမိၢ်နာ်အီၣ်ဘျီဒီး ပှၤ ပမ့ၢ်တဲလၢ ယလဲၣ်နီၤ, တတီၤဘၣ်တတီၤ, တနံၤဘၣ်တနံၤ, တသီဘၣ်တသီ, ပှၤအမိၢ်န့ၣ် ခိးကွၢ်ဖိမုၣ်ဃဲဃဲလီၤ. ပှၤဖိမုၣ်န့ၣ် တၢ်တလါဒီးတၢ်ဒၢဒိၣ်အီၤတကဲး, တလါဒီးဒၢဒိၣ်အီၤတကဲးအံၤလီၤနီၤ. ပှၤအဝဲကွၢ်ကွၢ်ဖဲတၢ်ကန့ၢ်ညီ 3 လါဒီး 4 လါန့ၣ်နီၤဘၣ်ဒီး, ဖဲကန့ၢ်ဖဲ 3 လါဒီး 4 လါဘျီဒီး တၢ်အမိၢ်န့ၣ်သ့ၣ်ညါလီၤန့ၣ်နီၤ, ယဖိမုၣ်ဒုးဒၢလီၤတံၢ်လံ, မ့မ့ၢ်ဒၢဒီးမတၤတဂၤလဲၣ်လၢတသ့ၣ်ညါဘၣ်နီၤ, မ့ၢ်အဒၢဒုးဒၢလီၤတံၢ်လံ. တဘျီညါခဲန့ၣ် အမိၢ်သ့ၣ်ညါလီၤဒီး အမိၢ်စံးဝဲအီၤန့ၣ်, အမိၢ်စံးဝဲအီၤန့ၣ် ပှၤတဲဝဲတသ့ၣ်ညါယံၣ်ဘၣ်, မိၢ်ကွၢ်လၢနသးလီၤတဲဝဲ, ဟါအံၤန့ၣ် ယမံလၢဒၢး ယအိၣ်လၢဒၢး ယအီၣ်လၢဒၢးလီၤ. နထံၣ်ပှၤဟဲတဂၤဂၤ, နမ့ၢ်တထံၣ်ဘၣ်ဒီး နတဲကျီတသ့ဘၣ် တဲဝဲဒၣ်. လၢတၢ်တအိၣ်မူပူၤန့ၣ် တၢ်တထံၣ်ပိာ်တၢ်ပိာ်ခွါနီတဂၤဘၣ်, အဝဲတဲအမိၢ်န့ၣ်နီၤ. အမိၢ်တဲအီၤမ့ၢ်အဖိမုၣ်န့ၣ်, တၢ်နတထံၣ်ပိာ်တၢပိာ်ခွါဘၣ်ဒီး နဒၢထီၣ်ကသ့ဝဲလဲၣ်နၤ. ဒီးတဲဝဲမိၢ်, တဒၢဒ်တသ့လၢတသ့ဘၣ် တဲဝဲယၤန့ၣ်, ဒီးနသူၣ်မ့ၢ်တမုာ် နသးမ့ၢ်တမုာ်ဘၣ်ဒီး မၤတဘၣ်ဘၣ် တဲဝဲတၢ် ယတပီတပှၤကူ တပီတပှၤကညီနီတဂၤဒီး, ယမ့ၢ်လဲၤတၢ်ဒီး ယလဲၤတၢ်ဒီးနကိးမုၢ်နံၤ ကိးမုၢ်နံၤဒီးနတဲ, နအီၣ်ယၤဝဲဒီး ကွၢ်လၢနသးလီၤ တဲဝဲ နကွၢ်လၢနသးလီၤမး. ဘျီန့ၣ် ပမ့ၢ်ဘၣ်တဲဒီးလၢတၢ်လၢညါန့ၣ်ဒီး, မ့ၢ်ဘၣ်ဃးလၢပှၤဒၢဘ့ၣ်ပှၤဒၢဘၢနီၤ, ပှၤလၢညါပှၤသးပှၢ်လၢညါန့ၣ် ဒုၣ်တၢ်ထူတၢ်ရၤမးနီၤ. အဝဲဒုၣ်တၢ်ထူတၢ်ရၤန့ၣ် မ့ၢ်ဘၣ်ဃးဒီးလၢ မ့ၢ်ထံၣ်ဝဲဒၣ်ပှၤဒၢဘၢ ဘၣ်ဖုးတဂၤဂၤန့ၣ်, သူၣ်က့သးပှၢ်န့ၣ် လဲၤကးထံၣ်ဃီဒီးနီၤ. အဝဲကမူၤကမၣ်ကလဲၣ် ဘၣ်မၤက့ၤကလဲၣ်ကလဲၣ်မး ကဘၣ်မၤက့ၤဟံၣ်မၤက့ၤဃီဒၣ်ဧါ. တဘျီန့ၣ် သူၣ်က့သးပှၢ်သ့ၣ်ညါတဂီၢ်န့ၣ် တၢ်ပှၤဒူဖိတဝီဖိ တၢ်ပှၤလၢညါန့ၣ် ပှၤဃူပှၤဖိးတၢ်မးနီၤ. ပှၤဒူဖိတဝီဖိန့ၣ် အဝဲလဲၤကွၢ်ဝဲဒၣ် တၢ်မုၣ်တဂၤန့ၣ်နီၤ. ဘျီန့ၣ် ပှၤတုၤမ့ၢ်ဒၣ်သးပှၢ်လဲၤကးလီၤဒီး ပှၤလဲၤကွၢ်ဖှိၣ်ဝဲဒီတဝီန့ၣ်နီၤ. ပှၤလဲၤကွၢ်ဖှိၣ်ဝဲဒီတဝီဘျီဒီး ပှၤအကစၢ်ဒုးမဲာ်ဆှးယဲ တၢ်မုၣ်ကနီၤဒီးနီၤ. မုၣ်ကနီၤဒီးဒၢထီၣ်တထံၣ်ဝဲဒၣ်အဝၤဝဲကန့ၣ်ဒီး ကစၢ်မဲာ်ဆှးဝဲဒၣ်န့ၣ်နီၤ. တဘျီန့ၣ် ဘၣ်ဃးဒီးလၢပှၤဒူဖိတဝီတဝီဖိဒီး ဟဲနံၤဘၣ်ဝဲအီၤဒီဒူၣ်ဒီထၢန့ၣ်နီၤ. ပှၤဒၢဘၢတဂၤအံၤ အဝၤတအိၣ်ဘၣ်ဒီး တမ့ၢ်ဝဲလဲၣ်နီၤ ပှၤတဲဒ်သိးတနီၤနီၤန့ၣ်နီၤ. ဘၣ်နီၤနီၤဒီးနံၤဆဲးအဲၣ်ပျါနီၢ်ဆါန့ၣ်နီၤ. တဘျီန့ၣ်ပှၤ တနီၤနီၤန့ၣ်လၢအကျါန့ၣ် ကးလီၤသးအုၣ်န့ၣ် ဝၤမ့ၢ်တအိၣ်ဘၣ်ဒီး ဒၢကသ့ဝဲလဲၣ်နီၤ. နကဲနီၢ်ပိာ်မုၣ်တဂၤန့ၣ် နကဘၣ်ဒၢဝဲဒီးပိာ်တၢ်ပိာ်ခွါဒီးနီၤ. ကဘၣ်ဂဲၤဃုာ်ဒီးပှၤကညီဒီး ကဘၣ်အိၣ်ဝဲတဂၤဂၤဒီး မ့ၢ်တအိၣ်ဘၣ်ဒီးတဒၢဘၣ်နီၤ. ပှၤတဘျီန့ၣ် သူၣ်က့သးပှၢ်ဒီးသူၣ်တမုာ်သးတမုာ်ဘၣ်နီၤ. သူၣ်က့သးပှၢ်န့ၣ် စံးတပှၢ်လီၤ. နၤဒ်နမ့ၢ်တတဲဘၣ်ဒီး ပကမၤဒၢၣ်နၤ, ပကမၤလီၢ်နၤ, ပကဝီဃ့ၢ်နၤ, ပကဝီဟးနၤလီၤ. ဒ်သိးတဝီသးပှၢ်န့ၣ်တဲအီၤနီၤ. ဝဲတဲဝဲဒၣ်တဝီသးပှၢ်န့ၣ်, တဝီသးပှၢ်န့ၣ် နမ့ၢ်တနာ်ဘၣ်ဒီး နကွၢ်ကွၢ်မး ယအိၣ်ဒၣ်န့ၣ်, နထံၣ်ပှၤလဲၤဃ့ၢ်လဲၤဟးလၢယအိၣ်တဂၤဂၤက့ဧါ. တဝီသးပှၢ်န့ၣ် ကၠီထံမၤသးယဲလီၤနီၤ. တထံၣ်ဒ်တထံၣ်ဘၣ် ဒီးပှၤလဲၤဃ့ၢ်လဲၤဟးဒီး လၢတၢ်ဟဲကဲထီၣ်သးကါအံၤန့ၣ် မၤဒ်လဲၣ်နၤ. တဘျီညါခဲန့ၣ် ပှၤတဝီသးပှၢ်ဒီးမၤတဘၣ်မးနီၤ, တဝီသးပှၢ်ဝီဟးလီၤဝဲဒၣ်န့ၣ်နီၤ. ဘၣ်ဃးလၢတဲဝဲဒၣ်နၤအံၤ, နဒၢထီၣ်နဝၤတအိၣ်ဘၣ်ကါအံၤ အကိၢ်ဟံၣ်အကိၢ်ဃီ အကိၢ်ဒူအကိၢ်တဝီ, ဘၣ်ဃးလၢပှၤကညီနၤဒီးနမိၢ်ခံဂၤန့ၣ် နကဘၣ်စံၣ်လီၤဟးအိၣ်က့ၤလၢတၢ်ဃၢၤ တဲဝဲလၢ ပှၢ်မုၢ်သီထိပူၤမ့ၢ်ဂ့ၤ, လၢတအိၣ်နီတဝီပူၤဒီးတန့ၢ်ဘၣ်, တဲနဟးအိၣ်က့ၤလၢပှၤတီၢ်ပှၤဒဲးမ့ၢ်ဂ့ၤ လၢနကစၢ်တီၢ်ကစၢ်ဒဲး နကစၢ်သံၣ်ကစၢ်ဃုာ်န့ၣ် မ့မ့ၢ်ဖဲတဝီတဖျၢၣ်ပူၤဒီး နအိၣ်ဟးက့ၤလိၣ်ဘၣ် နဟးက့ၤအိၣ်တန့ၢ်ဘၣ်, တဝီသးပှၢ်န့ၣ် တၢ်ကလုၢ်လီၤကန့ၣ်ဘျီဒီး တဝီသးပှၢ်န့ၣ် တၢ်ကလုၢ်လီၤပယါအံၤ မ့ၢ်တဟးလီၤဘၣ်ဒီး ပှၤကတီၢ်တုၤလၢတၢ်ကတီၢ်တၢ်ကမၤဒၢၣ်ဒံးဒီးနီၤ, တၢ်အဝဲချံးထီၣ်ဝဲဒၣ်အကူအကၤနီၤ, ဒီးဖိမုၣ်ခံဂၤန့ၣ် ချံးထီၣ်ဝဲဒၣ်အကူအကၤလီၤဒီး လဲၤအိၣ်လၢအဃုာ်ဒဲန့ၣ်နီၤ, လဲၤအိၣ်မ့ၢ်လၢအဃုာ်ဒဲလီၤဒီး ပှၤအမိၢ်တဲတၢ်ယဲၢ် တၢ်ယဲၢ်, ပှၤဖိဒီး ဒၢထီၣ်ဒီးတထံၣ်ဝဲဒၣ်အဝၤဘၣ် ဘျီမၤဒ်လဲၣ် ဘၣ်ကွၢ်တၢ်ယဲၢ် ပှၤဘျီညါခဲန့ၣ် အဖိမုၣ်နာ်က့ သူၣ်ဘၣ်ဖှီၣ်သးဘၣ်ဖှီၣ်က့လီၤနီၤ, သူၣ်ဘၣ်ဖှီၣ်သးဘၣ်ဖှီၣ်နာ်က့ဒီး လၢအသးန့ၣ်တဆံးဘၣ်ဒီးအိၣ်တစိၢ်နီၤ, တၢ်မ့ၢ်သးတတဲဝဲဒၣ်ဘၣ်နီၤ, ယဝၤဒုးအိၣ် ယဆိကမိၣ်ဝဲဒၣ်ယဝၤအိၣ် ယဝၤမ့ၢ်တအိၣ်ဘၣ်ဒီး ဒၢတသ့ဘၣ် ယဝၤအိၣ် တဘျီန့ၣ် ကလဲၤအိၣ်လၢအဒဲန့ၣ်နီၤ လၢအဃုာ်ဒဲန့ၣ် ပှဲၤနံၤပှဲၤသီလဲၣ်နီၤ, ပှဲၤနံၤပှဲၤသီလဲၣ် ဘျီန့ၣ် အဝဲဖိဆံးအိၣ်ဝဲန့ၣ်နီၤ, တုၤမ့ၢ်လၢအဖိဆံးအိၣ်ဘျီဒီး အိၣ်လီၤလၢပိာ်ခွါနီၤ, အိၣ်လီၤလၢပိာ်ခွါဘျီဒီးတၢ် ပအဲၣ်ဝဲဒၣ်ဂ့ၤမး, မ့ၢ်ယဖိခွါဒုးမ့ၢ်ဒိၣ်ထီၣ်ဒီး ကဖံးအီၣ်ဂုာ်ယတၢ် ကမၤအီၣ်ဂုာ်ယတၢ်, ပဝဲဒၣ်ဒီးပခံဂၤလီၤ ဒီးဖိမုၣ်ခံဂၤ ဒီးပဖံးအီၣ်တသ့ ပမၤအီၣ်တသ့ ပကိးအီၣ်တသ့ ပဖံးအီၣ်တန့ၢ်ဘၣ်, အဝဲတဲဝဲဒၣ် ဒီးအဖံခံဂၤန့ၣ်နီၤ, ပှၤဒ်သိးဒီး တုၤမ့ၢ်လၢအဖိအိၣ်ဝံၤဘျီဒီး ပှၤတဲဝဲဒၣ်အမိၢ်, တဲဝဲဒၣ်အမိၢ်န့ၣ်, တမ့ၢ်ဘၣ်မိၢ် ယဖိခွါတဂၤကဘၣ်ယုၢ်ဘၣ်ဘၣ်အမံၤဒ်လဲၣ်မိၢ်, အါ တဲဝဲဒၣ်သးကယုၢ်န့ၢ်သးလံၤမံၤတထံၣ်, မိၢ် ဟ့ၣ်ဖိမုၣ်, အဖိမုၣ်သးမ့ၢ်ဘၣ်ယုၢ်ဒီးယုၢ်ယၤမိၢ်, တဲဘၣ်စကါဒီးလၢ သးလံၤတဂၤအံၤ သးကယုၢ်တၢ်မံၤလၢဖးအိၣ်ဘှံး, ဖးအိၣ်ဘှံးတဲဝဲ ဖးအိၣ်ဘှံးန့ၣ် သးဒ်သိးဒီးပအိၣ်လၢ ဒၢး ဟဲပအိၣ်လၢဒၢးန့ၣ် ပအိၣ်တသ့အိၣ်တဘၣ်ဘၣ် ပဝီဃ့ၢ်ဝီဟးပှၤဒီး ပဘၣ်ဟဲအိၣ်ဘှံးလၢဒဲအံၤမး တဲဝဲဒၣ်, သးကကိးန့ၢ်သးလံၤမံၤလၢဖးအိၣ်ဘှံး အစံးဝဲဒၣ် အဖိမုၣ်န့ၣ် တဲဝဲဒၣ် ယကိးန့ၢ်ယလံၤမံၤလၢဖးအိၣ်ဘှံးန့ၣ် နကနၣ်ကမၢယၤ, သ့ၣ်ညါဘၣ် မိၢ်တဲဝဲ ကွၢ်လၢနတၢ်ဃုထၢလီၤမး ကနၣ်မ့ၢ်တမၢဘၣ်နာ်က့ ပဘၣ်ကနၣ်လီၤမးတၢ်, နယုၢ်ဝဲဒၣ်အလီၤဘၣ်လီၤဒီးယၤန့ၣ်ဒီး တၢ်လၢပှၤလၢညါဒီး ဝဲလူၤဝဲတနီၤနီၤ မ့ၢ်ဘၣ်လၢဖဲးဃုာ်ဝဲကိးလီၤလၢဖးဖဲးဃုာ်သ့ၣ်အိၣ်ယဲလီၤနီၤ, မ့ၢ်ဘၣ်လၢဖးထိၣ်ဃုာ်သ့ၣ်ဝဲကိးလၢဖးထိၣ်ဃုာ်ယဲလီၤနီၤ လၢညါတၢ်ကိးစၢၤလီၤယၤန့ၣ်, တမ့ၢ်လၢ ဒ်သိးပှၤခါဘၣ် ပှၤခါအံၤန့ၣ် ဘၣ်ဂၤန့ၣ် ဝဲလူၤလၢမုၢ်နံၤမုၢ်သီဒီး ဝဲကိးဝဲဒၣ်လၢမုၢ်နံၤမုၢ်သီလီၤနီၤ. ပှၤဆၢကတီၢ်လၢညါခါန့ၣ် တမ့ၢ်လၢပှၤသ့လံာ်သ့လဲၢ်ဘၣ်ယၤန့ၣ် ပှၤမၤဝဲဒၣ်လၢ ပှၤကစၢ်တၢ်ဃုထၢယဲလီၤနီၤ. တဘျီန့ၣ်ပှၤ အိၣ်ဝဲဒၣ်အလံၤပိာ်ခွါလီၤဒုး ပှၤဒ်သိးဒီးအဖံန့ၣ်သူၣ်ခုသးခုမးနီၤ. အဖံန့ၣ်ကျဲးစၢးမၤဝဲတၢ်လၢဃုာ်ပူၤန့ၣ်နီၤ. ဒ်သိးဒီးအဖိမုၣ်ဂီၤဒၣ်မၤဝဲတကဲဒံးဘၣ် အဆၢကတီၢ်ဝဲဖိဆံးအိၣ်သီတယါန့ၣ် ပှၤဘၣ်လၢဘု ကူးဘုခါန့ၣ် ဝဲကျဲးစၢးဟးက့ၤလိအီၣ်ဒီးဘု ဟးက့ၤယီၢ်ဒီးဘုန့ၣ်နီၤ. ကျဲးစၢးကွၢ်ဝဲဒၣ်လံၤတဂၤန့ၣ် ပှၤတပျၢၢ်တပျၢၢ်တပျၢၢ်ပှဲၤနံၣ်ပှဲၤလါလဲၣ်နီၤ. ပှၤအလံၤန့ၣ် ဘၣ်ဖဲသ့လိၣ်ဘီဘိထီၣ်လံနီၤ. တုၤမ့ၢ်လၢသ့လိၣ်ဘီဘိထီၣ်လီၤဒီးတၢ်အလံၤန့ၣ် သ့လိၣ်ဘီဘိထီၣ်တစဲးဖဲကအိၣ်ထီၣ်ဖဲ 5 နံၣ်လဲၣ်ဘၣ်နီၤ. 5 နံၣ်ဒီး ပမ့ၢ်ဘၣ်တဲတၢ်ပူၤအ့ၣ်ပူၤဆ့ၣ်မူနီၤလီၤနီၤ. ဖဲအိၣ်ဒၣ်န့ၣ်ဘူးဒီး ထံကျိအဖဲးဝဲဒၣ်န့ၣ်ဘူးဒီး ထံကျိနံၤနီၤ. ထံကျိဖးဒိၣ်တဘိအံၤ တဲဒၣ်ဖးဒိၣ်ဒ်တဖးဒိၣ်ညါသ့ဘၣ်. ပမ့ၢ်ဘၣ်တဲဘၣ်ဒီးကထဲသးဝဲဒၣ် တၢ်သူကျိသူမှဲကျိ သူမှဲကျိမျၢ်ပျဲၢ်ကျိမတၤကျါနၤဒီးနီၤ တၢ်သးတၢ်ယီၤခါဒုး ထံတသ့ဘၣ်. တၢ်စူၤခါဒုးထံဒိဝဲတကဲးနီၤ. ပှၤဝဲတဲဝဲဒၣ်မိၢ် တၢ်တနံၤညါယမိၣ်သးလဲၤလီၤလုၢ်မးထံလၢထံကျိပူၤလဲၣ်. အမိၢ်တဲအီၤ ဖိခွါဧၢ ထံဒိၣ်မး လဲၤတဂ့ၤ. ဘၣ်ကိၢ်ဘၣ်မိၢ်ဒီးထံထဲအံၤဒီး သးကလဲၤ တဲတၢ်တနံၤညါအံၤ တၢ်ကိၢ်သးသးရၤမး လၢခံလၢညါဒုး သးတဃ့လဲၤနီတဘျီဘၣ် တဲတဘျီညါဒုး သးဃ့လဲၤလၢနၤဒုး နအဲၣ်အီၤဒီးသးကလဲၤ တအဲၣ်အီၤဒီးသးကလဲၤလီၤ. တဲဝဲဒၣ်အမိၢ်န့ၣ်နီၤ ဖးအိၣ်ဘှံးန့ၣ် ဒီးဘျီညါခဲန့ၣ် အမိၢ်တဲအီၤမၤတဘၣ်ဘၣ် ဖိခွါ, နမ့ၢ်လဲၤဒီးလဲၤ လဲၤဒီးအီၣ်လုၢ်လၢထံနံၤထံးထံနံၤထံးနီၤ မိၢ်တဲထံယီၤမးထံကျိဘိန့ၣ်, တနၢ်မ့ၢ်က့ၤဒုး တၢ်ယီၤခါ တၢ်ယီၤထီၣ်ယါဒုး လီၤဘူးဒုးလီၤဘူးဖးဒိၣ်လံ, လီၤဘူးဖးဒိၣ်နာ်က့ဒုး တၢ်နီၢ်ဆံးန့ၣ်ယါဒုး ဘၣ်လဲၤအီၣ်လုၢ်ကရီလၢထံကိပူၤတဂ့ၤ လၢထံကံကီၢ်သးတဂ့ၤ ထံဒိၣ်ခိၣ်ယွၤ ဒီး တဲအမိၢ်ဘၣ်နီတမံၤ သးကလုၢ်ဝဲတၢ်ထံဃၢၤထံးလီၤ. တဘျီန့ၣ် ဝဲလဲၤဝဲဒၣ်န့ၣ်နီၤ ဝဲလဲၤအီၣ်လုၢ်ထံလီၤဒုး ဝဲဘ့ၣ်လီၤဝဲဆ့ကၤကွၢ်လၢနီၤ, ဘ့ၣ်လီၤဆ့ကၤလီၤဒုး ဝဲယူၤလီၤလၢထံဒၣ်န့ၣ်နီၤ, ပှၤဝဲယူၤထံဒုးမုာ်ဂ့ၤမးနီၤ, ဒ်သိးလၢဝဲလဲၤအိၣ်လၢဃုာ်ဒဲယါန့ၣ်ခီ အတမူတအိၣ် အတကိးတအိၣ်ဘၣ်နီၤ, ဒ်သိးလၢဝဲလဲၤအီၣ်လုၢ်ထံလၢထံကျါန့ၣ်, ဝဲထံၣ်ဝဲဒီးညၣ်န့ၣ် တဘိဒိၣ် တဘိဒိၣ်န့ၣ်နီၤ, ပှၤညၣ်ကျါန့ၣ် အတၢ်တဲတၢ်ဒီးသ့မးက့လီၤနၤ, တၢ်လၢညါခါန့ၣ်မးဒီး ဒ့ၣ်ဖိညၣ်ဖိဒ်တဲတၢ်သ့ခဲလၢာ်လီၤနီၤ, တမ့ၢ်လၢ ခါအံၤဒုးတဲတၢ်တသ့လၢၤဘၣ်, မ့ၢ်ပှၤလၢညါသ့ကးကီၤက့ၤ လၢညါမ့ၢ်ကးကီၤဒီးယကးကီၤက့ၤလီၤနီၤ. တဲဒၣ်တုၤမ့ၢ်လၢ အဝဲလဲၤအီၣ်လုၢ်ထံလၢထံကျါလီၤန့ၣ် ပှၤတိၢ်လိာ်သးဒီးညၣ်ဖိကျါန့ၣ် အဝဲလိာ်ကွဲဝဲဒီးညၣ်ဖိန့ၣ်နီၤ, တဲလိာ်သးတၢ်ဒီးညၣ်ဖိန့ၣ် ပှၤညၣ်ဖိသ့ၣ်လူၤရိဖှိၣ်အီၤဂ့ၤမးက့ၤလီၤနီၤ, ညၣ်ဖိအဲၣ်အီၤဂ့ၤမး, ပှၤဝဲလိာ်ကွဲလိာ်ကွဲဒီးညၣ်ဖိန့ၣ် မုၢ်ဘၣ် မုၢ်ဘၣ်လီၤဝဲဟးက့ၤဝဲဒၣ်န့ၣ်နီၤ. ပှၤဝဲဟးက့ၤလီၤဒီးအမိၢ်တဲအီၤ မ့ၢ်ဘၣ်ဖိခွါဧၢ, နလဲၤအီၣ်လုၢ်ထံယါဒီးဖးယံာ်ဖးထီမး, ဒီးဘၣ်အီၣ်လုၢ်မးတဘၢဘၢန့ၣ်ဘၣ်လီၤမိၢ်တဲ. ဒီးမိၢ်ဒီးတဲဝဲတၢ် ပအိၣ်လၢအံၤလၢဒဲဒီး ပတကိးတအိၣ်နီတဂၤ, သးလဲၤလၢန့ၣ်ဒီး သးလဲၤလိာ်ကွဲဝဲဒၣ်ဒီးညၣ်ဖိန့ၣ် တဲဝဲဒၣ်, ဒီးညၣ်ဖိဒီး တၢ်အဲၣ်သးဂ့ၤမးက့ဒီး သးအဲၣ်ဝဲက့ၤတဲဝဲ, ညၣ်ဖိသ့ၣ်လိာ်ကွဲတပှၤဒီး တဲအီၤတပှၤမုာ်မး တပဘၣ်တဲအီၤဒီးမုာ်မးက့ၤတဲဝဲ. အမိၢ်တဲအီၤ မ့ၢ်ဝဲလၢဖိခွါ ညၣ်ဖိသ့ၣ်လိာ်ကွဲဒီးသ့ယၤ, ဒီးသ့ဝဲမိၢ်တၢ်, ပဝဲတၢ်တဲတၢ်တပှၤသ့မုၢ်နီၤဒီး ပတဲအီၤဒီးသ့မုၢ်နီၤဒီး ပလိာ်ကွဲဒီးမုာ်ဝဲ, လၢဂီၤဒီးသးကလဲၤဒီးလီၤ မိၢ်တဲဝဲသးကလဲၤလိာ်ကွဲ. အမိၢ်တဲအီၤ မ့ၢ် ကန့ၣ်ဒီး ကန့ၣ် နမ့ၢ်လဲၤလိာ်ကွဲဃီဒီး အ့ၣ်လီၤကၠီၤက့ၤလီၤသးဒီးညၣ်ဖိအဖိတဂ့ၤဧါ. တဲဘၣ်နီတမံၤဘၣ် မိၢ်တဲညၣ်ဖိကျါန့ၣ် တၢ်အဲၣ်သးကမး. ဘျီညါခဲန့ၣ် ဝဲလဲၤလိာ်ကွဲဝဲဒီးညၣ်န့ၣ် ကိးမုၢ်နံၤ ကိးမုၢ်နံၤလီၤန့ၣ် ပှၢ်လၢညၣ်န့ၣ် တဲဝဲဒၣ် တၢ်လၢညၣ်တဘိန့ၣ် ညၣ်တကွံန့ၣ်ဒီး ညၣ်တကွံ ညၣ်ထံကျိတဘိန့ၣ်ဒီး အိၣ်ဒၣ်ဒီးအကစီၤပၤန့ၣ်တဂၤက့ တဲဝဲဒၣ်နီၤ. ညၣ်တလိၣ်န့ၣ် အိၣ်ဝဲဒၣ်ဒီးအကစီၤပၤန့ၣ် ဖးဒိၣ်န့ၣ်အိၣ်တဘိယနီၤ. လၢအစီၤပၤဖးဒိၣ်တဘိန့ၣ် တၢ်ဟဲတဲအီၤ တမ့ၢ်ဘၣ်ဖးအူဘှံးဧၢ, နၤအံၤ နဟဲလီၤလၢထံကျိတဘိအံၤ နဟဲလီၤလိာ်ကွဲဒီးယဖိဒီးယလံၤဒုးမုာ်မး. ခဲအံၤန့ၣ် နၤန့ၣ်ဒုး ဆူမဲာ်ညါနနီၢ်ကဒိၣ်ထီၣ်တမ့ၢ်တုၤလၢနဖိသၣ်ခွါထီၣ်ဒုး နမ့ၢ်ဃ့ၢ်နမ့ၢ်ဟးဒုး တၢ်ဘၣ်ယိၣ်ဘၣ်ဘှီဒုး နၤဒုးအိၣ်တကဲး. သနာ်က့ဒီး နဘၣ်ပျီၢ်သူၣ်ပျီၢ်သး တဲဝဲဒၣ်. နမ့ၢ်တပျီၢ်သူၣ်ပျီၢ်သးဘၣ်ဒုး နဒုၣ်နဒါ ခဲအိၣ်နၤ ကတုၤအိၣ်နၤတမံၤ တဲဝဲဒၣ်. သနာ်က့လၢနမ့ၢ်လီၤဘၣ်တၢ်ကီတၢ်ခဲန့ၣ် လၢထံလာ်မ့ၢ်ဂ့ၤ, လၢခိခိၣ်မ့ၢ်ဂ့ၤ, လၢခိခိၣ်ယမၤအိၣ်စၢၤနၤတသ့ဘၣ် တဲ. မ့မ့ၢ်လၢထံလာ်ဃီဒုး မ့ၢ်နမ့ၢ်လီၤဘၣ်တၢ်ကီတၢ်ခဲလၢထံလာ်တပၤဒုး ယၢၤထီၣ်ဘၣ်ယၤ တဲဝဲ, ယကမၤအိၣ်စၢၤနၤဒၣ်ဝဲ. သနာ်က့နၤဒုး တမ့ၢ်လၢပှၤဟီၣ်ခိၣ်ဖိကဲကဲဘၣ် တဲဝဲ, ယသ့ၣ်ညါလီၤတံၢ်လံ. ဒီးတဲဝဲယၤအံၤ တမ့ၢ်လၢပှၤဟီၣ်ခိၣ်ဖိကဲကဲဒီး ယကဟဲကတၢၢ်လၢပှၤဟီၣ်ခိၣ်ဖိအိၣ်န့ၣ် ကသ့ဒ်လဲၣ်နၤ ဝဲကးထံဝဲညၣ်စီၤပၤ. ညၣ်စီၤပၤတဲအီၤ ယတတဲနၤဘၣ်, ဆူမဲာ်ညါန့ၣ် နမ့ၢ်ဖိသၣ်ခွါထီၣ်န့ၣ် နသ့ၣ်ညါလီၤ နပၢ်န့ၣ်, ခဲဒုးနပၢ်ဒုးနတသ့ၣ်ညါဘၣ်. ဒ်သိးဒီးညၣ်စီၤပၤဖိန့ၣ်တဲအီၤ, မ့မ့ၢ်လၢယဲဒုးယသ့ၣ်ညါမုၢ်နီၢ်လီၤ တဲနပၢ်န့ၣ်. တဲဝဲမ့ၢ်ဘၣ်ညၣ်စီၤပၤဧၢ, နမ့ၢ်မိၣ်သးဒီး နမ့ၢ်သ့ၣ်ညါဒီး ပမိၣ်သးသ့ၣ်ညါက့ တဲဝဲ, နမ့ၢ်သ့ၣ်ညါဒီးတဲပျးပှၤယ့ၢ်မး, နမ့ၢ်တတဲပျးပှၤဒုး ပတသ့ၣ်ညါသ့ၣ်ခီပၤကါယ့ၢ်, ပတထံၣ်ဘၣ်ပပၢ်ဘၣ်ဒ်သိးပကထံၣ်ဘၣ်ပပၢ်ဒီး နတဲန့ၢ်ဘၣ်ပှၤယ့ၢ်မး. ညၣ်စီၤပၤတဲအီၤ တဘၣ်တၢ်နီတမံၤဘၣ်. သနာ်က့န့ၣ် နပၢ်န့ၣ်တယံာ်ဘၣ်န့ၣ် နကထံၣ်ဘၣ်လီၤ. တုၤမ့ၢ်နဖိသၣ်ခွါဒိၣ်တုာ်နခိၣ်ပှဲၤလီၤန့ၣ် တၢ်မ့ၢ်သးခဲဒီး နတထံၣ်ဘၣ်ဝဲဒံးဘၣ်, တၢ်နီၢ်ဆံးကီၢ်ဒံးဒီး မ့ၢ်ကန့ၣ်တကန့ၣ် အဆိကမိၣ်လီၤသးန့ၣ်, တၢ်ကးတၢ်အါလၢကပှ့ၤပှၤဘၣ်သ့ၣ်သ့ၣ်ဆိကမိၣ်ဝဲမး. တဘျီန့ၣ် ပှၤလိာ်ကွဲလိာ်ကွဲဝဲဒီးညၣ်စီၤပၤန့ၣ် မုၢ်ဘၣ်ဒီးနၤ, မုၢ်ဘၣ်လီၤဝဲက့ၤဝဲဒၣ်န့ၣ်နီၤ, ဝဲက့ၤလီၤဒီးတၢ်က့ၤတဲဝဲဒၣ်အမိၢ်န့ၣ်နီၤ, တမ့ၢ်ဘၣ်အမိၢ်တဲ တၢ်လဲၤလိာ်ကွဲဒၣ်လၢ တၢ်မဟါတနံၤန့ၣ် ညၣ်စီၤပၤဖိန့ၣ်တဲယၤ, တဲဝဲနတဲလၢနပၢ်တအိၣ်ဘၣ်ဒီး သးတနာ်ဝဲဒၣ်ဘၣ်, နပၢ်န့ၣ်အိၣ် တဲဝဲဒၣ်, နပၢ်န့ၣ်အိၣ် သးသ့ၣ်ညါ. တဲဝဲဒၣ်မိၢ်, တၢ်လၢယပၢ်န့ၣ် မ့ၢ်အိၣ်ဖဲလဲၣ် နတဲပျးယၤထံၣ်. အမိၢ်တဲ နပၢ်တအိၣ်ဘၣ်, ယတဲနၤ ယဒၢထီၣ်နၤကါအံၤလီၤ. နပၢ်န့ၣ်တအိၣ်ဘၣ်, ယတဲနၤယိယိလီၤ. အါ, ယပၢ်တအိၣ်ဘၣ်ဒုးတသ့ဘၣ် တဲဝဲ. တၢ်လၢပှၤပၢ်မ့ၢ်တအိၣ်ဘၣ်န့ၣ် ပှၤဖိန့ၣ် ဟဲကဲထီၣ်သးတသ့ဘၣ် တဲဝဲဒၣ်. တဘျီညါခဲန့ၣ် ဝဲကး ကးဝဲဒၣ်ယံာ်ယံာ်ထၢထၢဘျီဒုးပှၤ, အမိၢ်တတဲအီၤဘၣ်ဒီး ဝဲသးတမုာ်ဘၣ်. အမိၢ်တတဲအီၤဘၣ်ဒီး ဝဲသးတမုာ်ဘၣ်, ဝဲအိၣ် တလဲၤလိာ်ကွဲလၢၤဘၣ်, တလဲၤလိာ်ကွဲလၢၤဘၣ်, တပိာ်လၢတၢ်ဘၣ်, တတဲလၢတၢ်ဘၣ်, ဝဲအိၣ်ဝဲဒၣ်ကန့ၣ်န့ၣ်နီၤ, တအီၣ်လၢမ့ၤဘၣ်, တအီၣ်လၢထံဘၣ်. ပှၤအမိၢ်ဒုး ကွၢ်ကွၢ်ကွၢ်ဝဲဒၣ်န့ၣ် ပှၤယဖိတဂၤဒုး တၢ်ဒီးယကဘၣ်တဲပျးတၢ်ဂ့ၢ်တၢ်ကျိၤတစဲးတမှဲ, ယမ့ၢ်တတဲပျးအီၤဒုး အသူၣ်တမံအသးတမုာ်ဘၣ်, ယကဘၣ်တဲပျးအီၤတစဲးတမှဲ. တဘျီန့ၣ်လၢမုၢ်ဟါလီၤဖးဖီမုၢ်န့ၣ် အဝဲတဲပျးဝဲဒၣ်, တမ့ၢ်ဘၣ်ဖိခွါဖးအူဘှံးဧၢ, နကးနပၢ်အတၢ်ဂ့ၢ်အတၢ်ကျိၤန့ၣ် နမ့ၢ်မိၣ်သးသ့ၣ်ညါန့ၣ် ဟဲက့ၤလၢအံၤ. ဘျီညါခဲန့ၣ် အမိၢ်န့ၣ်ကိးဃီၤလၢအလီၢ်မံန့ၣ်နီၤ, လၢအလီၢ်မံခိၣ်န့ၣ် ဘၣ်ဃးလၢပယိၤဂီၤတဘိန့ၣ်နီၤ, ပယိၤဂီၤတဘိန့ၣ်ဒီး အဝဲတမၤလီၤမၢ်ဘၣ်, မ့ၢ်ဟးလီၤန့ၣ်ဟးကၠီမးမးနီၤ. အအံၤတဲဝဲ နမိၣ်သးသ့ၣ်ညါနပၢ်န့ၣ်, နပၢ်န့ၣ်တၢ်တဘိအံၤလီၤ တဲဝဲဒၣ်. ပှၤကွၢ်လီၤဝဲဒၣ်ဒီး ယပၢ်ဒီး တဲယပၢ်ဒီးတၢ်တဘိအံၤလီၤမး. အမိၢ်တဲတၢ်တဘိအံၤလီၤ. နယပၢ်ဒီးအိၣ်ယၤအံၤလီၤဒီး တၢ်ဃ့တၢ်ဟးဒီး အကဲအီၤလၢယၤသ့ယလဲၣ်နၤ တဲအမိၢ်. အကဲဒၣ်သ့ တဲဝဲ တၢ်လၢနပၢ်အံၤ, တၢ်လၢနပၢ်အံၤန့ၣ် အိၣ်ဝဲဒၣ်အကၠိအကမီၤအံၤမး တဲဒၣ်, အကၠိအကမီၤမ့ၢ်တအိၣ်ဘၣ်န့ၣ် ဟးဝဲယၤတသ့ဘၣ်. ဆူမဲာ်ညါတုၤမ့ၢ်လၢ နမ့ၢ်ဖိသၣ်ခွါထီၣ်န့ၣ် ဘၣ်ဘၣ်နကထံၣ်ဘၣ်နမိၢ်နပၢ်လီၤ တဲဝဲ. ခါဒုးနထံၣ်ဘၣ်ထိနမိၢ်လီၤ နပၢ်ဒုးတထံၣ်ဘၣ်ဒံးဘၣ် အမိၢ်န့ၣ်တဲအီၤ. အၢနၤ တဲဝဲတၢ်လၢပပၢ်ဒီးပမိၢ်သးထံၣ်လံက့ၤဒီးမိၢ် အၢဒီးမိၢ်တဲအီၤ မိၢ်သးထံၣ်နာ်က့ဒီးအိၣ်ခိးဖးစၢၤ မိၢ်တဲ, တၢ်ဆၢကတီၢ်တဘၣ်ဒံးဘၣ် တၢ်ဆၢကတီၢ်မ့ၢ်ဘၣ်န့ၣ် အဟဲလၢနအိၣ်လီၤ. ခါအံၤဒီး ဘၣ်လၢနီၢ်ဆံးဒံး, အဝဲဒီးဘၣ်လၢဟးဃုဖံး ဟးဃုမၤ ဟးဃုကူၣ် ဟးဃုကၢ်က့ၤ. အၢ တဲဝဲမိၢ်နီၤ, တၢ်လၢနတဲယၤ ယပၢ်န့ၣ် ယပၢ်အံၤန့ၣ် အကဲလၢပယီၤ တဲဝဲဒၣ်. အမိၢ်တဲအီၤပယီၤ, တနၤမ့ၢ်က့ၤန့ၣ် မိၢ်ကတဲပျးနၤ နၤတဂၤလီၤ တဲဝဲဒၣ်. မိၢ်အဲၣ်နၤဒိၣ်မး မိၢ်တဲပျးနၤ, အအံၤန့ၣ်နဖံးမးန့ၣ် မိၢ်တတဲပျးနီတဘျီဘၣ် တဲဝဲ. အအံၤန့ၣ်နဟးတဲတဂ့ၤ, နမ့ၢ်ဟးတဲန့ၣ် ဘၣ်ဃးဒီးလၢ ပှၤအိၣ်လၢဒူအိၣ်လၢသဝီန့ၣ် တဲဒၣ်ကဟဲမၤဒၢၣ်မၤလီၢ်ပှၤ ကဟဲမၤသံမၤဆါပှၤ အအံၤန့ၣ် လၢညါခါန့ၣ် မိၢ်အိၣ်လၢဒၢးမိၢ်အိၣ်လၢလီၢ်န့ၣ် စးထီၣ်မ့ၢ်လၢနမိၢ်ဒၢထီၣ်နၤအံၤန့ၣ် အဝဲတထံၣ်ဘၣ်ဝဲနပၢ်ဘၣ်န့ၣ် အဝီဃ့ဝီဟးဝဲပှၤန့ၣ် ပမ့ၢ်အိၣ်ဘၣ်လၢသဝီပူၤန့ၣ် ကမၤသံပှၤ ကမၤဒၢၣ်ပှၤ ကမၤလီၢ်ပှၤ တဲဝဲဒၣ်. တုၤမ့ၢ်လၢဝီဃ့ဝီဟးပှၤလီၤဒီး ပဘၣ်ဟးအိၣ်လၢ ကျိးခိၣ်လၢကျိးဒဲ လၢကျိးဒဲအံၤန့ၣ် တဲဝဲ ဘၣ်ဟဲဆံးကၢ်နၤလၢကျိးဒဲအံၤလီၤ. အၢ ဒီးမ့ၢ်ကန့ၣ်တဂ့ၤလံ တဲဝဲ ကအိၣ်ခိးကွၢ်ယပၢ်ဒီး ယနီၢ်မ့ၢ်ဒိၣ်ထီၣ်တကဲး တဘျီန့ၣ် ပှၤဝဲလဲၤဘျီခဲန့ၣ် ဝဲလဲၤလိာ်ကွဲဒီးတညၣ်ဖိန့ၣ်နီၤ. ဝဲလဲၤလိာ်ကွဲဒီးတညၣ်ဖိလီၤဒုးတၢ် ညၣ်ဖိန့ၣ်တဲအီၤတမ့ၢ်ဘၣ် ဖါဖါအိၣ်ဘှံးဧၢ, နတၢ်မဟါတနံၤ လါတဟါနံၤဒီး နလီၤမၢ်မၤပ့ၤ, မ့ၢ်နလဲၤဖဲလဲၣ် နက့ၤဖဲလဲၣ်, တထံၣ်လဲၣ် နဟဲလိာ်ကွဲဒီးပှၤလဲၣ်. အၢ ဒီး တဟဲယဘၣ်ဒီး တဲဘၣ်လၢလဲၤဖံးလဲၤမၤစၢၤယမိၢ်တၢ် တဲဝဲ, အိၣ်စၢၤယဖံဘုဧါ ယီၢ်စၢၤယဖံဘုဧါ တဟဲတချုးယဘၣ် တဲဝဲ. အၢ ဒီးညၣ်ဖိတဲအီၤ မ့ၢ်ကန့ၣ်ဒီးကန့ၣ်ယါ, တၢ်ဘၣ်လၢနဘၣ်မၤစၢၤနဖံတၢ်နမိၢ်တၢ်န့ၣ် လိာ်ကွဲတချုးယဘၣ်. တၢ်လိာ်ကွဲန့ၣ်တချုးဘၣ်ဒီး တၢ်ဆၢကတီၢ်ဖဲန့ၣ် တဲဝဲ. တၢ်ဆၢကတီၢ်ဖဲန့ၣ်ဒုး နဟဲတချုးဘၣ်သ့ တဲတၢ်နဘၣ်မၤစၢၤနမိၢ်တၢ် နပၢ် နဖံတၢ် နဖံဃီဒုး အနီၢ်သးပှၢ်ထီၣ်လံက့ၤ, ယကနၣ်ဒုး တၢ်သးပှၢ်ထီၣ်လံ တဲဝဲ. တဘျီန့ၣ် အိၣ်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 ပှဲၤနံၤပှဲၤသီလဲၣ်နီၤ, ပှၤဘၣ်ဃးဒီးလၢကစီၤအိၣ်ဘှံးန့ၣ်ဒုး ဖိသၣ်ခွါထီၣ်လံနီၤ, သ့ၣ်ညါခဲန့ၣ် တုၤမ့ၢ်လၢဖိသၣ်ခွါလီၤဒီး ပှၤခုဖံးခုမၤလီၤနီၤ, ပှၤကညီဒိၣ်တၢ်ပိာ်တံၢ်ပိာ်ခွါ ဒိၣ်တၢ်ထီထီယါယါဒုး ဒိၣ်တၢ်ပိာ်ခွါဒုး ပှၤဖးဂ့ၤညါခဲက့ၤနီၤ, တသူတဝၢ်ပှၢ်တဘီၣ်တဃဲၤ ဖဲဖံးပှဲၤညၣ်ပှဲၤပိာ်လီၤနီၤ, ခိၣ်သၣ်ဃံဆူၣ်ဂ့ၤဂ့ၤ မဲာ်သူဆူၣ်ဂ့ၤဂ့ၤလီၤပှၤန့ၣ် ဒိၣ်တၢ်ဖံးညၣ်ဒုး ပှၤညၣ်ဘျ့ဆဲးကျဲယၤ ဒိၣ်ပိာ်ခွါဒုးပှၤ တၢ်ဒ်သိးဒီး ပမ့ၢ်ဘၣ်တဲကၠီအိၣ်ဘှံးန့ၣ်နီၤ, ဒ်သိးဒီး အမိၢ်ဃီဒုး အဝၤတအိၣ်ဝဲဒ်န့ၣ်ဒုး ပှၤအကူတဘၣ်အသီတဂ့ၤဒိၣ်ဒိၣ်ယဘၣ်နီၤ, ကူဘၣ်ဘၣ်ဝဲဖဲဒ်သိးဒီးပှၤကူနီၤ, တနၢ်မကဲဒုးတဂ့ၤလီၤလူလီၤဘျၢၣ်ဘၣ် ဝဲဒ်သိးဒီးအမိၢ်ဒီးတၢ်မဲာ်ညါကဒါဒီး အမိၢ်ဆးကျံဆးကျးန့ၢ်ဝဲဒ်န့ၣ်နီၤ, ဒ်သိးလၢ အဝဲကဲဝဲဒၣ်တမ့ၢ်လၢပှၤတၢ်အိၣ်တၢ်ယၢၤဖိဝဲဒ်န့ၣ် ကဲဝဲဒၣ်လၢပှၤဖှီၣ်ပှၤနးဖိဒီး ဘၣ်ကူဆ့ကၤ ဘၣ်ကးဆ့ကၤလၢအညၣ်ပြဲး ဆ့ကူဆ့ကၤလၢအညၣ်နီၤ, လၢဂ့ၤဂ့ၤဒ်တကူဘၣ်သီဘၣ်ဘၣ် တဘျီန့ၣ်ပှၤ ဒ်သိးဒီး ပမ့ၢ်ဘၣ်တဲစီၤပၤတအိၣ်ဒီးတဂၤယဲနီၤ, စီၤပၤတဂၤန့ၣ် ကၠီၤကိးလၢစီၤပၤလၢစီၤပၤဖါထံဒိၣ်နီၤ, စီၤပၤဖါထံဒိၣ်န့ၣ် တဲဒၣ်အိၣ်ဝဲဒၣ်ဖိမုၣ်တဂၤနီၤ, အိၣ်ဝဲဒၣ်ဖိမုၣ်တဂၤန့ၣ် တဲဒၣ်ဘၣ်ဃးဒီးလၢအဖိမုၣ်တဂၤန့ၣ်နီၤ, အဖိမုၣ်တဂၤန့ၣ် အမံၤဝဲဒၣ်လၢနီၢ်ဂ့ၤဂ့ၤနီၤ, ဖိမုၣ်နီၢ်ဂ့ၤဂ့ၤ, ဖိမုၣ်နီၢ်ဂ့ၤဂ့ၤနီၤ, စီၤပၤဖါထံဒိၣ်အဖိမုၣ်န့ၣ် အမံၤလၢနီၢ်ဂ့ၤဂ့ၤနီၤ. ပှၤဘၣ်ဃးလၢစီၤပၤဖိမုၣ်နီၢ်ဂ့ၤဂ့ၤန့ၣ် အဝဲစံၣ်လီၤဟးဝဲဒၣ်လၢအဖီကျိးန့ၣ် တဲဝဲဒၣ်, အဖီကျိးပူၤန့ၣ် တဲဝဲဒၣ်အိၣ်ဝဲဒၣ်ဒီးထံကမါဖးလဲၢ်တဖျၢၣ်နီၤ, ထံကမါဖးလဲၢ်တဖျၢၣ်န့ၣ် အဖီကျိးန့ၣ်အိၣ်ဝဲလၢ အထံကမါန့ၣ်ကံၢ်ပူၤန့ၣ်နီၤ, အဝဲလဲၤဃီၤတၢ်ဒ်သိးဒီးကတ့ထီၣ်ဒီးတိၤတဘိနီၤ. ဖဲထံကမါကံၢ်ပူၤန့ၣ် မၤဝဲဒၣ်ဒီးကိးခိၣ်တကိး, ကိးခိၣ်တကိးန့ၣ် ဝဲမၤဝဲဒၣ်ဖီတကျိး, မၤဝဲဒၣ်ဖီတကျိးန့ၣ် ဘၣ်ဃးဒီးလၢစီၤပၤဖိမုၣ်ဖါထံဒိၣ်အဖိမုၣ်န့ၣ် လဲၤလီၤဟးဝဲဒၣ်လၢအဖီကျိးန့ၣ် တနွံတဘျီ, တနွံတဘျီ, တနွံတဘျီနီၤ, လဲၤဝဲဒၣ်အဘျီအနံၤအသီအါထီၣ်လီၤဒုး တၢ်တနံၤန့ၣ် ဘၣ်လၢအဝဲသူၣ်ဖှံအဝဲသးဖှံထီၣ်ဒီးနီၤ, အဝဲသူၣ်ဖှံအဝဲသးဖှံထီၣ်ဒီး ပှၤဝဲကွၢ်လီၤဝဲဒၣ်အဖီတၢ်န့ၣ်နီၤ, ဖီထူဖီစ့ဖီ မနုၤလၢအမျိုးနီၤမျိုးနီၤနီၤ ဖီထူဖီစ့ဖီမိၢ်ဘီ ဖီထူကံၢ်အဖးထီၣ်တထံၣ်န့ၣ် ပှၤအတၢ်နၢမူခံခူၣ်န့ၣ်နီၤ, ဒီးကၠီကပ့ဖိဟဲဖီၣ်ပၠး, တၢ်ဖိဃၢ်ဖိဟဲဖီၣ်ပၠးန့ၣ် ပှၤတၢ်နၢမူနီၢ်ဆၢဘၣ်ဒီး အဝဲဂဲၤကလံၣ်တၢ်ညီထံၣ်နီၤ, အဝဲဂဲၤလံၣ် ဘၣ်ဝဲဒၣ်သူၣ်ဖှံသးဖှံတၢ် မ့မ့ၢ်တၢ်မံၤန့ၣ် ကၢ်ဒိၣ်ထီၣ်တူၢ်ထီၣ်ဘီၣ်ဒီးန့ၣ်ဒီး သူၣ်ဖှံသးဖှံဝဲယါနီၤ, အဝဲဂဲၤကလံၣ်ဒီး ဂဲၤကလံၣ်ဒီး ဂဲၤကလံၣ်ဒီးနီၤ ဒ်သိးဒီး အပၢ်ဟ့ၣ်လီၤပာ်ပသ့ၣ်လၢ အလုၢ်ဒိၣ်ပှ့ၤဒိၣ်ပသ့ၣ်လၢအတၢ်ဖိတၢ်ယာ်အိၣ် အခိၣ်န့ၣ် ပသ့ၣ်ခိၣ်လၢာ်န့ၣ်အိၣ်ဒၣ်ဒီးကၠီၣ်စ့ဘြၤမၠါလၢတၢ်ပနၢ်တဖျၢၣ်နီၤ, လၢတဖျၢၣ်န့ၣ် ဘၣ်ဃးလၢပသ့ၣ်တဘိန့ၣ် အတၢ်ခူတၢ်ဝ့ၢ်နီၤ, လၢပသ့ၣ်လၢအလုၢ်ဒိၣ်ပှ့ၤဒိၣ်နီၤ ပသ့ၣ်တဘိန့ၣ် မ့မ့ၢ်လၢ အလုၢ်အပှ့ၤန့ၣ် တၢ်လၢခူတၢ်လၢဝ့ၢ်ညါနီၤ, ဖဲဝဲဒၣ်စီၤပၤဖိမုၣ်နီၣ်ဂ့ၤဂ့ၤန့ၣ် အဝဲဂဲၤကလံၣ်တၢ်န့ၣ်ဒီး ပသ့ၣ်ဘိန့ၣ် မ့ၢ်အိၣ်သူၣ်အိၣ်သးယဲလဲၣ်နီၤ, တၢ်ဖျိးထီၣ်ညီ ဖျိးထီၣ်ညီဒီးလီၤ လၢထံကျါန့ၣ်နီၤ, ဖျိးဝဲလၢ ဒ်သိးလၢကမါပူၤန့ၣ်ဒီး ဖျိးလီၤဝဲဒၣ်လၢကမါပူၤန့ၣ် ဖျိးလီၤလၢလၢကမါပူၤလီၤဒီး ကွၢ်ဝဲဒၣ်ပသ့ၣ်ဘိဒီးဖျိးလီၤလၢကမါပူၤန့ၣ် လီၤစူၣ်ဝဲလၢထံဒၣ်န့ၣ်နီၤ, လီၤစူၣ်လၢထံဒၣ်လီၤဒီးမၤတဘၣ်လီၤဒီး ဂဲၤကလံၣ်ဆိညီနီၤ, အဝဲဆိကမိၣ်ဝဲဒၣ်ပသ့ၣ်တဘိန့ၣ် တၢ်ဒုးယမ့ၢ်က့ၤဒီး ယပၢ်ဒုးမ့ၢ်ကဒုယၤ မ့ၢ်ကတီၢ်ယၤ ယတသ့ၣ်ညါဘၣ်နီၤ. ဘျီညါခဲန့ၣ် အဝဲလဲၤမၤန့ၢ်ဝဲဒၣ်နီၣ်ကံတဘိနီၤ, မၤန့ၢ်နီၣ်ကံတဘိန့ၣ် အဝဲလဲၤဂီၤလီၤပယီၤဒၣ် ထံဒုးတဘိဘၣ်နီၤ, ကမါတဖျၢၣ်ဒုးတဘိဘၣ်, ယကလီၤဒုးယကလီၤတဘူၣ်ဘၣ်. တဘျီညါခဲန့ၣ် အဝဲက့ၤဝဲဒၣ်န့ၣ်နီၤ, အဝဲက့ၤဝဲဒၣ်လၢအဒၢးန့ၣ်နီၤ, က့ၤဝဲဒၣ်လၢအဒၢးန့ၣ် တၢ်အပၢ်န့ၣ် ကွၢ်ကၢဝဲဒၣ်အဖိမုၣ်ဟဲက့ၤလံနီၤ, သူၣ်ခုသးခုမး, ယဖိမုၣ်ဒုးလဲၤလိာ်ကွဲလၢအဖီကျိၤဟဲက့ၤလံ. ပှၤဖိမုၣ်ခီဒုးဟဲက့ၤတ့ဘူးထီၣ်ဒီးမဲာ်ဒ်တဂ့ၤလၢၤဘၣ်နီၤ, ဟဲက့ၤဒ်ဘူးထီၣ်ဒီးအမဲာ်ဒ်တဂ့ၤလၢၤဘၣ်. ဟဲက့ၤတုၤလီၤဒီးအပၢ်ဟ့ၣ်အီၤလၢတၢ်နံၤမှံန့ၣ် အဝဲတဟ့ၣ်လၢအပၢ်တၢ်နံၤကမှံဘၣ်နီၤ. တုၤမ့ၢ်လၢအဝဲဟ့ၣ်အပၢ်တၢ်နံၤကမှံဘၣ်ဘျီဒီး အပၢ်န့ၣ်ကးဃီၤတဘျီဃီလီၤ. တမ့ၢ်ဘၣ်ဖိမုၣ်, တၢ်တနံၤညါခဲအံၤဒီး နလဲၤဟးလၢနသံၣ်ကျိာ်ဖီကျိာ်ဒီး ဆိကမိၣ်သးလၢနသူၣ်ကဖှံနသးကညီၤဒီး နဟးနလဲၤလိာ်ကွဲဟဲက့ၤဘျီဒီး ပၢ်ဟ့ၣ်နၤလၢတၢ်နံၤကမှံဒီး နတနံၤကမှံဒီး နပၢ်လၢမၢ်နဘၣ်ယဲၢ်မနုၤလီၤ. အပၢ်တဲအီၤ နဘၣ်ယဲၢ်မနုၤလဲၣ်, တဲပၠးအပၢ်ထံၣ်မး, မတၤဒုလၢလဲၤမၤလိၣ်မၤအၢနၤလဲၣ်, မတၤဒုလၢလဲၤမၤကိၢ်မၤဂီၤနၤလဲၣ်. တဲဝဲဒၣ်ပၢ်ဧၢ, ယမ့ၢ်ဘၣ်တဲနၤသနာ်က့ဒုး တၢ်ဒုးတၢ်လၢအလုၢ်ဒိၣ်ပှ့ၤဒိၣ် တၢ်လၢအတၢ်ဖိတၢ်ယာ်လီၤ. သနာ်က့ဒုး ယတတဲနၤဘၣ်တကီကီ, ယကတဲနၤတကီကီလီၤမး, ယကမၤယါလဲၣ်, လၢယတၢ်အိၣ်မူပူၤဒီး ယသးယီဆံးဒိၣ်မး. အပၢ်တဲအီၤ တဲတခီဖိမုၣ်, တၢ်လၢနပၢ်အံၤစီၤပၤ နပၢ်အံၤန့ၣ်စီၤပၤ, အမၤစၢၤနၤကဘၣ်သ့, နတဲပၠးအီၤ, မၤစၢၤနၤမ့ၢ်တသ့ဘၣ်ဃးန့ၣ် တၢ်ပၢ်တၢ်ကူတၢ်ကၢ်အိၣ်ဒံး, တဲ နလီၤဘၣ်ကီလီၤဘၣ်ခဲမတၤဒုလဲၣ်, လီၤဘၣ်ဖှီၣ်လီၤဘၣ်နးမတၤဒုလဲၣ်, မတၤဒုလဲၣ်လၢမၤကိၢ်မၤဂီၤနၤန့ၣ် တဲမ့ၢ်ချ့. ပှၢ်တဘျီန့ၣ် အဖိမုၣ်န့ၣ်တဲညီနၤ, တမ့ၢ်ဘၣ်, ပၢ်ဧၢ တဲဝဲဒၣ်လၢ တၢ်လဲၤလီၤလိာ်ကွဲဒၣ်လၢဖီကျိာ်တၢ်တနံၤညါခဲန့ၣ် တၢ်ကိၢ်တၢ်ဂီၤလၢကကဲထီၣ်သးဒီးယၤန့ၣ် တအိၣ်နီတမံၤဘၣ်. တဲဒၣ်အိၣ်ဝဲဒၣ်တၢ်လၢယပသ့ၣ်တဘိန့ၣ် တဲဝဲဒၣ်, ပသ့ၣ်လၢနဟ့ၣ်ဖျီၣ်ထီၣ်ယၤတဘိန့ၣ်, ပသ့ၣ်တဘိန့ၣ် နတဲလၢ မိၢ်စိၤပၢ်စိၤဖံစိၤဖုစိၤလၢညါလၢညါန့ၣ် လၢပျၢၤလၢကစၢၢ်လံ. ဒီးယသိးထီၣ်ဖဲမုၢ်ဆါတနံၤညါဒီး ယလဲၤလိာ်ကွဲဒီး ယဆိကမိၣ်သးဒီး တၢ်တနံၤညါဒီး ယဖီဖးထီၣ် အါအါဂီၢ်ဂီၢ်ဒီး နၢမူနၢဆၢဒီး ယသူၣ်ဖှံသးဖှံထီၣ်ဒီး ယပလဲၤဂဲၤကလံၣ်ဒီးဃဲဒီး ယဂဲၤကလံၣ်ဒီးပသ့ၣ်ဘိဒီးပသ့ၣ်က့ တဲဝဲတၢ်ထူၣ်ဖျဲးဖျီလီၤဝဲဒၣ်လၢထံကမါပူၤန့ၣ်, ဖျီလီၤထံကမါဘျီဒီး တၢ်ယလဲၤဘီးန့ၢ်သ့ၣ်ဒ့ဒီး ယလဲၤဂီၤလီၤပၠးဒီးထံတဘိန့ၣ် ထံတဘိဘၣ် တဲဝဲ. အပၢ်ဒီးထံတဘိဒီးထံဘိဘၣ်, ဖိမုၣ်တမ့ၢ်လၢထံကြီထံကြီဒီး တၢ်လၢကမါတဖျၢၣ်န့ၣ် အပၢ်တဲအီၤ, ကမါတဖျၢၣ်န့ၣ် တမ့ၢ်ဖဲနပၢ်စိၤဘၣ်, ကမါလၢန့ၣ်အိၣ်လၢနဖံစိၤဖုစိၤလၢပျၢၤလၢကစၢၢ်လံ. ဝဲ တဲဝဲကဘၣ်ဒီးကမ့ၢ်ကြၢး ပာ်ထံလိၣ်ဒုးထံတဘိးနါစိၤဘၣ် တဲဝဲနကမၤလီၤ ပာ်အံၤနကတီၢ်ယၤ နကဒုးယၤ, နမ့ၢ်အဲၣ်ဒိးတီၢ်ယၤဒီးတီၢ်ယၤန့ၣ် နမ့ၢ်အဲၣ်ဒိးဒုးယၤဒီးဒုးယၤန့ၣ်လီၤ. မၤတဘၣ်ဘၣ်တဲ တၢ်ကမၣ်ဒီးသးကစၢ်လီၤ. ဖိမုၣ်ဧၢ, တဲဝဲဒၣ်ဘၣ်ဃးလၢတၢ်လီၤမၢ်ဒီး ပမၤတဘၣ်ဘၣ်. အခါန့ၣ်ဒ်သိးဒီးပကထံၣ်က့ၤဒီး ပကဘၣ်ဃုက့ၤ, နကဃုယါလဲၣ်ပၢ်, တဲဝဲတၢ်လၢကွံဒီးဖးယီၢ်ဖးယၢ်ညါန့ၣ် နဃုကဘၣ် တဲဝဲ. အါ ဘၣ်က့ၤတဘၣ်က့ၤ ကဘၣ်ဃု တဲဝဲ. တဘျီညါခဲန့ၣ် မ့ၢ်ဘၣ်ဃးဒီးလၢ စီၤပၤဖါထံဒိၣ်န့ၣ် အပှၤပိာ်ထီၣ်အမိၢ်န့ၣ် ဘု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 , ပှၤဘၣ်ဃးလၢပှၤဒူဖိတဝီဖိဒုး ဟဲဝဲဒီဒူၣ်ဒီထၢန့ၣ်ဒီး ပှၤကစီၤပၤဒုးပိာ်ထီၣ်မိၢ်တဝီညါခဲဒုးဘၣ်ဒီး အတၢ်ပညိၣ်တၢ်တိာ်ပာ်ဒုး ကဘၣ်အိၣ်ဖးဒိၣ်တမံၤညါ, တၢ်ကိၢ်တၢ်ဂီၤဒုးကဘၣ်အိၣ်ဖးဒိၣ်တမံၤညါ, လၢမုၢ်ထူၣ်ပှၢ်ဒုး ကဘၣ်လဲၤလီၤ, တလဲၤဘၣ်ဒုးအိၣ်တသ့ဘၣ်နၤ, မ့ၢ်တလဲၤဘၣ်ဒုး စီၤပၤဖါထံဒိၣ်ဒုး တခီတဘျီသ့ၣ်အိၣ်ဒၣ်သးတကယၤယဘၣ်, ပှၤမ့ၢ်မၤဒၢၣ်တၢ်န့ၣ် မၤဒၢၣ်တုၤစုတုၤခီၣ်တုၤယဲလီၤ, မ့ၢ်မၤသံဂၤသ့ၣ်သ့ယဲလီၤ. ဘျီန့ၣ် ပှၤဒူဖိတဝီဖိဒီးဟဲဝဲဒၣ်ပြဲၤလၢ်န့ၣ်နီၤ. တုၤမ့ၢ်လၢပှၤဒူဖိတဝီဖိဟဲလၢာ်လံဧါ, လၢာ်လံန့ၣ် ပှၤတဲဝဲဘၣ်ဃးဒီး ဒူဖိတဝီဖိ အခါအံၤန့ၣ် ဘၣ်ဃးဒီးလၢ သးထံကမါတဖျၢၣ်န့ၣ်အပူၤန့ၣ် တဲဝဲ, ခါန့ၣ် နသုလဲၤယူၤတထံၣ်, သုယူၤန့ၢ်ယၤပသံးတဘိန့ၣ် မ့ၢ်န့ၢ်န့ၣ် ဘၣ်ဃးလၢ ကျိၣ်ဖိစ့ဖိန့ၣ် သးကဟ့ၣ်ဒၣ်ဝဲ တဲဝဲဒၣ်, သုမ့ၢ်လိၣ်တၢ်ဒီးသးကဟ့ၣ်တၢ်, ဘၣ်ဃးဒီးလၢ မ့မ့ၢ်လၢအပိာ်ခွါသ့ၣ်တဖၣ်န့ၣ် မ့ၢ်မိၣ်သးန့ၢ်သးဖိမုၣ်န့ၣ် သးကဒုးခးဒီးသးဖိမုၣ်, မ့ၢ်လိၣ်ဘၣ်လၢစ့န့ၣ် သးကဟ့ၣ်အီၤလၢစ့, ဖဲအစိၤတဂၤအဂီၢ်န့ၣ် သးကဟ့ၣ်အီၤလၢ မၤဝဲသ့ ဖံးဝဲသ့ အီၣ်ဝဲသ့လီၤ. တဘျီညါခဲန့ၣ် ဒူဖိတဝီဖိဒုးပှၤလဲၤယူၤလီၤဝဲဒၣ်န့ၣ်နီၤ, လဲၤယူၤလီၤ ပှၤတၢ်ထံဒုးဖးယီၤနီၤ အိၣ်ဝဲလါယုၢ်လါန့ၣ်နီၤ. တဘျီညါခဲန့ၣ် ပှၤနၤလဲၤယူၤ ယၤလဲၤယူၤနၤ, ယူၤ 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 ပှၤတဘၣ်ဘၣ်နီၤ. ပိာ်မုၣ်နၤကယူၤယဲလီၤနီၤ, တၢ်တနီၤနီၤသ့ၣ် ပိာ်မုၣ်နၤယူၤထံသ့အိၣ်က့ဒီး တၢ်လီၤကီက့ဒီးယူၤလီၤ. ယူၤ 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 ယူၤဝဲပှၤတဘၣ်ဘၣ်နီၤ, တဘၣ်ဘျီဒီးပှၤ မၤသးယဲလဲၣ် ဒူဖိတဝီဖိသုယူၤဘၣ်, တဘၣ်ဘၣ်. မ့ၢ်ဘၣ်န့ၣ် ဟ့ၣ်လီၤသုက့ၤ, တဲသုမ့ၢ်ထံၣ်ဘၣ်ပသံးတဘိဘိန့ၣ်, သုမ့ၢ်ပာ်ခူသူၣ်ဘၣ်တဂၤဂၤန့ၣ်, သုမ့ၢ်ထံၣ်သုမ့ၢ်ပာ်ခူသူၣ်ဘၣ်တဂၤဂၤဒီး, ဘၣ်ဃးဒီးလၢတၢ်မ့ၢ်သ့ၣ်ညါလၢလီၢ်ခံဒီး, ပှၤတဂၤန့ၣ် ဘၣ်ဃးဒီးလၢအကီၢ်တဖံးန့ၣ် သးကဒီၣ်သၢကုာ် တဲဝဲ. ဘၣ်ဃးလၢပသံးတဘိန့ၣ် မ့ၢ်န့ၢ်တဂၤဂၤန့ၣ် ဟးက့ၤကၠီလၢသးအိၣ်မ့ၢ်ချ့, သုနၢ်ဟူကိးဂၤဒဲးဧါ. ပတဲနၢ်ဟူကိးဂၤဒဲး. တဘျီန့ၣ် ပှၤတဝီဖိဖဲတဝီပူၤန့ၣ် ဖဲကီၢ်မ့ၣ်ပိၢ်ဒီး ပှၤဃုတဘၣ်ဘၣ်, ပှၤဃုတဘၣ်လီၤဒီး ပှၤဒူဖိတဝီဖိသ့ၣ် ပျဲၢ်သ့ၣ်ဘီၣ်သ့ၣ် ခဲအံၤန့ၣ် နဟးကွဲးလီၤလံာ်ဒၣ်လၢကျဲဆၢပူၤတီၤ ဘၣ်ဃးလၢ စီၤပၤဖိခွါလၢအကအိၣ်ဂၤလၢပှၤထံပှၤကီၢ် နဟးရၤလီၤလံာ် ဟးရၤလီၤလဲၣ်န့ၣ် ဘၣ်ဃးလၢပှၤထံပှၤကီၢ်လၢစီၤလိၣ်ဖိခွါ စီၤပၤဖိခွါ သထ့ဖိခွါ သ့ၣ်ခိၣ်ဖိခွါ ကဖှီၣ်ဖိမတၤန့ၢ်ခဲလၢာ်လီၤ. ဘၣ်ဃးဒီးလၢ စးထီၣ် မုၢ်တနံၤညါခါဆူညါန့ၣ် တဲဝဲ မ့ၢ်ထံၣ်လီၤလံာ်တၢ်ပရၢဖိန့ၣ် ဖဲသးတၢ်လီၤဆၢကတီၢ်န့ၣ် မ့ၢ်ထံၣ်န့ၣ်ကဘၣ်ဟဲလၢစီၤပၤဖါထံဒိၣ်ကိးဂၤဒဲး, မ့ၢ်တဟဲဘၣ်တဂၤဂၤန့ၣ် တၢ်ဟ့ၣ်ဒုးအီၤတၢ်ကမၣ်, တၢ်ဟ့ၣ်ဒုးအီၤတၢ်လၢ ဆိးပူၤဘၣ်ဆိးဘၣ်ထီၣ် ဘၣ်နီၣ်လဲၢ်ကဘၣ်နီၣ်တီၢ် ပှၤတဘျီန့ၣ် ဒ်သိးဒီးစီၤပၤပျဲၢ်ပၢ်ယ့ၤ ပှၤဒူဖိတဝီဖိဒီးပၢ်ယ့ၤနီၤ ကၠီထီၣ်လံာ် ကၠီထီၣ်လံာ် ဟးကျးလီၤဝဲလၢကျဲဆၢပူၤတီၤန့ၣ်နီၤ, ဟးကျးလီၤဝဲတတီၤဘၣ်တတီၤ တတီၤဘၣ်တတီၤနီၤ. ပှၤတဘျီညါခဲန့ၣ် ဘၣ်ဃးဒီးလၢသ့ၣ်ခိၣ်ဖိခွါ စီၤပၤဖိခွါနီၤ ပှၤဖှီၣ်ဖိပှၤယာ်ဖိ မ့ၢ်ထံၣ်လီၤလံာ်တဘ့ၣ်န့ၣ် ပှၤစီၤပၤတၢ်ကလုၢ်နီၤ ပမ့ၢ်ဘၣ်တဲဒီးလၢသ့ၣ်ခိၣ်ဖိခွါဒုးပှၤ ပမ့ၢ်ဘၣ်တဲ တဲလိာ်သး မ့ၢ်ဘၣ်ဃးဒီးလၢစီၤပၤဖိမုၣ် စီၤပၤဖါထံဒိၣ်ဖိမုၣ်နီၣ်ဂံၢ်ဂ့ၤဒီး ပှၤအမံၤန့ၣ်အကစၢ်ဒုးကြၢးဒၣ်တၢ်လီၤ ဒိၣ်တၢ်ဂ့ၤအီၤဒီးဂ့ၤလီၤဝဲန့ၣ်, ဝဲန့ၣ်မဲာ်တူၢ် မဲာ်တူၢ်ခွဲးရဲၣ်ကံနီၤ တကၠူၢ်ခီၣ်နီၤတစဲးနီၤ မဲာ်တူၢ်လီၤဘျ့ဘျီၣ်ဒ့ကစၢ်လီၤအ့ၣ်ကလ့နီၤ, တအိၣ်တၢ်ဂ့ၤတၢ်ပှၢ်နီၤ မ့ၢ်စီၤပၤဖိမုၣ်တဂၤန့ၣ် စီၤပၤန့ၣ် ကွဲးလီၤဝဲဒၣ်လၢန့ၣ်, မ့ၢ်မိၣ်သးလၢသးဖိမုၣ်အီၤန့ၣ် မ့ၢ်မိၣ်သးလၢထူဖိစ့ဖိအီၤဒီးန့ၣ်, ဘၣ်ဃးဒီးလၢ စီၤပၤဖိခွါဒီး တၢ်ကဂၤစီၤပၤဖိခွါယဘၣ် ဘၣ်ဒီးနီၤ တဘျီညါခဲန့ၣ် စီၤပၤဖိခွါဒီးနၢ်ဟူထီၣ်ဝဲဒၣ်တၢ် ဟဲဝဲဒၣ်န့ၣ်နီၤ, ဟဲ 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 အိၣ်ခိးလီၤဝဲတၢ်လၢ စီၤပၤမဲာ်ညါန့ၣ်နီၤ, အိၣ်ခိးတၢ်လၢစီၤပၤမဲာ်ညါလီၤဒ်တၢ်, ပှၤတဲဝဲဒၣ်, စီၤပၤဖဲလဲၣ်ဃီလဲၣ် စီၤပၤတမၢဒီးယၤ လဲၤယူၤထံ, ပှၤတဲအီၤအိၣ်ခိးနၣ်ရံၣ်တဘၣ်ဒံးဘၣ်, အိၣ်ခိးလၢဟဲတုၤဖှိၣ်လၢာ်မး, ဟဲတုၤဖှိၣ်မ့ၢ်လၢာ်န့ၣ်, ပှၤကညီလၢကယူၤထံန့ၣ် အိၣ်ပှဲၤဂၤလဲၣ်, ပှၤစီၤပၤဖိခွါလၢန့ၣ် တၢ်စံးဒီးတၢ်ရ့ၣ်အီၤန့ၣ် အဂၤ 10 ညါက့ၤတမးဒီး, ကယူၤထံကိးဂၤလီၤ, ကယူၤထံမ့ၢ်ဝံၤန့ၣ် ပှၤလၢအဖှီၣ်ဖိ ပှၤလၢပှၤဖှီၣ်ဖိ ပှၤယာ်ဖိတကျးန့ၣ်မး, ကယူၤဘၣ်သးထံန့ၣ်အိၣ်ဧါ. ပှၤသီၣ်ထီၣ်တနီၤနီၤဒီးအိၣ်ဝဲဒၣ်က့ၤန့ၣ် ပှၤကညီလၢယူၤထံဘူၣ်ဒီးအိၣ်ဒီဒူၣ်ဝဲနီၤ. တဘျီညါခဲန့ၣ် ပှၤ အစီၤပၤဖိခွါန့ၣ် နၣ်ရံၣ်ဘၣ်လံဧါဘၣ်လံနီၤ, ဘ့ၣ်လီၤဝဲကူ ဘ့ၣ်လီၤဝဲကၤန့ၣ်နီၤ ယူၤလီၤဝဲထံန့ၣ် ပျူပျါ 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 ပျူပျါ, ပှၤဝဲတရံးညါကမၤဝဲန့ၣ်နီၤ တရံးညါဖီကျိးတကျိးန့ၣ် ဝးညါတဝီယဲန့ၣ်နီၤ, တနီၤနီၤသ့ၣ်ဒီးယူၤထံဖးကဲညါနီၤ ကိးသးထံဖးန့ၢ်ညါ, ပှၤဖးန့ၢ်နာ်က့တတုၤလၢ အဒၣ်လၢဒိၣ်ဘၣ်တဲဝဲဒၣ်, ကမၤတဖျၢၣ်န့ၣ် ယူၤတတုၤလၢအဒၣ်လၢဒိၣ်ဘၣ်, ပှၤကမၤလီၤဝဲဒၣ်အယီၤန့ၣ် အိၣ်ညီလၢအဖျါ 10 ဘျဲၣ် 20 ညါဘၣ်ဒီး တဘျီန့ၣ် ပှၤစီၤပၤဖိခွါဂၤ 10 န့ၣ် ဟးက့ၤထီၣ်လံနီၤ, တုၤမ့ၢ်လၢစီၤပၤဖိခွါဂၤ 10 န့ၣ် ဟးက့ၤထီၣ်လီၤဒီး ပှၤခးအံၤတကျဲ ခွ့အံၤတကျဲနီၤ, ပျုၤထီၣ်လၢ လိၤထီၣ်လၢလၢနီၤ, ပှၤဟးက့ၤတဲဒၣ်တထီၣ်တထဲလၢၤဘၣ်နီၤ, ငဲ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  ထးခိၣ်ခဲအံၤတကျဲတၢ်, စီၤပၤဖိခွါ စီၤပၤဖိခွါသီၣ်ထီၣ် ယ ယတထံၣ်ထံၣ်ထံၣ်လၢၤဘၣ်, ယမၤတကဲလၢၤဘၣ်, ယတၢ်ဂၢၢ်တမး ယပာ်ပှဲၤကဲလံ ယယူၤပှဲၤကဲလံ ယူၤအါလံ ယကသံလီၤတဲဝဲ. ဘျီညါခဲန့ၣ် ပှၤစီၤပၤဖါထံဒိၣ်ဒီး ပှၢ်ဒီးပှၤယူၤထံသ့တမီၢ်အံၤဒီး ယူၤတဘၣ်ဒံးဘၣ် ကဲ ဘၣ်ဃးလၢစီၤပၤဖိခွါန့ၣ် မတုၤဆိဖါစၢၤ တဲဝဲဒၣ်, က့ၤအိၣ်ဘှံးဆိဖါစၢၤ ဘၣ်ဃးဒီးလၢပှၤဒူဖိတဝီဖိ ပှၤဖှီၣ်ဖိယာ်ဖိမ့ၢ်ဂ့ၤ ပှၤသုးခိၣ်ဝၣ်ဘိမ့ၢ်ဂ့ၤ, နအဲၣ်ဒိးယူၤန့ၣ် ယူၤလီၤသ့လံ. တဘျီညါခဲန့ၣ် မ့မ့ၢ်ဒီးလၢပှၤဖှီၣ်ဖိယာ်ဖိန့ၣ် ယူၤလီၤဒ်န့ၣ် ပျူပျါ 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 ပျူပျါ, ပှၢ်ညီဒုးယူၤအီၤဒီးပှဲၤပှဲၤညီကမၤဝဲန့ၣ် ပှၤညီတၢ် ဒီထံဒီကီၢ်တထံတကီၢ် ဒီးစီၤပၤဒီးတၢ်လၢ အနၢ်ဟူထီၣ်လၢအဂၤလၢအဂၤနာ်က့ဟဲယဲဒီး ပှၤတဝီဖိမနုၤနီၤ, ပှၤယူၤလီၤ ယူၤလီၤ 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 ပှၢ်တထံၣ်ဘၣ်နီၤ. ကဲ တထံၣ်နီတဂၤဘၣ်ဒီး သးတမုာ်ဘၣ်ခါအံၤဒုး, စီၤပၤန့ၣ်တၢ်ကလုၢ်လီၤ, ဘၣ်ဃးလၢပှၤသုတရၢအံၤ ပျဲၢ်သ့ၣ်ဘီၣ်သ့ၣ်ခီမ့ၢ်တ့ၢ်, မ့ၢ်က့ၤထီၣ်န့ၣ် စံးမ့ၢ်ထံ, ဘၣ်သ့ၣ်သ့ၣ်န့ၣ် မ့ၢ်ထံၣ်ဘၣ်ဖုးပသံးန့ၣ် ဘၣ်ဂၤန့ၣ်တတဲဝဲဒၣ်ဘၣ်, မ့ၢ်တတဲဘၣ်န့ၣ် ကအီၣ်ဟုၣ်ဝဲသ့ၣ်ကအိၣ် ကပာ်ခူသူၣ်ဝဲလၢ အဖျီၣ်ခံကတၢၢ်ပူၤ ကပာ်ခူသူၣ်ဆ့ကၤထီၣ်ပူၤ ကတလ့ၣ်လၢဖျီၣ်ခံကီၢ်, စံးမ့ၢ်ထံပျၢ်က့ၤန့ၣ်, ဘၣ်တဘျီညါခဲန့ၣ် ဘၣ်ဃးလၢစီၤပၤဖါထံဒိၣ်ပျဲၢ်ဃီဒီး တရူးလီၤဝဲသးဝးဝးန့ၣ်နီၤ, ဝဲပျၢ်က့ၤထီၣ်န့ၣ်ဒီးကြဲးပိာ်န့ၣ်နီၤ, တဂၤစံး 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 တဂၤစံးန့ၣ် ပှၢ်တဲဝဲ, တနံၤဒီးတနၤန့ၣ် ပီၣ်လၢာ်လီၤနီၤ. ပှၢ်က့ၤထီၣ်ဘၣ်လၢာ်လံ, ဘျီညါခဲဒုး ပှၢ်ပှၤကညီဒီးမးတအိၣ်လၢၤဘၣ်မ့ၢ်လဲၣ်, ကမိၣ်ဝဲ, တၢ်လၢယပသံးတဘိဒီး မ့ၢ်တန့ၢ်ဘၣ်ဒီး ပှၢ်တၢ်သူၣ်ခုသးခုဒီး တအိၣ်ယဲဘၣ်, ယဖိမုၣ်နာ်က့ဒီး တၢ်သူၣ်ခုသးခုတအိၣ်ယဲဘၣ်, ယဝဲနာ်က့ တၢ်သူၣ်ခုသးခုတအိၣ်ဘၣ်, တၢ်ပသံးတဘိန့ၣ် ပသံးလၢမိၢ်စိၤပၢ်စိၤလၢဖံစိၤဖုစိၤလံဒီး ပသံးလၢတၢ်ဟ့ၣ်ယိာ်တၢ်ဟ့ၣ်သါ ပသံးလၢတၢ်ဟ့ၣ်ယိာ်တၢ်ဟ့ၣ်သါ, ပသံးတဘိမ့ၢ်လီၤမၢ်ဒီး မ့ၢ်ပထံပကီၢ်ပခူပဝ့ၢ်ဒီး ကမၤသးဒ်လဲၣ် ပတသ့ၣ်ညါဘၣ်. စီၤပၤဖါထံဒိၣ်န့ၣ် ဆိကမိၣ်လီၤဝဲဒၣ်အသးန့ၣ်လီၤ. ပှၢ်တဘျီန့ၣ် ပမ့ၢ်ဘၣ်တဲဒီးလၢ ဖးအိၣ်ဘှံးန့ၣ်နီၤ, ဖးအိၣ်ဘှံးန့ၣ် တုၤမ့ၢ်လၢ ပှၤကျးလီၤလ့ၢ်လၢကျဲ လၢကျဲလၢကျဲလီၤ အဝဲဟးဘၣ်, တၢ်တနံၤန့ၣ် အဝဲဟးဘၣ်အဝဲအတီၤန့ၣ်နီၤ, ဟးဘၣ်ဝဲအတီၤန့ၣ် လဲၤဟးဃုအီၣ်ဝဲတၢ်ဒၣ်မိၢ်ဒၣ်ဖံန့ၣ်နီၤ, လၢ ကစၢၢ်ခိၣ်ကလိကျါန့ၣ်နီၤ အဝဲလဲၤလဲၤတဘၣ်လၢ ကျဲတဘိနီၤ, ကျဲန့ၣ်တဲဝဲဒၣ်ပှၤဟးကျးလီၤလ့ၢ်နီၤ ကျဲခ့ၣ်ကျဲဒ့ကျဲဖိကျဲဆၣ်သ့ၣ်ပှၤကျးလီၤခဲလၢာ်လီၤ. တဘျီန့ၣ် အဝဲလဲၤခီဘၣ်လၢ ကျဲတဘိဒီး အမိၢ်န့ၣ်ထံၣ်ဝဲဒၣ်လၢလ့ၤတဘ့ၣ်နီၤ, အမိၢ်ထံၣ်ဝဲဒၣ်လၢလ့ၤတဘ့ၣ်န့ၣ် ဝဲကိးဝဲဒၣ်အဖိခွါန့ၣ် တဲအဖိခွါ တၢ်လၢလ့ၤတဘ့ၣ်န့ၣ် တဲဝဲဒၣ် တၢ်ကိၢ်တၢ်ဂီၤဒုးဖးဒိၣ်ညါမး, ဖဲလဲၣ်မိၢ် ဖဲလဲၣ်မိၢ် ယကွၢ်ကွၢ်က့ၤ တဲဝဲ, ဘျီန့ၣ်အမိၢ်တဲအီၤအံၤဒီး နကွၢ်ကွၢ်, ဘျီန့ၣ်အမိၢ်ဟ့ၣ်ကွၢ်ဝဲဒၣ်န့ၣ် တုၤမ့ၢ်လၢအမိၢ်ဟ့ၣ်ကွၢ်ဘျီဒုးတၢ် ကွၢ်လီၤဝဲဒၣ်လ့ၤတဘ့ၣ်အံၤ, ပှၤစီၤပၤတၢ်ထိးတၢ်တီၤလီၤမၢ်မး တဲဝဲဒၣ်, စီၤပၤတၢ်ထိးတၢ်တီၤလီၤမၢ်န့ၣ် မ့ၢ်လဲၤဃုန့ၢ်အီၤမ့ၢ်ဘၣ်တဂၤဂၤန့ၣ် ကဟ့ၣ်လီၤဝဲဒၣ်ဒီးဖိမုၣ်, မ့ၢ်တမၤလၢဖိမုၣ်ဘၣ်န့ၣ် ကဟ့ၣ်လီၤဝဲဒၣ်လၢထူလၢက့ လၢဝံလၢဝံလၢဝံပီန့ၢ်န့ၣ်ဒီး ပှၤတဲမိၢ်ယကလဲၤညီထံၣ်အမိၢ်, အမိၢ်တဲအီၤမၤဘၣ်ဘၣ် ဖိခွါဧၢ မ့ၢ်မိၣ်သးလဲၤဟီဒီးလဲၤယၤ, နမ့ၢ်မိၣ်သးလဲၤတူၢ်တူၢ်ဃီဒီးလဲၤယၤန့ၣ်, သးဝဲနာ်က့သးမိၣ်သးလဲၤယၤအမိၢ်အဖံဃီဒီး, ဒီးလဲၤလၢ တဲဝဲ, အမိၢ်တဲအီၤ ယဲယလဲၤတကဲဘၣ် ဖိခွါ နနီၢ်ဒိၣ်နီၢ်တူၢ်နီၢ်ဘီၣ်ဒီးလဲၤကၢ်ခီ, လဲၤနၤန့ၣ် ဒီးမ့ၢ်လဲၤဒုးနမ့ၢ်အဲၣ်ဒိးယလဲၤလံ မိၢ်တဲဝဲ, ဘျီညါခဲန့ၣ် က့ၤပျဲဒီးထီၣ်လီၢ်ခံ ဒီဖိမိၢ်ဒီဖံလံၤသၢဂၤန့ၣ်, က့ၤ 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 က့ၤတုၤလၢ ဒီးလီၤဒုးက့ၤတ့ၤအီၣ်ဖီအီၣ်က့ၤဒီး အီၣ်လုၢ်ထံအီၣ်လုၢ်နိလီၤဒုး ခွဲးလီၤအီၣ်ခွဲးလီၤအီၣ်ဒီး အီၣ်မ့ၤအီထံဝံၤ မုၢ်ဟါနီၤ, မုၢ်ဟါဘျီဒုး ပန့ၣ်တဲလၢဖုၣ်န့ၣ် ပၢၢ်တုၤလၢမုၢ်ဝါထီၣ်ကဒီးနီၤ, ပၢၢ်တုၤလၢမုၢ်ဝါထီၣ်ဘျီဒုးတၢ် အဝဲဘါလီၤဝဲဒၣ်အမိၢ်ဒီးဖံန့ၣ် တဲမိၢ်ဒီးဖံဧၢ လၢသးထံၣ်လ့ၤမဟါတဘ့ၣ်ဒုး သးကလဲၤလူၤတၢ်တနံၤညါအံၤ သးကလဲၤလၢအတုၤလီၤ. စီၤပၤနာ်က့ဘၣ်ဒီးစွဲဘူးလီၤဝဲကန့ၣ်လီၤနီၤ, တၢ်လီၢ်ဖဲန့ၣ်ဖဲန့ၣ်နီၤ စီၤပၤအိၣ်တၢ်လီၢ်ဖဲန့ၣ်ဖဲန့ၣ်ဒီး အဝဲစွဲဘူးလီၤကိးဘၣ်ဒၣ်မံၤဒီးသးမုၢ်နီၤလီၤနီၤ တီၤပာ်တၢ်လီၢ်တၢ်ကျဲန့ၣ် ပှၤဘၣ်ဃးဒီးလၢ ဖိၣ်ဃဲဖးအိၣ်ဘှံးအီၤဒုးလဲၤလံနီၤ, ဖိၣ်ဃဲဖးအိၣ်ဘှံးန့ၣ် လဲၤ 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 လဲၤတုၤလၢစီၤပၤတၢ်လီၢ်နီၤ, တုၤလၢစီၤပၤတၢ်လီၢ်ဒီး ပှၤတအိၣ်နီတဂၤလၢၤနီၤ, ပှၤအိၣ်တနီတဂၤလၢၤဘၣ် အိၣ်ကဖဲ စီၤပၤပျဲၢ်ပှၤကညီလၢအယူၤထံဝံၤဒုးအိၣ်ဒံးပူၤဂၤပူၤဂၤနီၤ, လၢတယူၤဘၣ်ဘၣ်ဒုးအိၣ်နီတဂၤလၢၤဘၣ် ယူၤဝံၤကိးဂၤလံနီၤ ပှၤစးထီၣ်မ့ၢ်လၢအဝဲလဲၤတုၤလီၤဒုး ပမ့ၢ်ဘၣ်တဲယၤလဲၣ် တၢ်န့ၣ် စီၤပၤန့ၣ်ဘၣ်ဒီးဖဲအဝဲမၢဝဲယူၤထံတၢ်ဆၢကတီၢ်န့ၣ် ဒ်သိးဒီး အဝဲမၤဘူၣ်ဖးဒိၣ်တဘူၣ်ယဲလီၤနီၤ, ပှၤလဲၤယူၤထံန့ၣ် အဝဲ တွံၢ်အီၣ်တွံၢ်အီဝဲဒၣ်န့ၣ် မ့ၤဖိထံဖိကနၤနီၤ ပှၤဘၣ်ဒ်သိးလၢ ဖိၣ်ဃဲဖးအိၣ်ဘှံးလဲၤတုၤလီၤဒုး ပှၤတဲအီၤဖိဒိၣ်ခွါ နကလဲၤဖဲလဲၣ် နက့ၤဖဲလဲၣ် ဒီးတဲဝဲအိၣ်တနံၤန့ၣ်မး သးထံၣ်ဒီးလၢလ့ၤတဘ့ၣ်ဒီး ပှၤတဲဝဲဒၣ်လၢစီၤပၤတၢ်ထိးတၢ်တီၤလီၤမၢ် လၢထံလာ်န့ၣ် လဲၤဃုနီၣ်မ့ၢ်ဘၣ်ဒီး ပှၤကဟ့ၣ်လီၤတၢ်ထိးတၢ်တီၤယါ သးထံၣ်ဝဲဒၣ် လၢလ့ၣ်ပူၤကန့ၣ်ဒီး မ့မ့ၢ်ဧါတမ့ၢ်ဒီး သးဟဲလူၤကွၢ်ပၠးကန့ၣ်တၢ်လီၤ တဲဝဲဒၣ်. ပှၤတဲအီၤကလီၤ နကယူၤဘၣ်သးက့ၤအီၤခွါ တနီၤနီၤကၠီ တနီၤနီၤဖိဒိၣ်နီၤ, အညါမ့ၢ်ဘီၣ်နီၣ်မ့ၢ်အီၤဒီး ပှၤကိးလၢကၠီနီၤ, ညါမ့ၢ်ပှၢ်နီၣ်ဝဲကိးလၢ ပုၢ်ဒ့ဧါ တံဧါ ဖိဒိၣ်ဧါအိၣ်နီၤ. တဲဝဲသးဆိကမိၣ်သးကဟဲဃုကွၢ်ကွၢ်ယမး သးကယူၤကွၢ်ပၠးယမး, မ့ၢ်သ့ဧါတသ့ဧါ ဘၣ်တဘၣ်ဒီး သးတသ့ၣ်ညါပီၢ်ဆၢယဘၣ် တဲဝဲဒၣ်. တနၤမ့ၢ်က့ၤဒုး သးဝဲဒၣ်အံၤ မ့ၢ်တၢ်လၢဖိၣ်ဃဲယလီၤ, လၢထံဒိၣ်ဒိၣ်ထီထီဒီး သးတယူၤဘၣ် ကြီကြီယဘၣ် တဲဝဲဒၣ်. ထံန့ၣ်မ့ၢ်အပျၢ်ပှဲၤဆံပှဲၤကယၤလဲၣ် ကးဝဲဒၣ်စီၤပၤန့ၣ် စီၤပၤတဲအီၤ လါဆံလါကယၤဒုးတအိၣ်ယဲၢ်လီၤနၤ, လါဆံဒုးကအိၣ် လါကယၤဒုးတအိၣ်ပၠးလီၤနၤ, မ့မ့ၢ်ဖဲ တဆံတဆံဘျဲၣ်ခံဆံဆူၣ်ဆူၣ်လီၤဒီးထံနၤယီၤ, မ့ၢ်အိၣ်တမီၢ်န့ၣ်ဒုး ယူၤကတုၤယၤသၢ တဲဝဲ. ပှၤတဲအီၤဖိဒိၣ် နဟဲတၢ်တုၤခဲလီၤ အီၣ်ဆိလၢမ့ၤဟီ အိၣ်ဘှံးအိၣ်သါ, ဒီးမ့ၢ်ကန့ၣ်တကန့ၣ်ယါ တဲ ဘၣ်ဃးလီၤဘဲပိာ်လီၤဒီး နခဲန့ၣ်ဝဲ ဆ့ၣ်နီၤအီၣ်ဝဲဒၣ်မ့ၤန့ၣ်နီၤ, ဆ့ၣ်နီၤအီၣ်မ့ၤဃဲ ဃဲတဂၤလီၤနီၤ. အီၣ်ဝံၤလံ ဘျီန့ၣ် သ့ဃဲၤစုသ့ဃဲၤခီၣ် အိၣ်ဘှံးအီမီၤအီခွးဝံၤလီၤဒီး ပှၤဘျီညါခဲဒုး တၢ်ဆၢကတီၢ်ဒုးဘၣ်ထီၣ်လံဧါဒီး ဖါတံၢ်စီၤပၤဧၢ တဲဝဲဒၣ် ဘၣ်ဒီးတုၤထီၣ်လၢဆ့ဘၣ်လၢမုၢ်ထူၣ်ထီၣ်ယၤဒုးဒီး တၢ်ကိၢ်ထီၣ်အံၤဒုးဘၣ်ဒီးသးအိၣ်လုၢ်ထံကမုာ်မး တၢ်ဆိကမိၣ် အိၣ်ဒီးမ့ၢ်လုၢ်ဒီးလုၢ်နီၤ ဖိဒိၣ်, ဘၣ်ဃးဒီးလၢဖါတံၢ်ကတဲနၤ တဲဝဲ, ဘၣ်ဃးဒီးလၢနယူၤထံန့ၣ် ပသံးတဘိန့ၣ် နမ့ၢ်ထံၣ်ဘၣ်ဖုးန့ၣ် နမ့ၢ်ထံၣ်ဘၣ်ဖုးန့ၣ် နမ့ၢ်ပာ်ခူသူၣ်ဒီး နမ့ၢ်ပာ်ခူသူၣ် နမ့ၢ်တလဲၤလၢနဖျီၣ်ခံကီၢ် နဆ့ကၤကီၢ်မတၤဒုး, ယမ့ၢ်သ့ၣ်ညါက့ၤလၢခံဒုး ဘၣ်ဃးလၢနၤဒုး, တၢ်အိၣ်မူဒီးနၤဒုး လီၤစှၤဒိၣ်မး, ဘၣ်ဃးလၢပသံးတဘိန့ၣ် နမ့ၢ်ထံၣ်န့ၣ် ဟဲက့ၤယဟ့ၣ်လီၤဖါတံၢ်တထံၣ်ဃီလီၤ နၢ်ဟူဧါ. နၢ်ဟူ တဲတဘၣ်နီတမံၤဘၣ် ဖါတံၢ်စီၤပၤဧၢ, သးဝဲဒၣ်ဒုး သးကမၤလၢယိယိအီၣ်လၢယိယိလီၤ, တမ့ၢ်ဘၣ်ဖါတံၢ်စီၤပၤတဲဝဲဒၣ်, အခါန့ၣ်လိၤလိၤလၢယကယူၤထံန့ၣ် ယကအဲၣ်ဒိးသ့ၣ်ညါ ယကအဲၣ်ဒိးသံကွၢ်တၢ်တမံၤ စီၤပၤတဲ နတၢ်သံကွၢ်မတၤဒုးလဲၣ်, သံကွၢ်ယၤ, တဲမိၣ်သးသ့ၣ်ညါ မိၣ်သးသံကွၢ်ဒီးသံကွၢ်, တဲဝဲဒၣ်တၢ်လၢနတၢ်ထိးတၢ်တီၤန့ၣ် မနုၤမံၤလဲၣ် တဲဘၣ်ယၤဒီး, တၢ်လၢယတၢ်ထိးတၢ်တီၤတဘိန့ၣ် တဲဒၣ်ဘၣ်ဃးဒီးလၢပသံး, ပသံးတဘိန့ၣ် တမ့ၢ်ဖဲပသံးဖဲမုၢ်ဆ့ၣ်မုၢ်ဂီၤဘၣ်တဲဝဲ, ပသံးတဘိန့ၣ် ပသံးလၢ ယမိၢ်စိၤပၢ်စိၤလၢဖံစိၤဖုစိၤလၢပျၢၤလၢကစၢၢ်လံ, ယမိၢ်ယပၢ်ယဖံဖုပၢ်ဃးန့ၢ်ယၤဟ့ၣ်လီၤဟ့ၣ်သးဝဲဒၣ်တတီၤတတီၤတတီၤဒီး ပသံးတဘိန့ၣ် မ့ၢ်ဘၣ်ဃးဒီးလၢပှၤကညီဖှီၣ်ဖိယာ်ဖိန့ၣ် အသီၣ်ဝဲတန့ၢ်ဘၣ်, တဲဘၣ်ဃးဒီးလၢပသံးဝဲန့ၣ် ပသံးစီၤပၤလီၤ တဲဝဲဒၣ်. မ့မ့ၢ်လၢ ပှၤမ့ၢ်သီၣ်န့ၣ် အါတက့ၢ်လၢစီၤပၤအဆွေအမျိုးလီၤ, မ့တမ့ၢ်လၢစီၤပၤဆွေမျိုးဘၣ်န့ၣ် သီၣ်ဝဲတန့ၢ်ဘၣ် တဲဝဲ. အဃိဒီး မ့ၢ်ဘၣ်ဃးဒီးလၢစီၤပၤဆွေမျိုးဒီးသီၣ်န့ၢ်နီၤ ဖါတံၢ်စီၤပၤ, သီၣ်န့ၢ် တဲဝဲဒၣ်, လၢနၤဃီမး ဖါတံၢ်စီၤပၤ, ယၤဒုးယကမၤလၢအလီၤတံၢ်လီၤ တဲ လၢနၤဃီန့ၣ် ပှၤကိးယနၤ ဖါတံၢ်စီၤပၤအမံၤအသၣ်ဒ်လဲၣ် တဲဝဲဒၣ်. အိ နကးဖါတံၢ်စီၤပၤအမံၤသၣ် တဲဖါတံၢ်စီၤပၤဒီး အမံၤသၣ်တမ့ၢ်တၢ်လၢစီၤပၤဖါထံဒိၣ်, စီၤပၤဖါထံဒိၣ်လီၤ တဲဝဲဒၣ်. စီၤပၤဖါထံဒိၣ် တဲဝဲဒၣ်လၢ နဖိမုၣ်တဂၤမး အမံၤယါလီၤ. ယဖိမုၣ်တဂၤအံၤ အမံၤဝဲဒၣ်လၢနီၢ်ဂ့ၤဂ့ၤ တဲဝဲဒၣ်. အိ စီၤပၤဖိမုၣ်ဖါထံဒိၣ်အဖိမုၣ်မံၤလၢနီၢ်ဂ့ၤဂ့ၤ ဘျီညါခဲဒုး ယသ့ၣ်ညါဘၣ်လံ ယကယူၤလီၤ တဲဝဲဒၣ်. အဃိဒီး ဖါတံၢ်စီၤပၤတဲအီၤ နကးပမံၤ နကးပသၣ်ဝံၤလံဒီး နဲနမံၤနသၣ်ယါလီၤ. အိ တၢ်သးပ့ၤနီၣ်တဲလၢနၤယဲန့ၣ် တဲဝဲတၢ်နတကးသးဘၣ်ဘျီဒီး သးတတဲနၤယဲဘၣ်. သနာ်က့ နမ့ၢ်ကးယၤဒီးယတဲနၤ အခီဒီးနကးယၤ ကးအံၤဒီးယဘၣ်တဲနၤယဲလီၤ တဲဝဲဒၣ်. တၢ်လၢယၤတဂၤအံၤန့ၣ် တဲဘၣ်ဃးဒီးလၢယအိၣ်ဖျဲၣ်လီၤန့ၣ် ယမိၢ်ကိးန့ၢ်ယၤယမံၤလၢဖးအိၣ်ဘှံးလီၤမး တဲဝဲ ဖးအိၣ်ဘှံး ဖးအိၣ်ဘှံး အိ ဖးအိၣ်ဘှံးဧါ, ဖးအိၣ်ဘှံး ဒုးသ့ၣ်ညါလံ ဘျီညါခဲနမံၤနသၣ် နမ့ၢ်ယူၤလီၤဒုးသ့လံ စီၤပၤတဲအီၤ. တဘျီညါခဲန့ၣ်တၢ် တဘ့ၣ်လီၤဆ့တဘ့ၣ်လီၤကၠီဘၣ်နီၤ ယူၤလီၤဝဲထံန့ၣ် ဖူလီၤဝဲဘျီလၢနီၤ, ဖူလီၤဝဲဘျီလၢဒီးဒုး ပှၢ်တဲဝဲ မ့မ့ၢ်ကမၣ်တဖျၢၣ်န့ၣ် တၢ်မ့မ့ၢ်ညၣ်ဒုး အိၣ်ရၤမးက့လီၤ ညၣ်ဒုးအိၣ်ဒီဒူၣ်ဒီထၢနီၤ ညၣ်အဒိၣ်အအိၣ် ညၣ်ဆံးအအိၣ် ညၣ်ထူအအိၣ် ညၣ်စ့အအိၣ်နၤ အိၣ်ကိးမံၤလီၤနၤ တဲဝဲ. ဘၣ်ဃးဒီးလၢ စီၤပၤအကမၣ်တဖျၢၣ်န့ၣ် တဲဝဲဒၣ် လၢထံလာ်န့ၣ်နီၤ, လၢထံလာ်န့ၣ် အဝဲဆဲးကျၢသးဒီးထံကျိတဘိ တဲဝဲဒၣ်. မ့ၢ်ကမၣ်တဖျၢၣ်န့ၣ် အဝဲဆဲးကျၢသးဒီးထံကျိတဘိ, မ့မ့ၢ်ဖဲဟီၣ်ခိၣ်ဘ့ၣ်ခိၣ်န့ၣ် ပှၤကွၢ်တဖျါဘၣ်နီၤ, မ့မ့ၢ်လၢထံလာ်န့ၣ် အဝဲဆဲးကျၢသးလၢ ထံကျိဖးဒိၣ်တဘိနီၤ. တဘျီညါခဲန့ၣ် ပှၤ ဒ်သိးဒီး ဖးအိၣ်ဘှံးန့ၣ် ယူၤလီၤထံတဂီၢ်န့ၣ် ယူၤဟးဆှၣ်တရံးဝဲဝးဝးနီၤ, ဆှၣ်ဝဲတရံးဝဲဝးဝးနီၤဒီး ဝဲထံၣ်တိၢ်နီၣ်ဝဲဒၣ်ညၣ်လၢ အဝဲလဲၤလိာ်ကွဲဝဲဒၣ်ညၣ်စီၤပၤတဘိနီၤ, အဝဲလဲၤထံၣ်တိၢ်နီၣ်ဝဲဒၣ်ညၣ်စီၤပၤလၢ အဝဲလဲၤလိာ်ကွဲဒီးညၣ်ဖိ ညၣ်စီၤပၤဘိန့ၣ်တဲအီၤန့ၣ် ဝဲထံၣ်တိၢ်နီၣ်လီၤဒီးတၢ် ညၣ်စီၤပၤဘိန့ၣ်တဲအီၤကလီၤ, ဟဲလၢဃီ, နဟဲဃုမတၤဒုလဲၣ်လၢ နဟးရံလံ, ဝဲတဲတမ့ၢ်ဘၣ်, ဘၣ်ဃးဒီးလၢ အိၣ်လၢန့ၣ်န့ၣ် စီၤပၤအပသံးလီၤမၢ်တဘိ တဲဒၣ်, ခဲန့ၣ်ဒီး ယဘၣ်ဟဲဃုန့ၢ်အီၤ, ယဟဲဃုန့ၢ်မ့ၢ်ဘၣ်ဃီဒီး ယကန့ၢ်ဘၣ်တၢ်သိၣ်တၢ်သီတကဲးတမှဲးယဲ တဲဝဲဒၣ်, ယဝဲဒၣ်ဃီဒီး ယအိၣ်ဒီးယမိၢ်ဒီးယဖံအီၤဒီး တမ့ၢ်လၢယတၢ်အိၣ်တၢ်ယၢၤဝဲဒၣ် ယဘၣ်ကူၣ်ဘၣ်ဆၣ်နးဒိၣ်မး တဲဝဲဒၣ်, အခါဒီးတၢ်ဟဲကူၣ်ဘၣ်ဆၣ်ဒီး ဘၣ်နးဘၣ်ကျံၤအီၤလၢထံလာ်အံၤ မ့မ့ၢ်လၢမ့ၢ်န့ၢ်ယဲပသံးတဘိန့ၣ်ဒုး တၢ်ဝဲဒၣ်ဒုးဘၣ်ဒီးကအိၣ်ဘၣ်အိၣ်ညီထီၣ်ဘၣ်တစဲးဖိ တဲဝဲ. စီၤပၤန့ၣ် ကဟ့ၣ်ဝဲသးထူအါအါဂီၢ်ဂီၢ် စ့အါအါဂီၢ်ဂီၢ်လီၤ တဲဝဲဒၣ်. သနာ်က့ဒုး သးမ့ၢ်န့ၢ်ဘၣ်ထူအါအါဂီၢ်ဂီၢ် စ့အါအါဂီၢ်ဂီၢ်န့ၣ် သးကပှ့ၤအီၣ်တၢ်ဝံၣ်တၢ်ဆၢ ဒီးသးကဟဲဟ့ၣ်အီၣ်ဒုးအီၣ်နၤက့ တဲဝဲညၣ်ထူဘိန့ၣ်, အခါအံၤန့ၣ် ဘၣ်ဃးဒီးလၢပသ့ၣ်လီၤမၢ်တဘိန့ၣ် နထံၣ်ဘၣ်က့ၤဧါ ကညါထူဖိန့ၣ်, ညါထံညါထူလၢညါစီၤပၤဖိန့ၣ်နီၤ, ကဝဲညါစီၤပၤဖိန့ၣ် ညါစီၤပၤဖိန့ၣ် ညါထူယၤဒီးနီၤ, ပှၤညါစီၤပၤထူဖိန့ၣ် တဲအီၤတမ့ၢ်ဘၣ် သးတချုးသ့ၣ်ညါက့ၤဘၣ်နၤ တဲဝဲ ပစီၤပၤတၢ်လီၤမၢ်နမၢ်ဖဲလဲၣ် နံၤဖဲလဲၣ်သီဒီး သးတထံၣ်ဘၣ်က့ၤဘၣ် မ့ၢ်လၢသးပျဲသးဘီၣ်အါဒုအါဂၤဒီး မ့ၢ်တၢ်ကထံၣ်ဘၣ်ဝဲတဂၤဂၤသ့ၣ်ညါဘၣ်, ခါဒုး မ့ၢ်ထံၣ်အထံၣ်အသးတသ့ၣ်ညါဒံးဘၣ် တနၤမ့ၢ်က့ၤဒီး သးကကိးထီၣ်ပသးပျဲသးဘီၣ် သးခ့သးပှၢ်တထံၣ်, ဘျီန့ၣ်ဘၣ်ဃးလၢညါထူစီၤပၤဖိန့ၣ် အဝဲကိးထီၣ်ဝဲဒၣ်ခ့ပှၤနီၤ, ကိးထီၣ်ဝဲဒၣ်ခ့ပှၤဒီး ပှၤဘၣ်ဃးညၣ်ဒုးတကးမ့ၢ်ညၣ်န့ၣ် ဟဲခဲလၢာ်လီၤနီၤ, ဟဲညၣ်ထူအညၣ်စ့အညၣ်တဃိအညၣ်ခွံအညၣ်တခိအညၣ်လူၢ်အညၣ်ကိၢ်အညၣ်ဂီၤမဲာ်အညၣ်ဒ့ချံအညၣ် ထးချ့အဒီးဟဲကိးမံၤဒဲးလီၤနီၤ. ဘျီန့ၣ် ကးဝဲတဘိဘၣ်တဘိ, တဘိဘၣ်တဘိ, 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 ပှၤကးကးဝဲဝံၤ တထံၣ်နီတဘိဘၣ်နီၤ, တထံၣ်နီတဘိဘၣ်. ကဲ, သုမ့ၢ်တထံၣ်ဘၣ်န့ၣ် အခါန့ၣ် ဘၣ်လဲၤဃုစၢၤဝဲဒၣ် ပှၤတဂၤအံၤ တဲဝဲဒၣ် တဘျီညါခဲန့ၣ် ညၣ်ဒုးပှၤလဲၤ ပျးထီၣ်လီၤ ပျးထီၣ်ဝဲဒၣ် ဖးအိၣ်ဘှံးအခံန့ၣ်နီၤ, ဒီး ညၣ်စီၤပၤဖိန့ၣ် လဲၤဝဲဒၣ်နီၤ ဟးဃုအပှၤတၢ်ပျၢ်ဖိန့ၣ် ထံၣ်ဝဲဒၣ်လံ, ထံၣ်ဝဲဒၣ်ဒီးတၢ် တဲဒၣ်တမ့ၢ်ဘၣ် ဖးအိၣ်ဘှံးဧၢ, ပသ့ၣ်တဘိအိၣ်လၢအံၤ ပဝဲဒၣ်ဒီးပတဖီၣ်ဘၣ် တဲဖဲတၢ်နဲၣ်နၤတၢ်လီၤ. ပသ့ၣ်ဝဲအံၤဒီးတမ့ၢ်လၢ ပတၢ်ဘၣ် တဲဝဲ တထဲးဘၣ်တၢ်ဘၣ်တပှၢ်ဘၣ် ပသ့ၣ်ညါလံ ပကွၢ်လီၤန့ၣ် ပသ့ၣ်ညါဒၣ်ရဲၣ်လီၤ တဲဝဲ, တမ့ၢ်တထဲးဘၣ်တၢ်ဘၣ်တပှၢ်ဘၣ်ဒီး ပတမၤဘၣ်. အအံၤလဲၤဟံးန့ၢ်ဂၤ လဲၤဖီၣ်န့ၢ်ဂၤ, ဘျီညါခဲန့ၣ် ဘၣ်ဃးလၢ ဖးအိၣ်ဘှံးအီၤဒီးလဲၤဖီၣ်ထီၣ်ဝဲဒၣ်န့ၣ်နီၤ, လဲၤဖီၣ်ထီၣ်ဝဲဒၣ်ဘျီဒီး ပှၤတဲဝဲဒၣ်ကၠီအိၣ်ဘှံးဧၢ, ခဲအံၤဒုးဘၣ်ဃးဒီးပသ့ၣ်ဘီဒီး နလဲၤဟံးန့ၢ်လံ, နထံၣ်န့ၢ်လံ, ယက့ၤအိၣ်ဘှံးအိၣ်သးလၢသးအိၣ်န့ၣ် နမ့ၢ်လၢနတဘၣ်ဃုလီၤနီၢ်ကၠိၣ်လၢၤဘၣ် အခါန့ၣ်လံ က့ၤအိၣ်ဘှံးအိၣ်သးလၢသးအိၣ်က့ၤ တဲဝဲဒၣ်, တနၤမ့ၢ်က့ၤဒီး လၢခံလၢလာ်ဒီး လဲၤအိၣ်တကိးဝဲယ့ၣ်, နမ့ၢ်လီၤဘၣ်တၢ်ကီတၢ်ခဲဒီး နီၣ်ထီၣ်ဘၣ်ဒီးသး, ယၢၤထီၣ်ဘၣ်ဒီးသး, သးကမၤစၢၤနၤဒၣ်ဝဲ ဒီးမ့ၢ်မိၣ်သး, နသးမိၣ်သးန့ၣ်ဒီးသးကလဲၤဒၣ်ဝဲ လၢနတၢ်လီၢ်တၢ်ကျဲလၢနဟံၣ်နဃီဒီးတဲဝဲ, ဘျီညါဒီး ပျၢ်ထီၣ်ဝဲဒၣ်ညၣ်စီၤပၤထူဖိန့ၣ်ခံဒီးဝဲလဲၤဝဲဒၣ်န့ၣ်နီၤ, လဲၤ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 အိၣ်ဝဲလၢ ညၣ်စီၤပၤထူဒီးန့ၣ်နီၤ, ပှၤတဲတဲနံၤကီၢ်ကးတၢ်ဖဲန့ၣ်တပျၢ်ဖိလီၤဒီး ပှၤတဲဝဲ, တမ့ၢ်ဘၣ် ညၣ်ထူဧၢ, ယကဘၣ်က့ၤက့ၤလီၤဒီး တဲဝဲဘၣ်ယၤ ယဟဲဒၣ်အံၤဖးယံာ်ထီၣ်လံဒီး, သ့ၣ်ညါ တဲဝဲ နဟဲဒၣ်ဖးယံာ်ဖးမီၤ တဲပထံၣ်နၤမီၢ်ကီၢ်ဒံးဒီးပဝဲ ဘျီညါခဲန့ၣ်မ့ၢ်ဘၣ်ဃးဒီးလၢ ဖိၣ်ဃဲဖးအိၣ်ဘှံးန့ၣ် က့ၤထီၣ်ဖဲန့ၣ်နီၤ, က့ၤထီၣ် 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 က့ၤထီၣ်တုၤဝဲဒၣ်လၢခိခိၣ်န့ၣ်နီၤ, တုၤမ့ၢ်လၢက့ၤထီၣ်တုၤလၢခိခိၣ်ဘျီဒီး ပှၤဒ်သိးလၢ စီၤပၤဖါထံဒိၣ်ဃီဒီး ဖဲတချုးက့ၤထီၣ်လၢထံဖံးခိၣ်ဘၣ်နီၤ, ပှၤဝဲသူၣ်ကိၢ်သးကိၢ်ဒီးတမံၤက့ၤ, ပှၤယူၤထံဒုး လၢအဂၤဂၤဒီးတ့ၢ်တၢ်ဖဲအနၣ်ရံၣ်လီၤဒီး ပှၤဟးက့ၤဒီးအဝဲအံၤ, စးထီၣ်မ့ၢ်လၢမုၢ်ထူၣ်ဒီးမုၢ်ကဟါ ဖဲဒီးတထံၣ်ပၢၢ်ထီၣ်ဒံးဘၣ်, သံလံဧါသု, ပှၤဝဲအံၤဒုး, မ့ၢ်ပှၤဝဲမ့ၢ်သံအီၤဒုး အမိၢ်အပၢ်မ့ၢ်ဟဲမၤကိၢ်မၤဂီၤဒီးယၤဒီး ယကမၤဒီးကလဲၣ်နီၤ, စီၤပၤဖါထံဒိၣ်န့ၣ် သူၣ်ကိၢ်သးကိၢ်န့ၣ် ဆ့ၣ်နီၤတတုၤလီၤလၢၤဘၣ်နီၤ, ကိးထီၣ်ဝဲအပျဲၢ်ဖိပျဲၢ်လံၤန့ၣ် ကဲပျဲၢ်ဖိပျဲၢ်လံၤ ယူၤလီၤဃုကွၢ်မး, ဂ့ၤ ပျဲၢ်ဖိပျဲၢ်လံၤအီၤ ယူၤတဘူၣ်လၢၤဘၣ် နကွံာ်ပျဲၢ်အံၤ ပှၤရးမး တဘျီညါခဲန့ၣ် လၢမုၢ်ဟါလီၤဖဲ 5 နၣ်ရံၣ်ဆ့ၣ်န့ၣ်နီၤ, ဝဲက့ၤထီၣ်တုၤ, က့ၤထီၣ်တုၤလီၤကၠီဝဲဒၣ်ဒီးပသ့ၣ်တဘိန့ၣ်နီၤ, ပှၤတုၤမ့ၢ်လၢကၠီဝဲဒၣ်ဒီးပသ့ၣ်တဘိလီၤဒီး မ့ၢ်ဘၣ်ဃးလၢ စီၤပၤဖါထံဒိၣ်ဒီး သူၣ်ခုသးခုယဲလီၤ, ဒ်သိးဒီးဖိမုၣ်အီၤဒီးသူၣ်ခုသးခုယဲလီၤနီၤ. က့ၤထီၣ်ကၠီပသ့ၣ်တုၤလီၤဒီး ပှၤ ပမ့ၢ်ဘၣ်တဲယၤလဲၣ်နီၤ, ဘၣ်ဃးဒီးလၢဖိၣ်ဃဲဖးအိၣ်ဘှံး ဒီးစီၤပၤဖါထံဒိၣ်, ဒီးစီၤပၤဖါထံဒိၣ်အဖိမုၣ်နီၣ်ဂံၢ်ဂ့ၤန့ၣ်, ပကပာ်မတိၤဆိဖဲတစဲးဖိနီၤ, နီၣ်ဂံၢ်တၢတဆဲး, ပှၤ အိၣ်ဘှံးအိၣ်သါ ကကၠိထီၣ်ခိၣ်ဘှံးတမးနီၤ, တဲဒၣ်န့ၣ်တနၣ်ရံၣ်ဘျဲၣ်လံဒီး အတမၤဒီးတသ့ၣ်ညါဘၣ်နီၤ. ပှၤတဲဝဲဒၣ်စးထီၣ်မ့ၢ်ဖဲအယူၤထံဟးက့ၤထီၣ်န့ၣ်နီၤ, အယူၤထံဟးက့ၤထီၣ်တုၤလီၤဒုးတၢ်, စီၤပၤန့ၣ်သူၣ်ခုသးခုမးနီၤ. တုၤမ့ၢ်လၢစီၤပၤန့ၣ် သူၣ်ခုသးခု အဖိမုၣ်ဒီးသးခုက့ၤ, ဖိမုၣ်အီၤထံၣ်ထီၣ်ဝဲဒၣ်ဒီး ဖိၣ်ဃဲဖးအိၣ်ဘှံးဟးထီၣ်ကၠီၣ်ဝဲဒၣ်ပသံးတဘိန့ၣ်နီၤ. ပှၤဝဲဒီးယန့ၢ်ဘၣ်က့ၤယပသံးလံနီၤ, အဝဲဆိကမိၣ်ဝဲဒၣ်န့ၣ်နီၤ. ဒ်သိးဒီးအဖိမုၣ်မး ဆိကမိၣ်ဝဲဒၣ်ပှၤ ဒ်သိးဒီးအပၢ်ဒီး စီၤပၤဖါထံဒိၣ်န့ၣ်ဃီဒီး ပှၤသ့ၣ်ညါခဲဒီး ယဖိမုၣ်န့ၢ်ဘၣ်ကပသံးလံ, ပသံးတဘိဒီးပသံးလၢ မိၢ်စိၤပၢ်စိၤဖံစိၤဖုစိၤဒီး ဆိကမိၣ်မ့ၢ်လီၤမၢ်ဘျီဒီး တၢ်လၢစီၤပၤအစၢၤအသွဲၣ်ဒီး တၢ်လၢပသံးတဘိမ့ၢ်လီၤမၢ်ဒီး စီၤပၤအစၢၤအသွဲၣ်ဒီးဘၣ်ဒီးကလီၤတိာ်, အဆိကမိၣ် မ့ၢ်တၢ်တုၤလၢထံၣ်က့ၤယၤအံၤဒီး စီၤပၤအစၢၤအသွဲၣ်ဒီးလီၤတိာ်တန့ၢ်လၢၤဘၣ်. တဘျီန့ၣ် တုၤမ့ၢ်လၢ ဟးက့ၤထီၣ်တုၤလီၤန့ၣ် အဝဲ အံၤ ဖါတံၢ်စီၤပၤဧၢ, တဲဝဲဒၣ်, ဘၣ်ဃးဒီးလၢပသံးတဘိအံၤဒီး ယလဲၤဃုန့ၢ်နၤဒုးန့ၢ်လံ, တၢ်တနါမ့ၢ်က့ၤဒီး ယဘၣ်ဃုဒၣ်ဒီး ယ့တကဲးဖိတဲဝဲ, နအိၣ်ခိးယၤဒီး တၢ်ဆၢကတီၢ်လၢနၤဒုးဖးယံာ်ညါ, တနါမ့ၢ်က့ၤဒီး ခဲကီးနကသူၣ်ထီၣ်သးထီၣ်ဘၣ်ကီးယၤ, တနါမ့ၢ်က့ၤတၢ် ပဃုဒုးတဃုတဘၣ်တထီၣ်ယဲဘၣ် တၢ်အလီၤတဲာ်ဖဲလဲၣ် လိၣ်ဖဲလဲၣ်လိၣ်လီၤ ပတယာ်တဘၣ်ဘၣ် တဲဝဲဒၣ်. ဖါတံၢ်စီၤပၤတဲအီၤ တဘၣ်တၢ်နီတမံၤဘၣ် တၢ်တကျးန့ၣ် ယသူၣ်ကိၢ်သးကိၢ်န့ၣ်လၢ နကသံဃီ နလီၤမၢ်ဝဲဒၣ်ကယူၤထံဒုးလၢ အဟဲယူၤအံၤ, ပှၤကညီလါဆံလါခွံလါကထိလါကယၤန့ၣ် တၢ်တထံၣ်ဘၣ်အယူၤထံယါနီတဂၤဘၣ် တဲဝဲ တုၤလၢမုၢ်ဆါတနံၤညါခဲအံၤန့ၣ် နယူၤထံတဂၤအံၤ လီၤမၢ်မးဖးယံာ်လၢမုၢ်ထူၣ်တုၤလၢမုၢ်ဟါဃီဒီး နပီဟးက့ၤလီၤ ပှၤကိးကသါထံဒုးလၢထံလၢခိဒီး တၢ်တထံၣ်ဘၣ်ကနီတဂၤဘၣ် တဲဝဲ. ပှၤတဲဝဲဒၣ်တဘၣ်နီတမံၤဘၣ်, ဖါတံၢ်စီၤပၤ တၢ်ပယူၤယါဒီးယူၤလိာ်ကွဲတၢ်လီၤ တဲဝဲ. မ့မ့ၢ်လၢ ယူၤလၢမုၢ်မုၢ်လၢကိးကသါဒီး ဘၣ်တနံၤဧါခံနံၤဧါယၤသၢ တဲဝဲ. အၢ စီၤပၤဆိကမိၣ်ပှၤဖိၣ်ဃဲတဂၤဒီး ဖိၣ်ဃဲပှၤတဃဲမုၢ်နၤထံသ့ၣ် ဘၣ်ယူၤမၤကဲတမီၢ်မီၢ်န့ၣ်ညါ ကိးကသါထံ စီၤပၤတဲအီၤ မ့ၢ်ယၤလဲၣ် ဖိဒိၣ်ဖိၣ်ဃဲ, သ့ၣ်ညါဘၣ် တဲမ့ၢ်လီၤဘၣ်လီၤဒီးယဲဒုး ဘၣ်လီၤဘၣ်လီၤဒီးလၢဘၣ်ယူၤဒုး န့ၢ်ဧါဒုး တဲဝဲ. မ့မ့ၢ်လၢ မ့ၢ်တလီၤဘၣ်လီၤဒီးဘၣ်ဒုး မၤပ့ၢ်ဝဲလဲၣ် တဲမီၢ်န့ၣ်. အၢ စီၤပၤဆိကမိၣ်ကလၢဖိၣ်ဃဲတဂၤတဲဒၣ် အါ တဲဝဲဒၣ်အအံၤန့ၣ် ဖိၣ်ဃဲဧၢ တဲဝဲဒၣ်, ဖိၣ်ဃဲဖးအိၣ်ဘှံးဧၢ, အအံၤန့ၣ် ဘၣ်ဃးဒီးလၢပသံးတဘိအံၤန့ၣ် နလဲၤဃုန့ၢ်ယၤဒီး နထံၣ်န့ၢ်က့ၤယၤလံ, ဘၣ်ဃးဒီးလၢ နတၢ်ဘူးတၢ်လဲ နစုဟံးခီၣ်ဖီၣ်အလဲ အအံၤန့ၣ် ယကဟ့ၣ်နၤလၢယတၢ်အၢၣ်လီၤအသၢန့ၣ် ယဟ့ၣ်နၤ လၢထူလၢစ့, တနၢ်မ့ၢ်ကဲဒုးထူဒီးစ့ဒုးတဝံၤ တဲဝဲဒၣ်. မ့မ့ၢ်အဲၣ်ဒိးလၢနမ့ၢ်ဟံးလၢယဖိမုၣ်ဒုး ယဖျီသး နကဖျီသးဒီးယဖိမုၣ်အတသ့ တဲဝဲဒၣ်. အါ ဖါတံၢ်စီၤပၤဧၢ တဲမ့မ့ၢ်ယၤဒုး ယကမၤလၢထူလၢစ့လီၤ. မ့မ့ၢ်လၢနဖိမုၣ်အီၤဒုး တကြၢးဒီးတၢ်ဘၣ်ဒီးယၤဘၣ် တဲဒၣ်ယၤတခီဒုး တမ့ၢ်လၢစီၤပၤဆွ့စီၤပၤမၠိဘၣ်, တထဲးဘၣ်တၢ်ဘၣ်ဒီးယၤဘၣ်. တနၢ်မ့ၢ်ကဲဒုးပှၤလၢအကထဲးဘၣ်တၢ်ဘၣ်ဒီးနဖိမုၣ်န့ၣ်အိၣ်ဒီဒူၣ်တဲဝဲ လၢသ့ၣ်ခိၣ်ဖိခွါစီၤပၤဖိခွါန့ၣ်ဒီး သးဝဲဒၣ်ဒီးတထဲးဘၣ်တၢ်ဘၣ်ဒီးနဖိမုၣ်ဘၣ်, သးကဲဝဲဒၣ်လၢပှၤဖိၣ်ဃဲတဂၤလီၤ. တနၢ်မ့ၢ်ကဲန့ၣ် တဲဝဲဒၣ်ဃုန့ၢ်အီၤလၢ ပှၤလၢ နဖိမုၣ်ဘၣ်သးန့ၣ်ဒီး သးဝဲဒၣ်ဒီးတထဲးဘၣ်တၢ်ဘၣ်မး တသးဘၣ်ဒီး တမၤဘၣ် တဲဝဲဒၣ်. တဘျီညါခဲန့ၣ် တဲဒၣ်ဖိဒိၣ် မ့ၢ်ကန့ၣ်ဒုး တနၢ်မ့ၢ်ကဲဒုး သးဝဲဒၣ်ဒီး သးတၢ်ဆိကမိၣ်ဃီဒုး သးကဲလၢစီၤပၤတဂၤညါခဲဒီး မ့မ့ၢ်လၢ သးဖိမုၣ်ဃီဒုး သးအဲၣ်ဒိးဖျီလၢစီၤပၤဖိခွါယဲလီၤမး, မ့မ့ၢ်လၢပှၤဖိၣ်ဃဲဆၢခိၣ်ဃီဒုး သးတအဲၣ်ဒိးဖျီယဲဘၣ် တဲဝဲ. တဘျီန့ၣ်လၢအဖိမုၣ်ဒီးခီနီၤ, အဖိမုၣ်ခီဒုးတဲဝဲ မ့ၢ်ဝဲလဲၣ် ပၢ်တဲဝဲ, နတၢ်ဃုထၢဝဲန့ၣ်တဘၣ်ဘၣ် တဲဝဲဒၣ်. တၢ်လၢပှၤကညီတဂၤဒီးတဂၤန့ၣ် တဲဝဲအဖှီၣ်မ့ၢ်ဂ့ၤ အယာ်မ့ၢ်ဂ့ၤ တဲဝဲဒၣ်, နဘၣ်ကွၢ်လၢအတၢ်အိၣ်သးဒၣ်, နကကွၢ်လၢအစုလီၢ်ခီၣ်ခိၣ်လၢအတၢ်အိၣ်တၢ်ယၢၤန့ၣ်, တၢ်လၢတၢ်အိၣ်တၢ်ယၢၤန့ၣ် တဲဝဲဒၣ် တမ့ၢ်လၢအက့ၤပိာ်နခံနီတစိၤသးမ့ၢ်ဘၣ်. ပှၤဘၣ်ကွၢ်လၢပှၤကညီလၢအသူၣ်ဘၣ်သးသ့ ပှၤကညီလၢအသူၣ်ဘၣ်သးက့ၤဃီ, အဝဲတဲဝဲဒၣ်အပၢ်န့ၣ်, တၢ်လၢစီၤလိၣ်စီၤပၤဖိခွါတနၢ်မ့ၢ်က့န့ၣ် အိၣ်ဒီးသူၣ်တဂ့ၤသးတဝါဘၣ်အိၣ်တဲဝဲဒၣ်. နမ့ၢ်ကွၢ်သိစီၤပၤဖိခွါလဲၤလဲၤန့ၣ်ဘျီဒုး, ဒ်သိးဒီးနကွၢ်တၢ်ထိးတၢ်တီ ကွၢ်ကျိၣ်မဲာ်စ့မဲာ်လီၤတဲဝဲ, နတကွၢ်လၢပှၤကညီတၢ်အိၣ်သးလၢပှၤကညီလၢအသူၣ်သးအသူၣ်ဂ့ၤသးဝါဒီး နတကွၢ်ဘၣ်. Sorry နီၤ. တၢ်ခဲလၢာ်န့ၣ် တဲဝဲဒၣ်နဘၣ်ကွၢ်လၢပှၤကညီလၢအသူၣ်ဘၣ်သးသ့, ပှၤကညီလၢအသူၣ်ဂ့ၤသးဂ့ၤ, ပှၤကညီလၢအသူၣ်ကညီၤသးကညီၤတၢ်သ့. ယၤန့ၣ်မ့ၢ်ကဲဒိၣ်ကဲထီန့ၣ် ကဲဒိၣ်ကဲထီဘၣ်ထၢၣ်. နကကွၢ်လၢကၠီၤလိၣ်ဖိခွါကၠီၤပၤဖိခွါန့ၣ် အဝဲန့ၣ်တခီတဘျီလၢအတၢ်အိၣ်မူပူၤန့ၣ် အဝဲတထံၣ်ဘၣ်တၢ်ဖှီၣ်တၢ်ယာ်နီတဘျီဘၣ်. အဝဲန့ၣ်ထံၣ်ဘၣ်ဝဲလၢတၢ်ကဲဒိၣ်ကဲထီလဲၤလဲၤလီၤန့ၣ် လၢအတၢ်ပၢတၢ်ပြးဖီခိၣ်န့ၣ် အသ့ၣ်ညါဝဲတလၢာ်ဘၣ်. တဲဝဲပှၤကညီလၢမ့ၢ်ဖှီၣ်ဘၣ်ဝံၤမး မ့ၢ်ကဲဒိၣ်ဘၣ်န့ၣ် အဝဲတၢ်ပီၢ်ယၢ်ဂ့ၤ တၢ်ဆိကမိၣ်ဂ့ၤလၢအဂီၢ်န့ၣ် ဒ်သိးန့ၣ်လၢညါခါန့ၣ် အဝဲဖှီၣ်ဘၣ်ဝံၤအီၤန့ၣ် အဝဲဘၣ်တူၢ်ဘၣ်ကွၢ်တၢ် ဘၣ်ဖှီၣ်ဘၣ်နး ဘၣ်အီၣ်နးအီၣ်ကျံဘၣ်. အဝဲကဲဒိၣ်ဘၣ်ဘျီဒီး ဒ်သိးဒီး အဝဲကွၢ်ထွဲဝဲဒၣ်အဖိအလံၤ ဒ်သိး ပှၤလီၤတိၢ်လီၤကး ပှၤအီၣ်ဘၣ်အီဘၣ် ပှၤအီၣ်တယၢအီၣ်တယၢ ဒီးအဝဲကွၢ်ဟ့ၣ်အီၣ်ကွၢ်ဟ့ၣ်အီဝဲဒၣ်သ့လီၤ. ကွၢ်ဆိကမိၣ်ဆိကမးဝဲသ့လီၤ. အဲန့ၣ်ကလူၤကွၢ်န့ၣ်တဘၣ်ဘၣ်, ဘၣ်ဃးဒီးလၢယၤအံၤန့ၣ် ပၢ်ဧၢ, တဲဝဲဒၣ်ဘၣ်ဃးဒီးလၢပှၤပိာ်ခွါတဂၤဒီး မ့မ့ၢ်ယၤဒီး ယတပျၢ်အီၤဘၣ်, တဲဝဲဒၣ်, ယတပျၢ်အီၤဘၣ်, မ့မ့ၢ်ယၤလဲၣ် လၢပသံးတဘိန့ၣ် မ့တမ့ၢ်လၢပှၤပိာ်ခွါဝဲဘၣ်ဒီး ပသံးတဘိဒီး တမ့ၢ်လၢပန့ၢ်က့ၤဘၣ်, တဲဝဲဒၣ်. မ့ၢ်တၢ်လၢပသံးတဘိဒီး ပန့ၢ်က့ၤဒီး ပှၤပိာ်ခွါဒီး မ့ၢ်တၢ်လၢအကြၢးဘၣ်ထဲးဘၣ်တၢ်ဘၣ်တယၤလီၤ, တဲဝဲဒၣ်ပၢ်န့ၣ်. တဘျီန့ၣ် ပၢ်မၤတဘၣ်တကဲဒီး ပၢ်ဒုးအပှံၢ်ထီၣ်က့ၤ, ပှံၢ်ထီၣ်က့ၤ, တၢ်ဝဲအံၤဒုး နတဲလၢနကမၤနီၢ်ကီၢ်ကဲဧါ ဖိမုၣ်, ယကမၤ, တဲပၢ်, ယသံဂ့ၤမ့ၢ်ဂ့ၤ, ယသံမ့ၢ်ဂ့ၤ ယမူမ့ၢ်ဂ့ၤ, တုၤလၢယကမၤလီၤဒီး ယကမၤလီၤ တဲဝဲဒၣ်. မ့ၢ်တၢ်လၢယတၢ်ဘူၣ်တၢ်ကၢ် မ့ၢ်တၢ်လၢယတၢ်ဝံတၢ်ကၠီၣ်လီၤ တဲဝဲ. ပှၤပိာ်ခွါတဂၤဒီး မ့ၢ်တၢ်လၢ ယဘၣ်သူၣ်ယဘၣ်သးလီၤ. နမ့ၢ်တဘၣ်သူၣ်တဘၣ်သးဘၣ်နာ်က့န့ၣ် မ့မ့ၢ်ယၤဒီး ယဘၣ်သူၣ်ယဘၣ်သး တဲဝဲ ဘၣ်ယမဲာ်လီၤယသးလီၤ. ကဲ, တဲဝဲဒၣ် အခါအံၤန့ၣ် မ့မ့ၢ်လၢနတၢ်ဘၣ်သူၣ်နတၢ်ဘၣ်သးဃီန့ၣ် လိၤလိၤလၢပၢ်ကဖျီဃီနၤဒီး ပၢ်ကမၢဒံးတၢ်တမံၤဒံး, ခါန့ၣ်ကဲ ဖိဒိၣ်ဖးအိၣ်ဘှံး တဲဝဲ နက့ၤကိးန့ၢ်နမိၢ်, က့ၤကိးန့ၢ်နမိၢ်ဒီးနဖံတထံၣ် နမိၢ်ဒီးနဖံမ့ၢ်တဟဲဘၣ်ဘၣ်ဆၣ်သနာ်က့န့ၣ် နနီၢ်ကစၢ်န့ၣ်ကဘၣ်ဟဲ, နနီၢ်ကစၢ်ကဘၣ်ဟဲန့ၣ် အအံၤန့ၣ် ယကမၢနဃုန့ၢ်ယၤတၢ်တမံၤ တဲဝဲ. ယတၢ်တမံၤန့ၣ် နဃုန့ၢ်ယၤမ့ၢ်ဘၣ်ဃီဒီး ယမ့ၢ်ဘၣ်ဒုးဖျီဒုးတ့နၤဒီး ယဖိမုၣ်ဒီးဒုးတ့ဒုးဖျီနၤသ့, နဃုန့ၢ်ယၤမ့ၢ်တဘၣ်ဘၣ်ဒီး ယဒုးတ့ယဒုးဖျီနၤတသ့ဘၣ်. သနာ်က့ဒီး လိၤလၢယဒုးတ့ဒုးဖျီနၤဒီး ယကမၢနဃုန့ၢ်ယၤတၢ်ဃုဝဲဒီးမ့ၢ်ဘၣ်မးလီၤ, ယကဒုးတ့ဒုးဖျီနၤ တဲဝဲ. ဘၣ်တၢ်နီတမံၤဘၣ် ဖါတံၢ်ဝဲတဲ လၢနတၢ်ပညိၣ်တၢ်တီၢ်ပာ်လၢမ့ၢ်လၢပှဲၤမး နမၢသ့, တဲဝဲဒၣ် ခါအံၤန့ၣ် နမၢက့ၤ လၢယမိၢ်န့ၣ် နတၢ်ဂ့ၢ်တၢ်ကျိၤမနုၤလဲၣ်, ယဘၣ်က့ၤတဲဘၣ်ယမိၢ်မနုၤလဲၣ်, ယမိၢ်ဒီးယဖံန့ၣ် က့ၤတဲဘၣ်နမိၢ်ဒီးနဖံန့ၣ် တဲဝဲ ခါအံၤန့ၣ် စီၤပၤန့ၣ် အဝဲဒၣ် အဖိမုၣ်န့ၣ် အကအဲၣ်ဒီးယၤ, တဲဝဲ, တဲအီၤန့ၣ် က့ၤတဲအီၤန့ၣ် အခါန့ၣ်မၢ စီၤပၤန့ၣ် အမၢနလဲၤလၢအအိၣ်, နမ့ၢ်တလဲၤဘၣ် ဘၣ်ဆၣ်သနာ်က့ဒီး သ့, မ့ၢ်လဲၤအီၤဒီးသ့. တဘျီညါခဲန့ၣ် ဝဲက့ၤဝဲဒၣ်နီၤ, စီၤပၤန့ၣ် ကဆှၢအီၤဖဲတပီၢ်ခံပီၢ်ကဲအီၤဒီးနီၤ, တၢ်ဝဲတဖိမုၣ်တဲလၢကအဲၣ်ဝဲဒၣ်တဟ့ၣ်လၢၤဘၣ်. တဘျီညါခဲန့ၣ် ဝဲက့ၤဝဲဒၣ်န့ၣ်နီၤ, ဝဲက့ၤလီၤဒီးက့ၤ တဲဝဲဒၣ်အမိၢ်ဒီးအဖံန့ၣ်, တဲဝဲဒၣ်မ့ၢ်ဘၣ်မိၢ်ဒီးဖံဧၢ, တၢ်လၢစီၤပၤတဂၤန့ၣ် တၢ်လဲၤဃုန့ၢ်အပသံးဘိဒီးန့ၢ်လံ, တဲဝဲဒၣ်ပသံးဘိန့ၣ် အဖိမုၣ်မၤလီၤတဲာ်ဝဲဒၣ်လၢကွံပူၤန့ၣ်, လၢအကမါဖးလဲၢ်ပူၤန့ၣ်, တၢ်လၢကမါတဖျၢၣ်န့ၣ် တဲဝဲလဲၤကျၢၤသးလၢထံကျိတဘိဃီလၢပအိၣ်အံၤလီၤ တဲထံကျိတဘိန့ၣ် မ့ၢ်ဧါ အမိၢ်တဲအီၤ နဟးကးကြီကီၢ်န့ၣ်တဂ့ၤ ဖိခွါ, ပကနၣ်တဘူၣ်ကနၣ်တကဲအံၤဘၣ် နကးကြီကီၢ်န့ၣ်, အမိၢ်, တၢ်ဝဲဒၣ်န့ၣ် သးတကးကီၢ်နီတခဲနီတခီၣ်ဘၣ်. တၢ်ကဲထီၣ်ပှၤကညီတဂၤလၢသးကဘၣ်ကးကြီကီၢ်န့ၣ် သးကးကီၢ်တသ့ဘၣ်, တဲဝဲဒၣ်အခါန့ၣ် စီၤပၤမၢလီၤဝဲဒၣ်, အခါန့ၣ် မၢနလဲၤ တဲဝဲဒၣ်အဖိမုၣ်န့ၣ် တၢ်အဲၣ်တသးမး တၢ်တဲသး, လၢသးဃုန့ၢ်အပသံးဘၣ်လီၤဒီး တၢ်တဲလၢသးကအဲၣ်သး မ့ၢ်အပၢ်န့ၣ်ဃီဒီး တၢ်တအဲၣ်ဝဲဒိၣ်ဒိၣ်ဘၣ် တဲဝဲဒၣ် တၢ်ဝဲဃီဒီးတမ့ၢ်လၢ စီၤလိၣ်စီၤပၤအဖိခွါဘၣ်ဘျီဒီး တၢ်တကဲဝဲဒၣ်ဘၣ်, မ့မ့ၢ်လၢအဖိမုၣ်ဃီဒီးကဲသးလံ တဲဝဲဒၣ်, အဖိမုၣ်ဒီးတကွၢ်ဒ်သိးလၢပှၤတၢ်အိၣ်တၢ်ယၢၤဘၣ်, ကွၢ်ဒ်သိးလၢသးဝဲဒၣ်ဃီဒီး ပှၤသူၣ်ဘၣ်သးသ့ယဲ အဖိမုၣ်န့ၣ် ကဲတၢ်ကန့ၣ်လီၤ. မ့မ့ၢ်လၢအပၢ်ဟီဒုး တဘၣ်သူၣ်ဘၣ်သးဘၣ် တဲဝဲအပၢ်န့ၣ် မၢဝဲဒၣ် ယဃုန့ၢ်အသၣ်မံၤဒံး, ယဃုန့ၢ်အသၣ်မံၤမ့ၢ်ဘၣ်ဒုး သးကဒုးသ့ဒုးဖျီဒီးယၤ, တမ့ၢ်တဘၣ်အီၤဒုး သးတဒုးသ့ဒုးဖျီဘၣ်. အနဲၣ်လီၤယၤဃီန့ၣ် နဲၣ်လီၤလၢ ထံကျိဖးဒိၣ်တဘိန့ၣ် တဲဝဲဒၣ်, ထံကျိဖးဒိၣ်တဘိန့ၣ်, အနဲၣ်လီၤသးဒုးဖဲန့ၣ် နဘၣ်သးဘၣ်ဃုန့ၢ်နၤဖဲန့ၣ် တနီၤမက့ၤဒုး, သးမ့ၢ်လဲၤဃုန့ၣ် နကဘၣ်လဲၤအိၣ်ဒီးသးဖဲန့ၣ် တဲဝဲ မ့ၢ်တလဲၤအိၣ်ဒီးသးဖဲန့ၣ်ဘၣ်န့ၣ်, ခဲကိာ်ဘၣ်သ့ၣ်သ့ၣ်န့ၣ် သးမ့ၢ်ဟဲထီၣ်န့ၣ် သးမ့ၢ်ဟးက့ၤထီၣ်လီၤဒီး ပှၤကကူၣ်သံကူၣ်ဆးဘၣ်သးဘၣ်သ့ၣ်သ့ၣ် အဃိဒီးအမိၢ်တဲအီၤဘၣ်နီတမံၤဘၣ်. ဘျီညါခဲန့ၣ် အမိၢ်ဒီးအဖံဒီးလဲၤပျးဝဲဒၣ်ခံဒံးနီၤ, sorry နီၤ, မ့ၢ်တဲအကီၢ်ယူၢ်ပူၤကိၢ်ကွံကိၢ်ကွံန့ၣ်မး. တဘျီညါခဲန့ၣ် ပျးတၢ်လီၢ်ခံလဲၤဝဲဒၣ်ဒီဖိမိၢ်ဒီဖံလံၤသၢဂၤန့ၣ်နီၤ, လဲၤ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 တုၤဝဲဒၣ်လၢစီၤပၤဝ့ၢ်န့ၣ်နီၤ. တုၤမ့ၢ်လၢလဲၤတုၤလၢစီၤပၤဝ့ၢ်ဘျီဒုးတၢ် တဲဝဲဒၣ်, ဖါတံၢ်စီၤပၤဧၢ, ဟဲတုၤလံ, နကမၢအီၣ်ဆံးယံာ်လဲၣ်. ဖါတံၢ်စီၤပၤတဲအီၤ ဖဲတၢ်တနၤညါခဲအံၤန့ၣ် အိၣ်ဘှံးအိၣ်သါဖးစၢၤ, မ့မ့ၢ်လၢဂီၤတနံၤဒုး ယကမၢအီၣ်နၤ. ဘျီညါခဲန့ၣ်တၢ် စီၤပၤဖိမုၣ်နီၣ်ဂံၢ်ဂ့ၤန့ၣ်နီၤ, စီၤပၤဖိမုၣ်နီၣ်ဂံၢ်ဂ့ၤန့ၣ် ဟဲပာ်လီၤန့ၢ်ဝဲဒၣ်ဖိၣ်ဃဲဖးအိၣ်ဘှံးအတၢ်အီၣ်တၢ်အီန့ၣ် ဒီးအမိၢ် ဒီးနီၤ တၢ်ဒီးဖံတဂၤန့ၣ် အတၢ်အီၣ်တၢ်အီဒုးဖဲ ဖိၣ်ဃဲအီၣ်ဘၣ်သးန့ၣ်နီၤ, ဝဲပာ်လီၤဝဲဒၣ်ဒီးကူကူလၢလၢဆိဆိလိၤလိၤလီၤနီၤ. တုၤမ့ၢ်လၢပာ်လီၤဝဲဒၣ်ကူကူလၢလၢဆိဆိလိၤလိၤလီၤဒုးတၢ် ဒ်သိးဒီး ဖိၣ်ဃဲဖးဆီဒံၣ်ဒီးအမိၢ်ဒီးဖံအီၤဒီး တၢ်တအီၣ်ဘၣ်ကဒီး တၢ်အီၣ်ဝံၣ်တၢ်အီၣ်ဆၢယၤန့ၣ်ကြီကြီဘၣ်နီၤ. တုၤမ့ၢ်လၢအီၣ်ဘၣ်ဝဲတၢ်အီၣ်ဝံၣ်တၢ်အီၣ်ဆၢယၤန့ၣ်ဘျီဒုးပှၤ အီၣ်ထံဂီၤန့ၣ်ပှၤ ဘၣ်ဒီးဂံၢ်ဟဲထီၣ်ဘှဲဟဲထီၣ် သူၣ်ဟးက့ၤသးဟးက့ၤ သူၣ်ဖှံထီၣ်သးဖှံထီၣ်မးလီၤနီၤ. ဒ်သိးဒီးသးပှၢ်န့ၣ် ဘၣ်ဒီးဒ်သိးညါလီၤဘီၣ်ညီနီၤ. တၢ်လၢနသးပှၢ်ထီၣ်ဘျီဒ်သိးဒီး နအီၣ်ဘၣ်ဆၣ်အီဘၣ်ဆၣ်မ့ၢ်ဝံၣ် ဒ်သိးနအီၣ်တၢ်မ့ၢ်ဝံၣ်ပူၤကန့ၣ်န့ၣ် နဂံၢ်နဘါအိၣ်ထီၣ်ဘျီဒ်ဒ်သိးဝဲဒီး ညါဘီၣ်လီၤဝဲဒၣ်တစဲးဖိက့ဒီးနီၤ. တဘျီန့ၣ် အီၣ်အီၣ်ဝဲဒၣ်ဝံၤလံ, ဘျီန့ၣ် မုၢ်ဟါ, နီၤမုၢ်ဟါလီၤဒုးတၢ် မံနီၤအိၣ်ဘှံးဝဲဒၣ်တဂၤ တဂၤ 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 တဲနံၤကွၢ်ကးဝဲဒၣ်တပျၢ်ဘျီမံဝဲဒၣ်န့ၣ်နီၤ. မံ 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 မံပၢၢ်တုၤလၢ မုၢ်ဆ့ၣ်ဝါထီၣ်ဖဲ 8 နၣ်ရံၣ် 9 နၣ်ရံၣ်န့ၣ် ကဲကိးထီၣ်ဝဲဒၣ် တမ့ၢ်ဘၣ်ဖိၣ်ဃဲဧါ, တဲဝဲ, မ့ၢ်နအီၣ်မ့ၤအီထံဝံၤလံဧါ. တဲဒၣ်အီၣ်မ့ၤအီထံဒုးဝံၤလံ, ယခွါမုၣ်အပၢ်န့ၣ်မုၢ်ဂီၤလံ, အဝဲကနၣ်ဝဲတၢ်ကိးလၢခွါမုၣ်ဝဲပှံၢ်ထီၣ်ကဝါထံၣ်ဃီလီၤနီၤ. ယဖိမုၣ်န့ၣ် တကြၢးဘၣ်ဒီးနၤဘၣ်, ယကဲလၢကၠီၤလိၣ်ဖိခွါ, ဟဲယကဲလၢကၠီၤလိၣ်ကၠီၤပၤန့ၣ် ကဲဖိၣ်ဃဲဒီး တကြၢးဘၣ်တၢ်ဘၣ်နၤဘၣ်, နီၢ်နီၢ်ဘၣ်ကိးလၢကစၢ်ကၠီၤပၤဖိမုၣ်ဒီး ကဲဒိဝဲယၤ တဲဝဲ. နကိးလၢခွါမုၣ်ယၤန့ၣ်ဒီးတကဲဘၣ်, ကဘှီနၤ တဲဝဲ. မၤတဘၣ်ဘၣ် ဖါတံၢ်စီၤပၤတဲ မ့ၢ်ဘှီယၤသ့ၣ်န့ၣ် တၢ်ယဝဲဒၣ်ဟီဒီး မ့မ့ၢ်တၢ်လၢတၢ်မံၤဟီဒီး ယတၢ်ခွဲးတၢ်ယာ်တအိၣ်ဘၣ် ဒီးယတၢ်ပၢတၢ်ပြးတအိၣ်ဘၣ် တဲဝဲ. နမ့ၢ်အဲၣ်ဒိးမၤဒၢၣ်အီၤန့ၣ် နမ့ၢ်အဲၣ်ဒိးမၤဆါအီၤန့ၣ် နမ့ၢ်အဲၣ်ဒိးမၤသံမးန့ၣ်ဒံး နတဲနာ်က့ၤအါတၢ်တဲလီၤ. ဖါတံၢ်စီၤပၤတဲအီၤ, ကဲ ခါအံၤ လဲၤဃုန့ၢ်လီၤနီၤ, ကစးထီၣ်ခါအံၤ, ခါအံၤ တနံၤညါခါဆူညါန့ၣ် နဃုန့ၢ်သးမ့ၢ်ဘၣ်, ဒီးသးကဖျီနၤယဖိမုၣ် မ့ၢ်တဘၣ်ဘၣ်ဒီး နဟးက့ၤထီၣ် နကိာ်ဘိန့ၣ် နမိၢ်ကိာ်ဘိန့ၣ် နဖံကိာ်ဘိန့ၣ် ယကဒီၣ်ခဲလၢာ်လီၤ. ဘၣ်ကွၢ်ဘၣ်တံၢ်စီၤပၤတဲဝဲ, တနီၤမ့ၢ်က့ၤဒုး သးမိၢ်ဒီးသးဖံန့ၣ် တလိၣ်မၤသံသးတၢ်ဘၣ် တဲဝဲ, မ့ၢ်သးတဂၤန့ၣ် သးကတူၢ်လိာ်ဒၣ်ဝဲ မၤသံကၢ်ဃီ, သးဃုမ့ၢ်တဘၣ်ဘၣ်န့ၣ်, တဘျီညါခဲန့ၣ် စီၤပၤတဂၤန့ၣ်တဲဝဲ ကိးထီၣ်ဝဲဒၣ်အပျဲၢ်အဘီၣ်ဒီဒူၣ်ဒီထၢန့ၣ် ပိာ်ထီၣ်ဝဲဒၣ်မိၢ်န့ၣ် ဘု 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 ဘၣ်ဃးဖဲအခူပူၤအဝ့ၢ်ပူၤ ပှၤဖိဒံပှၤဖိသၣ် ပှၤသူၣ်က့ပှၤသးပှၢ် ပှၤမုၣ်ကနီၤဖိသၣ်ခွါန့ၣ် ဟဲဝဲဒီဒူၣ်န့ၣ်ဒီး ဟဲဝဲဒီဒူၣ်တုၤလံ ဘျီန့ၣ် ပှၤဖါတံၢ်စီၤပၤမး ပိာ်ထီၣ်မိၢ်န့ၣ် မးနကမၤမတၤလဲၣ် မးနကအိၣ်ဘှံးဧါ နကအိၣ်ဖှိၣ်ဧါ နကကံဝ့လီၤတၢ်ဃီဧါ နကတဲတၢ်မံၤမံၤဃီဧါ တဲဝဲမ့ၢ်ဘၣ်အခါအံၤန့ၣ် ဘၣ်ဃးဒီး တၢ်ကမၢအီၣ်ဝဲဒၣ်ပှၤတဂၤအံၤ တဲဒၣ်ပှၤတဂၤအံၤ လဲၤဃုန့ၢ်သးမ့ၢ်ဘၣ်ဃီန့ၣ် သးကဖျီဒီးသးဖိမုၣ် မ့ၢ်တဘၣ်ဘၣ်ဒီး ဘၣ်ဃးလၢပှၤတဂၤဒီး မ့ၢ်ဟဲက့ၤထီၣ်ဒုး သးကမၤသံအီၤပူၤ ဒ်သိးလီၤ. ဘၣ်ဃးဒီးလၢမိၢ်ဒီးဖံခံဂၤန့ၣ် သးကမၤသံပျီလီၤ တဲဝဲ. တဘျီညါခဲန့ၣ် လဲၤ ပှၤအါဂၤတဂၤကစၢ်အိၣ်ယဲနီၤဘၣ်ဒီး, တမ့ၢ်ဘၣ်ဖါတံၢ်စီၤပၤ နကမၢလဲၤဃုန့ၢ်အီၤမတၤလဲၣ် တထံၣ်တၢ်နီတမံၤ. တဲလဲၤဃုဒုးအိၣ်ဝဲဒီး တဲဒၣ်ကဲ မိၢ်က့မါယၤကဟံးန့ၢ် ယချံၣ်တဘ့ၣ်ဒီးယပျၢ်တဘ့ၣ်န့ၣ် တဲဝဲ. တဘျီညါခဲန့ၣ် အပျဲၢ်မိၢ်က့မါယၤဃီဒုးက့ၤ ဟံးဝဲဒၣ်ပျၢ်တဘ့ၣ်ဒီးချံၣ်တဘ့ၣ်နီၤ. ပျၢ်တဘ့ၣ်န့ၣ် ပျၢ်ထူနီၤ, ပျၢ်ထူတဘ့ၣ်န့ၣ် တဲဝဲအိၣ်နွံဖျၢၣ်ယါနီၤ. အိၣ်ဝဲဒၣ်နွံဖျၢၣ်န့ၣ် ပျၢ်ထူတဘ့ၣ်န့ၣ် အိၣ်ဝဲဒၣ်နွံဖျၢၣ် မ့မ့ၢ်လၢအဒိၣ်ဃီဒုး ဘၣ်ဝဲဒၣ်ခံကဲန့ၣ်နီၤ. ခံကဲန့ၣ် ပျၢ်တဘ့ၣ်န့ၣ် နွံဖျၢၣ်ဒီးခံကဲန့ၣ်နီၤ. အခံကဒံးန့ၣ် တဲဝဲဒၣ် နီၣ်ဝဲဒၣ် စုညါသးန့ၣ် တပၤခံခီခံခီန့ၣ်နီၤ. တဘျီန့ၣ် မ့မ့ၢ်နကွၢ်လၢအကပၤန့ၣ် ကဲဝဲဒၣ်ထူဒီဘိလီၤနီၤ. အကပၤထူဒီဘိ ထူဒီဘိဒီး ပျၢ်တဘ့ၣ်န့ၣ် ပျၢ်ပျၢ်ထူဒီး တဘျီညါခဲန့ၣ်အံၤ တဲဝဲဒၣ် ဖိၣ်ဃဲဖးအိၣ်ဘှံးဧၢ, ဘၣ်ဃးလၢယပျၢ်ထူတဘ့ၣ်န့ၣ် အခါန့ၣ်ယကခးလီၤလၢပှံပူၤန့ၣ် တဲဝဲဒၣ်, ကခးလီၤလၢထံကျိပူၤန့ၣ်, နလဲၤဃုန့ၢ်ယၤမ့ၢ်တဘၣ်ဘၣ်ဒီး နကိာ်ဘိတဖံးန့ၣ် ယကဒီၣ်တဲာ်သၢကုာ်, တကးမဲာ်ညါန့ၣ် နဖံဒီးနမိၢ် ယကမၤသံခဲလၢာ်လီၤ တဲဝဲဒၣ်. မ့ၢ်ဘၣ်ဃးလၢနဃုမ့ၢ်တဘၣ်ဘၣ်ဒီး လိဝဲလ့တက့ၢ်န့ၣ် တန့ၢ်ဘၣ်ဒီးယဖိမုၣ်ဘၣ် တဲဝဲဒၣ်. မ့ၢ်လၢနဃုန့ၢ်သးမ့ၢ်ဘၣ်ဒီး နကန့ၢ်ဘၣ်ကြီဒံး. တဘျီန့ၣ်ပှၤ ဒ်သိးဒီးဖိၣ်ဃဲဖးအိၣ်ဘှံးအီၤဒီး သ့ၣ်ညါဘၣ် တဲဝဲ, ဘၣ်တဘၣ်ဒီးဃုပယၤကွၢ်သၢ တဲဝဲ. တဘျီညါခဲန့ၣ် စီၤပၤန့ၣ် ဖ့ၣ်ထီၣ်ဝဲဒၣ်ချံၣ်န့ၣ် မုာ်မုာ်န့ၣ်နီၤ. ပှၤချံၣ်နာ်က့ဒီးဖျိးဖးယံၤက့လီၤ တဲဝဲ. ဝဲခးတခီန့ၣ် ကဲ ပျဲၢ်ဖိပျဲၢ်လံၤကွၢ်ပယၤနီၤ တဲဝဲ, တၢ်ကခးထီၣ်လီၤအံၤ. တဘျီညါခဲန့ၣ် ဝဲခးထီၣ်ဝဲဒၣ်ချံၣ်ဝဲန့ၣ် ကျၢၤ လၢနကွၢ်ဆွဲဝဲဒၣ်ခံန့ၣ်နီၤ. ပျၢ်န့ၣ် ဝဲခးတရိးဝဲဒၣ်ထံဖံးခိၣ်န့ၣ် ဆီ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 န့ၣ်နီၤ. အဝဲဖ့ၣ်ထီၣ်ဝဲဒၣ်လီၤဝဲဒ်သိး တၢ်မ့ၢ်ချံၣ်ချၢဘၣ်နီၤ ချံၣ်နီၢ်ပၢၢ်န့ၣ်, အဝဲခးဝဲဒၣ်န့ၣ် ခးတရိးဝဲဒၣ်ထံဖံးခိၣ်န့ၣ် လဲၤဝဲဆွါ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 န့ၣ် ခံကဒံးန့ၣ် ဒဲလီၤဝဲဒၣ်ထံဖံးခိၣ်န့ၣ် ဖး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  လဲၤထီၣ်ထီၣ်လၢထံခံန့ၣ် လီၤမၢ်ပ့ၤ, နကွၢ်ဆွဲဒီးလီၤမၢ်ပ့ၤ လီၤမၢ်ဘျီဒီး တဲဝဲဒၣ်ဘၣ်ဃးလၢပျၢ်တဘ့ၣ်န့ၣ် လဲၤဃုန့ၢ်က့ၤယၤအံၤ, နလဲၤဃုမ့ၢ်တဘၣ်ဘၣ်ဒီး နဟးက့ၤထီၣ်ဒီး နထံၣ်ဘၣ်နမိၢ်နပၢ်လၢအသီဒီးဃီ တဲဝဲဒၣ် နကိာ်ဘိတဖံးဒီး ပျီလီၤပာ်ဃီ, မ့ၢ်ဘၣ်ဃးလၢနမိၢ်န့ၣ် အိၣ်ဖဲန့ၣ်လီၢ်ခံန့ၣ် ပကမၢအီၣ်ပာ်မ့ၢ်မ့ၢ်ဘျဲလီၤ တဲနဖံန့ၣ်, ပှၤတုၤမ့ၢ်လၢ စီၤပၤခးထီၣ်အချံၣ်ဝံၤဘျီဒီး စီၤပၤခးထီၣ်အချံၣ်ဝံၤဘျီဒီး အမိၢ်ဒီးအဖံဃီဒီး အီၣ်မ့ၤလီၤဘျါလီၤနီၤ တၢ်စီၤပၤတဲအါန့ၣ်ဘျီနီၤ. တုၤမ့ၢ်လၢအမိၢ်အီၣ်မ့ၤလီၤဘျါဒီးတၢ် အဖိခွါန့ၣ် တဲအီၤတကျိၣ်ကိၢ်ဘၣ် မိၢ်ဖံဧၢ, တဘၣ်ကိၢ်တၢ်နီတမံၤဘၣ်. တၢ်လၢပကဲထီၣ်ပှၤကညီန့ၣ် အိၣ်ဒီးပတၢ်ဘူၣ်အိၣ်ဒီးပတၢ်ဝံၤ, တဲပမ့ၢ်လီၤဘၣ်သံနာ်က့န့ၣ် ပတၢ်ဘူၣ်တၢ်ဝံၤမ့ၢ်အိၣ်န့ၣ် ပတလီၤဘၣ်သံဘၣ်, ကပူၤဖျဲးကွၢ်တဘျီဘျီတဘျီဘျီလီၤ. တလိၣ်ဆိကမိၣ်နီတမံၤဘၣ်, နဖိခွါအိၣ်တဂၤနာ်က့ နလိၣ်ဆိကမိၣ်ဘၣ် တဲဝဲဒၣ်. ဒီးအမိၢ်တဲအီၤဒီး ပဆိကမိၣ်ဝဲဒီး ဖိခွါဧၢ, တၢ်ပဖိခွါအိၣ်တဂၤလီၤဒီး အပၢ်အိၣ်ဒီးပတထံၣ်ဘၣ်, အအိၣ်ဒီးနဖံခံဂၤလီၤဒီး မ့ၢ်သံဒၣ်ဝဲပအိၣ်မုာ်ဝဲလဲၣ်. တဘၣ်ကိၢ်တဂ့ၤ, မိၢ်ယတဲနၤ တဘၣ်ကိၢ်တဂ့ၤ, က့ၤအိၣ်လၢဒၢးန့ၣ် မ့ၢ်မုာ်မး မ့ၢ်အိၣ်ဖဲဘၣ်န့ၣ် အါအိၣ်, မိၢ်မိၢ်ကကွၢ်ဆွဲနခံက့ၤ. တဘျီညါခဲန့ၣ် ဖိၣ်ဃဲဖးအိၣ်ဘှံးန့ၣ် ဖဲစီၤပၤဆ့ၣ်နီၤဝဲဒၣ် ဖဲထံကျိနံၤကခးထီၣ်ချံၣ်အလီၢ်နီၤ, ပှၤဖိၣ်ဃဲဖးအိၣ်ဘှံးန့ၣ် ဖူလီၤတီတီ ဖဲဝဲစီၤပၤဆ့ၣ်နီၤကွၢ်လီၤတၢ်န့ၣ် ဘျီ လၢလီၤမၢ်ပ့ၤနၤနီၤ. ပှၤဒ်သိးဒီး အမိၢ်ဃီဒီး ဘါထုကဖၣ်တၢ်က့ၤနီၤ, ဘါထုကဖၣ်တၢ်က့ၤ, ပှၤဘၣ်ဃးဒီးလၢ ယဖိခွါတဂၤအံၤ ဖဲမုၢ်ဆါတနံၤညါဒီး လီၤဘၣ်တၢ်ကီတၢ်ခဲ, မ့ၢ်တထံၣ်က့ၤဘၣ်ပျၢ်ထူတဘ့ၣ်ဘၣ်ဒီး ပှၤကမၤသံအီၤ, တကးဘၣ်မဲာ်ညါန့ၣ် ပှၤကမၤသံဃုာ်တယၤဒံး. ဘၣ်ဃးဒီးလၢအပၢ်ပယိၤန့ၣ် နကအံးစၢၤမၤစၢၤကွၢ်မး အပၢ်ပယိၤန့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်ဒီးတသ့ၣ်ညါဘၣ်. ဘၣ်ဃးဒီးလၢ ယယၢၤထီၣ်ဘၣ်နၤ ဘၣ်ဃးဒီးလၢ ဖိၣ်ဃဲဖးအိၣ်ဘှံးအပၢ်ဖးပယိၤန့ၣ်, နအိၣ်ယံၤမ့ၢ်ဂ့ၤ နအိၣ်ဘူးမ့ၢ်ဂ့ၤ ခါဒုးဟဲက့ၤမၤစၢၤက့ၤနဖိခွါ, နဖိခွါဒုး အလီၤဘၣ်တၢ်ကီ အလီၤဘၣ်တၢ်ခဲ လီၤဘၣ်တၢ်လီၤဘၣ်တနၤ, ဟဲက့ၤမၤစၢၤလၢ ဟဲက့ၤမၤစၢၤလၢအဆိလၢချ့ ပ ပှၢ် ပမ့ၢ်ဘၣ်တဲဒ်သိးဒီး ပယိၤန့ၣ်နီၤ ပယိၤဒ်သိးဒီး ဖးဆီဒံၣ်အပၢ်န့ၣ် တဲဝဲဒၣ်ကဲဝဲဒၣ်ပယိၤ စီၤပၤဖိခွါလီၤနီၤ ဘၣ်ဃးလၢအိၣ်လၢထံကျါန့ၣ် ဒိၣ်ကတၢၢ်လီၤ. ဘၣ်ဃးလၢပယိၤစီၤပၤန့ၣ် ဒိၣ်ကတၢၢ်ဝဲဒၣ် ဖးဆီဒံၣ်အဖုန့ၣ်ယဲလီၤနီၤ. ပှၢ်တဘျီညါခဲန့ၣ် မ့ၢ်ဘၣ်ဃးဒီးလၢ ဖးဆီဒံၣ်အပၢ်အီၤဒုး တၢ်ကိၢ်ဘၣ်ညီသးဒ်အီၤနၤ တၢ်ကိၢ်ဘၣ်သးဒ်အီၤဒုး ပှၢ် တဲဝဲမ့ၢ်ဘၣ်ပၢ်ဧၢ ယကလဲၤကွၢ်ကၠူၣ်ဝဲတၢ်တဘျီမး တဲဝဲဒၣ် မ့ၢ်ယလီၤဘၣ်တၢ်ကီတၢ်ခဲမနုၤလဲၣ်. တဘျီညါခဲန့ၣ် ပှၢ်ဝဲလဲၤကွၢ်ကၠူၣ်ဝဲတၢ်လၢတၢ်ချၢန့ၣ် ဒ်သိးအဝဲအိၣ်လၢဝ့ၢ်ပူၤဒ်ဧါ, ဝဲလဲၤကွၢ်ကၠူၣ်ဝဲတၢ်လၢတၢ်ချၢန့ၣ် ပှၢ်ဝဲထံၣ်တမှံဝဲဒၣ်လၢအမါလဲၣ်လီၤနီၤ. ဝဲထံၣ်တမှံဝဲဒၣ်လၢအမါန့ၣ် ဃ့ဘါထူဖးဝဲဒၣ်နီၤ. ဃ့ဘါထူဖးဒၣ်န့ၣ် တဲဝဲဒၣ် မ့မ့ၢ်လၢထူဖးယၤန့ၣ်ဒီး တဟူဘၣ်နီၤ. ဒ်သိးလၢဟူဝဲဒၣ်လၢ လီၤမိၢ်ပှၢ်အိၣ်န့ၣ်န့ၣ်, ဟူဝဲဒၣ်လၢလီၤမိၢ်ပှၢ်အိၣ်န့ၣ် လီၤမိၢ်ပှၢ်န့ၣ် ဖျးလီၤတၢ်ဝဲဒၣ်လၢ ပယိၤဒ်သိးဒီးတၢ်လဲၤတဲဘၣ်န့ၣ်မး ဒ်သိးဒီးလဲၤတဲဘၣ်ဝဲဒၣ်ပယိၤစီၤပၤပူၤန့ၣ် လဲၤတဲဘၣ်ပယိၤစီၤပၤလီၤဒီး ဒ်သိးဒီး လဲၤတဲဘၣ်ပယိၤစီၤပၤလီၤဒီး ပယိၤစီၤပၤလီၤဒီး နၢ်ဟူယဲဒီးအဖိခွါ ဒ်သိးဒီးဖးဆီဒံၣ်ပၢ်အိၣ်ဒီးနၢ်ဟူက့ၤနၤ. တဘျီန့ၣ် ပှၢ်ဝဲလဲၤကွၢ်ကၠူၣ်လီၤဒီး ဝဲထံၣ်တမှံလၢ အမါန့ၣ် အမါန့ၣ် ဃ့ဘါထူဖးတၢ်လၢ ထံကျိနံၤလၢစီၤပၤတၢ်လီၢ်န့ၣ် ကွၢ်ဝဲ ကွၢ်ဝဲဒၣ်ယမါဒီး လိၣ်ဘၣ်တၢ်မၤစၢၤမး, လိၣ်ဘၣ်တၢ်မၤစၢၤဒီး မ့ၢ်မတၤဒုးမၤစၢၤဒီး သးတသ့ၣ်ညါဘၣ်. ဒ်သိးဒီးတၢ်ကလီၤတံၢ်အဆၢန့ၣ် တၢ်ကဃုသ့ၣ်ညါဒီးတထံၣ်. တဘျီန့ၣ် ပှၢ်ဝဲဃ့ဘါထူဖးတထံၣ်န့ၣ်လီၤဒီး ပှၢ်လီၤန့ၣ် ဖျးလီၤနီတထံၣ် ကြၢး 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 တထံၣ် ဝဲသ့ၣ်ညါတၢ်ဆၢတၢ်တလီၢ်လံနီၤ. ဘၣ်ဃးဒီးလၢယလဲၤမံဒီးယမါတခိၣ်န့ၣ်, ယမါဒီးအဖိအိၣ်ဖျဲၣ်လံ, ဖိဖျဲၣ်ဒီးအဖိန့ၣ် လီၤဘၣ်တၢ်ကီတၢ်ခဲ, လီၤဘၣ်ဖဲထံကျိဘၢပူၤဒီး ယကဘၣ်ဃုစၢၤမၤစၢၤ, ဘျီညါခဲန့ၣ် ဝဲတဲလီၤဝဲဒၣ်အပၢ်န့ၣ်နီၤ. တဲတမ့ၢ်ဘၣ် ပၢ်ကစၢ်ဧၢ, ယဖိခွါန့ၣ် လီၤဘၣ်တၢ်ကီတၢ်ခဲ, တဲဝဲဒၣ်ခဲအံၤန့ၣ်, ဘၣ်ဃးဒီးလၢယဖိခွါဒုးဟဲဖဲအံၤ, နဘၣ်တဲပီၢ်နဲၣ်နီၤ, နဘၣ်တဲဘၣ်နပျဲၢ်ဖိပျဲၢ်လံၤ, တဲနမ့ၢ်တတဲဘၣ်နပျဲၢ်ဖိပျဲၢ်လံၤဘၣ်ဒီး, ခဲဒုးကအီၣ်ဘၣ်ကွၢ်ယဖိခွါ, တဲဝဲဒၣ်, ကမၤဒိၣ်မၤလီၢ်ဘၣ်ကွၢ်ယဖိခွါ လၢဖိၣ်ဃဲဖးအိၣ်ဘှံးနီၤ, ဖိၣ်ဃဲဖးအိၣ်ဘှံးန့ၣ် တဲဝဲဒၣ်, ဖဲယူၤလီၤထံဆၢကတီၢ်န့ၣ် ပှၢ်တူာ်ဖးချ့ညါက့နၤ, ပှၢ်န့ၣ်ယူၤထံဒုး ဆဲးရဲၣ်ဒီးပျၢ် ပှၤခးပျၢ်လၢထံဖဲကီၢ်ယလီၤနၤ, ဆွံ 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 ယလီၤနီၤ, ယူၤချ့ဘၣ်န့ၣ်ပှၢ်, တဘျီညါခဲန့ၣ် ဝဲယူၤယူၤယူၤပှၢ်ဖဲတၢ်ချ့တၢ်ဘၢၣ်စၢၤန့ၣ် ဆၢကတီၢ်န့ၣ် ပယိၤလၢ ပယိၤလၢ ပယိၤ အဝဲဒၣ်ပယိၤအပျဲၢ်ခီၣ်ထံးလၢ အအၢအၢသီသီတဘိနီၤ, ပယိၤပျဲၢ်ခီၣ်ထံးန့ၣ် အိၣ်ဒီးအၢသီအိၣ်တဘိတဲဝဲဒၣ်. အဝဲန့ၣ်ဘၣ်ဃးလၢ စီၤပၤမၢလီၤတၢ်ဒီး ဝဲမၤတၢ် စီၤပၤမၢခံန့ၣ်မၤခံလီၤ. ဝဲလီၤန့ၣ် ဝဲဖီၣ်ဝဲဒၣ်ချုးပူၤလီၤနီၤ, ဖဲတၢ်ယူၤတၢ်ဘၢၣ်စၢၤန့ၣ် ဒ်သိးဒီးစီၤပၤပျဲၢ်ခီၣ်ထံး အပၢ် အဖုပျဲၢ်ခီၣ်ထံးန့ၣ်ဒီး အဖုပျဲၢ်ခီၣ်ထံးန့ၣ် ဖီၣ်ချုးပူၤလီၤ. ဖီၣ်ချုးပူၤဘျီဒီး ပှၢ်တဲဝဲဒၣ်, န ဘၣ်မနုၤလဲၣ်လၢနဘၣ်ချ့တဘၢၣ်ဝဲထံဒုးလၢထံလၢခိလၢ တၢ်ထံၣ်ဘၣ်ပှၤကညီဒီး ယူၤထံချ့ယါဒုးတအိၣ်နီတဂၤဘၣ်. နၤဒုးပှၢ်ကဘၣ်အီၣ်က့ၤနၤလီၤ. ဒီးအီၣ်ဘၣ်ဆၣ်ဘၣ်ဒုးဖးယံာ်လံ. ပှၢ်လိၤလိၤန့ၣ်ကအီၣ်ယၤန့ၣ် တဲဝဲဒၣ်ယၤန့ၣ် နီၢ်နီၢ်ဒုး ယမိၣ်သးတုၤဘၣ်လၢ နၤန့ၣ် နစီၤလိၣ်စီၤပၤအိၣ်ဧါ, စံးဝဲဒၣ် စံးဝဲဒၣ်ပယိၤဘိန့ၣ်နီၤ. ပယိၤတဲအီၤအိၣ်ဝဲဒီး ပဝဲပစီၤလိၣ်စီၤပၤအိၣ်ဝဲသု. ဘျီညါခဲန့ၣ် တဲဝဲဒၣ် နစီၤလိၣ်နစီၤပၤမ့ၢ်အိၣ်န့ၣ် နကက့ၤဆှၢကွၢ်ယၤလၢ နစီၤလိၣ်နစီၤပၤအိၣ်တဘျီမး, ယအဲၣ်ဒိးထံၣ်ဘၣ်သးလၢနစီၤလိၣ်နစီၤပၤက့ၤ. တဘျီန့ၣ် နမိၣ်သးထံၣ်လၢယစီၤလိၣ်ယစီၤပၤန့ၣ် မ့ၢ်နကွၢ်ကဘူၣ်နကကွၢ်ကဲယၤ, တဲတၢ်လၢယစီၤပၤန့ၣ် တဲဝဲဒၣ် အခဲအံၤန့ၣ် ပယိၤဖးဒိၣ်လၢ အခိၣ်ဒိၣ်ကတၢၢ်လၢအကဲဝဲဒၣ် ပယိၤစီၤပၤမ့ၢ်န့ၣ် အခိၣ်ဒိၣ်ကတၢၢ်လီၤ. တဲဝဲဒၣ် ပယိၤစီၤပၤန့ၣ် တၢ်ဝဲဒၣ်အံၤနထံၣ်သးန့ၣ် သးကဲဝဲဒၣ်ပယိၤ ပယိၤဆံးဒံးလီၤ. တဲဝဲလၢစီၤပၤတဘိန့ၣ်မး ဒိၣ်က့ၤဆံးက့ၤ တလိၣ်တဲဘၣ်တဲဝဲ, ပှၤဒိၣ်နၤသးတမူတဖျၢၣ် ပှၤဆံးအီၤသးတမူတဖျၢၣ်လီၤ နတဲထၢတကုၢ်တဂ့ၤ. ယကဘှီဘၣ်ကနၤ ဝဲတဲပယိၤဖိန့ၣ်, ပယိၤဖိတဲအီၤ နနီၢ်ဆံးဆံးဂီၢ်ဖိလီၤ နဒူကဲဃဲယအီၣ်ဖုးနၤ, တဲနအီၣ်ပၠးဝဲသု, တဲဝဲနအီၣ်ပၠးဝဲသု. တဘျီညါခဲန့ၣ် ဝဲလဲၤဝဲဒၣ်န့ၣ်နီၤ ဝဲက့ၤကၠီၤဝဲဒၣ်လၢ ပယိၤစီၤပၤအိၣ်န့ၣ် က့ၤကၠီၤဝဲဒၣ်ဖိၣ်ဃဲဖးအိၣ်ဘှံးန့ၣ်နီၤ, က့ၤကၠီၤဝဲဒၣ်က့ၤတုၤလၢ ပယိၤစီၤပၤအိၣ်ဘျီဒုး, ပယိၤစီၤပၤန့ၣ် ကွၢ်လီၤဝဲဒၣ် ပှၤတဂၤလဲၤဖီၣ်န့ၢ်ဒီး ပှၤဟီၣ်ခိၣ်ဖိတဂၤမး လဲၤဖီၣ်ဝဲန့ၢ်ဖဲလဲၣ် ဖီၣ်န့ၢ်ဖဲလဲၣ် ဒ်သိးဒီး ပမ့ၢ်တဲဒ်သိးလၢ ဖါဆီဒံၣ်အပၢ်န့ၣ်နီၤ, ဖဲအဝဲဃ့ဝဲတၢ်မၤစၢၤလၢအပၢ်အိၣ်ဝံၤဘျီဒီး ဝဲဟဲဝဲလၢအမါအိၣ်န့ၣ်နီၤ, ဝဲဟဲဝဲလၢအမါအိၣ်န့ၣ် ဝဲထိၣ်လီၢ်ကဲထီၣ်ပသးလၢ ပှၤထါမဒါ ပှၤတဂၤဒါဒါလီၤနီၤ. ဘျီန့ၣ် အဝဲလဲၤတဲဝဲဒၣ်အမါ, တဲဒၣ်မ့ၢ်ဘၣ် ပှၤမုၣ်ပှၢ်န့ၣ် မ့ၢ်တၢ်လိၣ်တၢ်မၢမနုၤလဲၣ်, ဒီးယလီၤဖးနၤ ယစးထီၣ်မ့ၢ်လၢ ဟဲမံဒီးနၤန့ၣ် ယဟဲတချုး ယဟဲတဒၣ်ဘၣ်, တဲဝဲတဟဲပိာ်ချုးဖဲနလိၣ်ဘၣ်ယၤခါအံၤလီၤ, နတၢ်ကိၢ်တၢ်ဂီၤအိၣ်မနုၤလဲၣ်. တဲဝဲဒၣ်ခဲအံၤန့ၣ် နဖိခွါန့ၣ် လီၤဘၣ်တၢ်ကီတၢ်ခဲ, အခါန့ၣ် ယူၤလီၤလၢထံကျိပူၤလံ, ဘၣ်ဃးလၢထံကျိတဘိန့ၣ် တဲဝဲဒၣ် တၢ်ဘၣ်ယိၣ်တၢ်ဘၣ်ဘှီတအိၣ်အါမး, ပယိၤပသီသံၣ်တအိၣ်အါမး တဲဝဲဒၣ်. အခါန့ၣ် နဘၣ်ကွၢ်ထွဲက့ၤနဖိ, နဖိန့ၣ် ယကိးဝဲဒၣ်မံၤလၢ ဖးအိၣ်ဘှံး, ဖးအိၣ်ဘှံးလီၤ ခါက့ၤလူၤန့ၢ်သးလၢအဆိချ့, ပှၢ်ဒီးပၢ်ဒုးသူၣ်ကိၢ်သးဂီၤယဲဒီး, အ့ဒီးတၢ်အံၤဒုး ယတတဲကျၢၤဘၣ်ယပၢ်မိၢ်မိၢ်နီၢ်နီၢ်ဒံးဘၣ်, ယပၢ်ဒုး ခါဒုးဂၤဖီၣ်မ့ၢ်ချုးဒီး ပှၤကမၤဒိၣ်မၤလီၤ ပှၤကအီၣ်ဂူာ်အီၣ်ဂီၤဘၣ်ကီး. တဘျီညါခဲန့ၣ် အပၢ်န့ၣ် အဘျံးခိၣ်သွံလီၤဒီးန့ၣ် က့ၤတုၤလၢအပၢ်ဂီၤထံးလီၤနီၤ, က့ၤတုၤလၢအပၢ်ဂီၤထံးလီၤဒီး ကွၢ်ဧၢ, ပှၤကၠီၣ်လီၤကစဲးဂၤဖိသၣ်တဂၤလံနီၤ, ပှၤကၠီၣ်လီၤကစဲးအီၤလံ, ဘျီဝဲက့ၤဘါလီၤဝဲဒၣ်ပၢ်ဒီးလီၤနီၤ. တဲနမ့ၢ်ဘၣ်ပၢ်ကစၢ်စီၤပၤဧၢ, တဲဒၣ်နကၠီၣ်လီၤကစဲးဂၤဖိသၣ်တဂၤက့ၤဒီး နကၠီၣ်လီၤကစဲးဒီး တၢ်ဘၣ်အီၤနာ်ဝဲသု မၤယါန့ၣ်တဂ့ၤ, မၤယါန့ၣ်တဂ့ၤဘၣ်ဒ်လဲၣ်, တဲပှၤကညီဝဲအံၤဒီး ကမ့ၢ်လၢပှၤမိၢ်ပှၢ်နီၢ်လီၤ. တၢ်ပျဲၢ်ခီၣ်ထံးတဲဝဲပှၤဝဲဒီး ဘၣ်ဃးလၢ ပှၤယူၤထံဒီး လၢခိလၢထံလၢခိဒီး အချံယါဒီး တၢ်တထံၣ်ပၣ်ကြီကြီဘၣ်. အဝဲဒီးလဲၤမျၢ်လၢတၢ်ဖီၣ်ပိာ်ချုးလီၤ. ယပျဲၢ်တဂၤအံၤ ယပျဲၢ်လၢဖျဲၣ်ဖျဲၣ်ချ့ချ့လီၤ တဲဝဲ. တုၤမ့ၢ်လၢယပျဲၢ်တဂၤဖီၣ်ပိာ်ချုးဒီး မ့မ့ၢ်လၢပှၤဂၤဒီး တလိၣ်မုၢ်လၢ်ဘၣ် တဲဝဲ. တဲဝဲတမ့ၢ်ဘၣ် ပၢ်ကစၢ်ဧၢ, တၢ်လၢဖိသၣ်တဂၤအံၤ လိၤလိၤနကစၢ်လီၤကဲအံၤ နလဲၤဃဲၣ်လီၤက့ၤအီၤ လဲၤကးမးအမံၤသၣ်ကလဲၣ် လဲၤကးဘၣ်ဒံး. ဘျီန့ၣ် အဝဲကိးထီၣ်ဝဲဒၣ်အပျဲၢ်န့ၣ် ကဲ ပျဲၢ်မိၢ်က့မးယါဧၢ, တဲဝဲနလဲၤဃဲၣ်လီၤကွၢ်ထံၣ်အီၤ. ဘျီန့ၣ် လဲၤဃဲၣ်လီၤဝံၤဘျီန့ၣ် ဟးက့ၤမူလၢသးအိၣ် တဲဝဲ. ဘျီန့ၣ် အပျဲၢ်မိၢ်က့မးယါန့ၣ် လဲၤဃဲၣ်လီၤဝဲဒၣ်န့ၣ်နီၤ, လဲၤဃဲၣ်လီၤဘျီဒီး ပှၤက့ၤဃီၤမူဝဲလၢအအိၣ်န့ၣ်, ပှၤဃီၤမူလၢအအိၣ်ဘျီန့ၣ် တၢ်အဝဲကးဝဲဒၣ်နီၤ, ကဲ ပှၤဟီၣ်ခိၣ်ဖိ တဲဒၣ်နၤမး နမံၤနသၣ်ယဲလဲၣ်, နအိၣ်လၢဟီၣ်ခိၣ်ခိၣ်န့ၣ် ယအိၣ်လၢဟီၣ်ခိၣ်ခိၣ်န့ၣ် တဲဝဲဒၣ်, ပှၤကိးယမံၤလၢဖးဆီဒံၣ်လီၤ, ဟ့ၣ်ဖးဆီဒံၣ်ဝဲလၢ sorry, ဖးအိၣ်ဘှံးလီၤ တဲဝဲ. ပှၤကိးယမံၤလၢဖးအိၣ်ဘှံး, ဖးအိၣ်ဘှံး ယမိၢ်ယုၢ်န့ၢ်ယမံၤယါန့ၣ် လၢနပၢ်ဃီမး, ယပၢ်န့ၣ်ယတထံၣ်ဘၣ်နီတဘျီဘၣ် တဲဝဲဒၣ်, ဘၣ်ဃးဒီးလၢယပၢ်န့ၣ် အမံၤအသၣ်ဒ်တသ့ၣ်ညါဘၣ် တဲဝဲဒၣ်. ယမိၢ်န့ၣ် အတဲပျးယၤလၢညါခါန့ၣ် တတဲဟူတဲသါဘၣ် တဲဝဲဒၣ်. တၢ်လၢယပၢ်န့ၣ် ကဲဝဲဒၣ်ပယိၤ တဲဝဲဒၣ်. အကဲဝဲဒၣ်ပယိၤ ယပၢ်န့ၣ် တဲဝဲဒၣ်. မ့မ့ၢ်လၢအမံၤအသၣ်ဒီး ယမိၢ်န့ၣ် တသ့ၣ်ညါဝဲတၢ်က့ဘၣ် တဲဝဲဒၣ်. မ့မ့ၢ်လၢမ့ၢ်ထံၣ်လၢအနီၢ်ကစၢ်ဒီး ကွၢ်ဝဲသ့သ့ၣ်ညါဝဲမူနီၤလီၤ. ယပၢ်န့ၣ်မ့ၢ်အိၣ်တၢ်လီၢ်ဖဲလဲၣ်ဖဲလဲၣ်ဒီး အိၣ်တၢ်လီၢ်ဖဲထံကျိတဘိန့ၣ်လီၤ. ထံကျိတဘိန့ၣ်တဘိဃီ လၢဝဲဒၣ်အမိၢ်လဲၤဒၢၣ်ဝဲဒၣ်ထံန့ၣ်နီၤ, လဲၤဒၢၣ်ထံန့ၣ် ဘျၢၣ်န့ၢ်ဝဲဒၣ်ပယိၤအဖိတဘိန့ၣ်လီၤနီၤ. တဲဒၣ်ဘၣ်ဃးလၢယပၢ်န့ၣ်ပယိၤ အဖုန့ၣ်ကနၣ်ထံဒီးလၢန့ၣ်နီၤ. ဘျီညါခဲန့ၣ်လၢအပၢ်န့ၣ်ဟဲဃီၤလၢအအိၣ်လီၤနီၤ. အပၢ်န့ၣ်ဟဲဃီၤလၢအအိၣ်ဘျီဒီးတၢ် ပဖီၣ်ဟုတ့ၢ်ထီၣ်ဝဲဒၣ်, နၤန့ၣ် ဖးအိၣ်ဘှံးဧါ, ပၢ်ကဖးအိၣ်ဘှံး တဲဒၣ်ပယိၤ, မ့မ့ၢ်ဖးအိၣ်ဘှံးန့ၣ် ယဖိခွါလီၤ တဲဝဲဒၣ်. တဘျီညါခဲန့ၣ်မ့ၢ်ဧါ တဲဝဲဒၣ် ယၤအံၤဒီး ပၢ်ကညီဒီး နၤလၢပယိၤဒုးမ့ၢ်ဝဲလဲၣ်နၤပၢ်. မ့ၢ်ပၢ်တဲအီၤ မ့ၢ်တနာ်ဝဲဒီး နကနမိၢ်န့ၣ်, နမိၢ်န့ၣ်တဲပျးနၤဝံၤတဘျီလံမ့ၢ်ဧါ. တဲပျးယၤဒုးဝံၤတဘျီလံ တဲဝဲဒၣ်. တဲဝဲဒၣ်တဲပၠးယၤဝံၤတဘျီန့ၣ်ဒီး အတတဲပၠးယၤဒီးအမံၤဒီးအသၣ်ယဘၣ်, တဲဝဲတဲပၠးလၢနပၢ်န့ၣ်ပယိၤကန့ၣ်လီၤ, မ့ၢ်အကဲမနုၤမနုၤတသးတသ့ၣ်ညါဘၣ်, မ့ၢ်အကဲပှၤဖှီၣ်ဖိ အကဲပှၤနးဖိဧါ. တနၤမ့ၢ်က့ၤဒီး တၢ်ဆိကမိၣ်ဒီးသးပၢ်န့ၣ် တၢ်လိၣ်သးလၢပှၤကညီဘၣ်သ့, တုၤမ့ၢ်လၢဟဲမံဃုာ်ဒီးသးမိၢ်ဒီး တၢ်လိၣ်သးလၢပှၤကညီဘၣ်သ့. ဒီးအပၢ်တဲအီၤသ့ဝဲသၢ, အအံၤန့ၣ် နဖုလီၤ. အပၢ်တဲအီၤ နဖုစီၤပၤဖးဒိၣ်လီၤ. ဘၣ်ဃးလၢနမ့ၢ်မိၣ်သးထံၣ်လၢအလိၣ်လိာ်သးလၢပှၤကညီန့ၣ် အခဲအံၤန့ၣ် နမၢဝဲအလိၣ်သးလၢပှၤကညီန့ၣ် သ့ကိးဂၤဒဲးလီၤ တၢ်တဒူၣ်အံၤ. ဒီးမ့ၢ်ယၤန့ၣ်ဒီး သးမိၣ်သးထံၣ်ဝဲလၢတၢ်လိၣ်သးလၢပှၤကညီန့ၣ်မး, တဲဝဲဘျီညါခဲန့ၣ် ပှၤအဖုန့ၣ် ကးဝဲဒၣ်အဖိခွါနီၤ. တမ့ၢ်ဘၣ်ဖိခွါဧၢ, တဲနလဲၤမၤမူၤလဲၤမၤဘၣ် မၤကမၣ်ဘၣ်ပှၤလၢ ဟီၣ်ခိၣ်ချၢန့ၣ် အခီပညီဒ်လဲၣ်နီၤ, တၢ်ကမူၤတၢ်ကမၣ်ဟဲထီၣ်သးဒ်လဲၣ်, အကးဝဲဒၣ်အဖိခွါနီၤ. အဖိခွါတဲအီၤ တမ့ၢ်ဘၣ် ပၢ်ဧၢ, တၢ်လၢပကဲထီၣ်ပှၤကညီန့ၣ် တၢ်ဘူၣ်တၢ်ဝံၤန့ၣ် မ့ၢ်လီၤဃုာ်ဘျီန့ၣ် ပအိၣ်နာ်က့ၤဖးယံာ်ဒၣ်လီၤဃုာ်လိာ်သးလီၤ. ပတဘူၣ်တၢ်ဘူၣ်တၢ်ဝံၤမ့ၢ်တလီၤဃုာ်ဘၣ်နာ်က့န့ၣ်, မ့ၢ်တလီၤဃုာ်ဘၣ်န့ၣ် ပအိၣ်ဒၢးတဖျၢၣ်ဃီန့ၣ် ပတထံၣ်လိာ်သးလၢၤဘၣ်. အပၢ်စီၤပၤထီကနၣ်ဒုးမ့ၢ်က့ၤနၤ, တဘျီန့ၣ် အပၢ်စီၤပၤတဲအီၤ, မ့မ့ၢ်ယၤန့ၣ်ဃီန့ၣ်, နမ့ၢ်န့ၢ်ယဲနမါလၢပှၤဟီၣ်ခိၣ်ဖိန့ၣ် နဘၣ်က့ၤပီဒီးအီၤဒီး နတက့ၤပီဒီးအီၤဘၣ်ဒီး အကစၢ်အိၣ်ဝဲဒ်န့ၣ်ဒီး တၢ်ကစၢ်တယာ်တၢ်တဘၣ်ဘၣ်, နဟးက့ၤအိၣ်ဖဲဒီး လၢနန့ၢ်ဖိန့ၢ်မါဃီဒီး နတပိာ်နတတဲဘၣ်ဒီး ပဝဲခီပတသ့ၣ်ညါသ့ၣ်ခီယံၣ်ဘၣ်. တမ့ၢ်ဘၣ် ပၢ်ကစၢ်ဧၢ, တဲဝဲဒၣ် ပကတဲနၤဃီဒီး ပတဲနၤတဘူၣ်အံၤဘၣ်, တဲပအါတိၢ်အါနၢ်ဝဲနၤ, ဒီးနကဲဒၣ်လၢစီၤပၤလီၤဒီး ပဘၣ်ယူးယီၣ်ပာ်ကဲနၤက့ၤ. အပၢ်တဲအီၤ တၢ်လၢနဘၣ်ယူးယီၣ်ပာ်ကဲဒုးမ့ၢ်ဒုးမ့ၢ်လံ. တကးဒီးမဲာ်ညါလၢ နဘၣ်ကကွၢ်ဒံၣ်ကွၢ်ဖိအိၣ်ဒီးနဖိနမါ နတအံးထွဲကွၢ်ထွဲအီၤဘၣ်ဒီး ကန့ၢ်နတၢ်ဒိးဒဲတိၤဒဲးဘး, ပၢ်တဲမၤယၤန့ၣ်တဂ့ၤ, ခါန့ၣ်နဘၣ်က့ၤကွၢ်ထွဲက့ၤအီၤ. တဘျီညါခဲန့ၣ် ပှၤတဲဝဲဒၣ်တမ့ၢ်ဘၣ်, ဖိခွါဖးအူပှ့ၤဧၢ, လၢနဟဲတၢ်လၢထံကျိတဘိအံၤန့ၣ် နတၢ်ပညိၣ်တၢ်တိာ်ပာ် ဟဲဃုဒ့မနုၤလဲၣ်, နတဲပျးဝဲပၢ်တထံၣ်မး. တဲဝဲဒၣ်တမ့ၢ်ဘၣ်ပၢ်, လၢစီၤပၤဖဲဟီၣ်ခိၣ်ချၢတဘ့ၣ်န့ၣ် ဘၣ်ဃးလၢအိၣ်ဟီၣ်ခိၣ်ချၢစီၤပၤအိၣ်တပၤန့ၣ် တဲဝဲဒၣ် အတၢ်ခးလီၤဝဲဒၣ်ပျၢ်ထူန့ၣ်တဘိ တဲဝဲဒၣ်, ပျၢ်ထူတဘိန့ၣ် ခးတရိးဝဲဒၣ်ထံဖံးခိၣ်န့ၣ် ဟဲဆွါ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 န့ၣ် ဟဲဒုးမးတုၤဖဲလဲၣ်တုၤဖဲလဲၣ်ဒီး သးတသ့ၣ်ညါယံၤဘၣ် တၢ်ကွၢ်တဖျါလၢၤဘၣ်. ဘျီညါခဲန့ၣ် တၢ်မၢဝဲဒၣ်သးဟဲဃုန့ၣ်, သးဟဲဃုမ့ၢ်တဘၣ်အခီဒီး သးမ့ၢ်က့ၤန့ၣ် ကမၤသံသး, မၤသံသးတကးမဲာ်ညါန့ၣ် ကမၤသံဝဲဒၣ်သးမိၢ်ဒီးသးဖံဒံး တဲဝဲဒၣ်, သးဃုမ့ၢ်ဘၣ်ဃီဒီး အဖိမုၣ်ဒီး သးကန့ၢ်ဘၣ်လီၤ တဲဝဲ. လၢအစးမုၢ်ခီၣ်ထံးခါန့ၣ် အဖိမုၣ်န့ၣ် မၤလီၤတဲာ်ဝဲဒၣ်ပသံး တဲဝဲဒၣ်, မၤလီၤတဲာ်ဝဲတဲာ်ဝဲဒၣ်ပသံးလၢထံကျါန့ၣ်, ဒီးပှၤဃုဝဲဒၣ်အဂၤလၢအဂၤ အဂၤလၢအဂၤတဘၣ်ဘၣ် သးဝဲဒၣ်န့ၣ် လီၤဘၣ်လီၤဒီးသးက့ၤ သးလဲၤဃုဒီးဘၣ်ယၤက့ၤ သးထံၣ်ဒီး ညၣ်စီၤပၤန့ၣ် တၢ်ဃုစၢၤသးက့ၤ ဒီးဖိဒၣ်လံဒီဒူၣ်တဲဝဲ, ညၣ်စီၤပၤန့ၣ် တၢ်ထံၣ်တိၢ်နီၣ်လီၤသးတဝံၤလံ တဲသးန့ၣ်, တၢ်မၢလီၤသးက့ၤမး အအံၤန့ၣ် မ့ၢ်ဘၣ်ဃးလၢစီၤပၤအပျၢ်ထူတဘ့ၣ်န့ၣ် တၢ်တထံၣ်ဒံးဘၣ် တဲဝဲ, တၢ်လၢ ယဖုအပျဲၢ်ဖီၣ်ယၤဒီး တဲဝဲ, ယဖုအပျဲၢ်မ့ၢ်တဖီၣ်ယၤဘၣ်ဒီး ဘၣ်ဘၣ်ယဃုကဘၣ်လံ တဲဝဲ. မ့ၢ်ကန့ၣ်န့ၣ် တဲဝဲကဲ ပျဲၢ်သ့ၣ်ဘီၣ်သ့ၣ် လဲၤဃုစၢၤဝဲ ယဖိခွါအပျၢ်ထူတဘ့ၣ်ထံၣ်, ဘျီန့ၣ် ကိးထီၣ်ဝဲဒၣ်အပျဲၢ်အဘီၣ်န့ၣ် ယူၤလီၤဝဲထံ ပြီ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  စံၣ်လီၤဝဲလၢထံလီၤလီၤမၢ်ပ့ၤနီၤ. ဘျီန့ၣ် ပှၤဒ်သိးဒီး ဖိၣ်ဃဲဖးအူပှ့ၤအီၤဒီး လဲၤပျးဝဲဒၣ်ခံနီၤ. ပှၤလဲၤပျးဝဲပှၤခံန့ၣ် ပှၤဟးဃု ဟးဃု ဟးဃုအီၤဒီး ပျၢ်ဒီးမးလဲၤတုၤဖဲလဲၣ် လဲၤတုၤဖဲလဲၣ်နီၤ. ဒီးထံယွၤယဲနီၤဒီး မးထီၣ်တုၤဝဲန့ၣ်လီၤ ထံဆူလီၤကလီၤကဒါလီၢ်ခံဧါ. ဘျီန့ၣ် ဃု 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 ပှၤ တဲဝဲဒၣ်ဘၣ်ဃးလၢဖိၣ်ဃဲဖးဆီဒံၣ်န့ၣ် ဝဲယူၤလီၤခံတၢ်ဆၢကတီၢ်န့ၣ် လီၤမၢ်ဝဲဒၣ်သၢသီနီၤ. လီၤမၢ်ဝဲဒၣ်သၢသီန့ၣ် ပှၤဒ်သိးဒီးမိၢ်ဒီးဖံဂီၤဒီး တၢ်မုၢ်လၢ်ဒ်တအိၣ်လၢၤဘၣ်နီၤ. ယဖိခွါဒီးလီၤမၢ်မးသၢသီညါလၢထံလာ်ဒ်တအီၣ်ဘၣ်မ့ၤတအီၣ်ဘၣ်ထံဘၣ် ဆိကမိၣ်ဝဲ. မ့ၢ်ဘၣ်ဃးဒီးလၢ ဖးအူပှ့ၤအီၤဒီး တၢ်ဝဲလဲၤထံၣ်တိၢ်နီၣ်ဒီးတၢ်ဒီးပၢ်ဒီးဖုဒီးဒုး အီၣ်ဘျဲဘျဲအီဘျဲဘျဲနီၤ ဒီးပၢ်ပျဲၢ်ဒီးပၢ်ဘီၣ် ဘျီန့ၣ်ဃု ဃု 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 ဟးက့ၤလီၤ ဟးက့ၤယူၤ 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 ယူၤလီၤလၢထံလာ်ဒီး ဟးက့ၤ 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 ပျၢ်ဖိန့ၣ်လီၤဆှံဒီးလၢ စီၤပၤခးလီၤဝဲဒၣ် ဖဲစီၤပၤခးဝဲဒၣ်အဆ့ၣ်နီၤ အကွၢ်လီၤန့ၣ်တလဲၤလဲၣ်နီၤ ပျၢ်ဖိန့ၣ်ဟးက့ၤလီၤပတုာ်ဒီးဖဲန့ၣ်န့ၣ်နီၤ. တဘျီညါခဲန့ၣ် ပှၤတုၤမ့ၢ်လၢ ဖိၣ်ဃဲဖးဆီဒံၣ်န့ၣ် ဟးက့ၤလီၤဃု ဟးက့ၤလီၤဃု ဟးက့ၤလီၤဃုဒီဒူၣ်ဝဲဒၣ်နီၤ. ဟးက့ၤလီၤဃု ဟးက့ၤလီၤဃု ဟးက့ၤဃုတုၤဝဲဒၣ်ဖဲစီၤပၤခးလီၢ်န့ၣ်နီၤ. ဖဲခးလီၢ်န့ၣ် ဟဲက့ၤထံၣ်ဝဲဖဲန့ၣ်နီၤ တုၤမ့ၢ်လၢထံၣ်ဝဲန့ၣ်လီၤဒီး ဖီၣ်ထီၣ်န့ၢ်ပျၢ်ထူလီၤဒီး ဟဲက့ၤမၤဒီးခိၣ်ထီလၢနီၤ. Sorry နီၤ တၢ်နီၢ်တဲမုၢ်ကီၢ်လၢ ဟဲက့ၤဝဲဒၣ်ဒီးအပၢ်ပျဲၢ်အပၢ်ဘီၣ်တဒူၣ်နီၤ. ဟဲက့ၤဒီးအပၢ်ပျဲၢ်အပၢ်ဘီၣ်တဒူၣ်န့ၣ် ဟဲက့ၤထံၣ်ဂီၤနီၤ ဟဲက့ၤ ဟဲက့ၤလီၤ ဟဲက့ၤလီၤ ဒ်သိးဒီးထံကျိပှဲၤန့ၣ်န့ၣ် ဟဲက့ၤလီၤဝဲဂၤဂၤန့ၣ်ဒီးနီၤ. ဟဲက့ၤလီၤ ဟဲက့ၤလီၤတုၤဖဲန့ၣ်ဘျီဒီးတၢ် တုၤမ့ၢ်လၢ ဒ်သိးဒီးအပၢ်ပျဲၢ်န့ၣ်ထံၣ်လၢညါနီၤ ပျၢ်ထူတဘ့ၣ်န့ၣ်နီၤ. အဝဲကိးဝဲဒၣ် ဖိၣ်ဃဲဖးအိၣ်ဘှံးန့ၣ်နီၤ တဲဝဲမ့ၢ်ဘၣ် ဖိၣ်ဃဲဖးအိၣ်ဘှံးဧၢ တဲဝဲဒၣ် နတဲပျၢ်ထူန့ၣ် မ့ၢ်တၢ်တဘ့ၣ်ခီဧါ. အၢ ဟဲကွၢ်ကွၢ်ဒၣ် တဲဝဲ ဘျီယွၤဖိၣ်ဃဲတဂၤလဲၤကွၢ်ဝဲဒၣ်န့ၣ်လီၤ လဲၤကွၢ်အၢဒီးတၢ်ဘ့ၣ်အံၤလီၤ တဲဝဲ. တဘျီညါခဲဒီးထံၣ်ပျၢ်ထူတဘ့ၣ်လံ တဲဝဲဒၣ် တၢ်ဘျုးတၢ်ဖှိၣ်ကိးဂၤဒဲးနီၤ သုမ့ၢ်က့ၤန့ၣ် လၢမုၢ်နံၤမုၢ်သီလၢ မုၢ်နံၤမုၢ်သီလၢ ယကမၢလီၤသုတနံၤန့ၣ် ယတၢ်လိၣ်တၢ်မွဲမ့ၢ်အိၣ်သုန့ၣ် ယကမၢလီၤသု တဲဝဲဒၣ်. ယမ့ၢ်မၢလီၤသုန့ၣ် သုကဘၣ်ဟဲလၢယအိၣ်တၢ်တုၤ တဘျီညါခဲန့ၣ် အၢ တဲဝဲဒၣ် မ့ၢ်ကန့ၣ်ဒီးကန့ၣ် တဘျီညါခဲဒုးနထံၣ်က့ၤပျၢ်လံ တၢ်ကိၢ်တၢ်ဂီၤတနၤဒုးတအိၣ်လၢၤဘၣ်. အၢ တအိၣ်လၢၤဘၣ် တဲဝဲ ယကက့ၤတၢ်လီၤနီၤ ဒ်သိးဒီးအပၢ်ပျဲၢ်ပၢ်ဘီၣ်ကျါန့ၣ်နီၤ. အၢ က့ၤတၢ်ကၢ်ဃီ တဲဝဲ ယနာ်က့ဒီးယကဘၣ်က့ၤထီၣ်က့လီၤ. ဘျီညါခဲန့ၣ် ပျၢ်စုပျၢ်ခီၣ်လီၤဒီး အပၢ်ပျဲၢ်ကျါက့ၤထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢအပၢ်ပျဲၢ်က့ၤထီၣ်ဘျီဒီး အဝဲန့ၣ်ဟးက့ၤထီၣ်ဝဲဒၣ်လၢခိလီၤဒီး ဟးက့ၤထီၣ်လၢခိလီၤဒီးတၢ် က့ၤထီၣ်ထံဂီၤန့ၣ် ပှၤမ့ၢ်ဘၣ်ဃးဒီးလၢ စီၤပၤဖိမုၣ်ဒီးနီၤ ဖိၣ်ဃဲဟးက့ၤထီၣ်ဒီးကၠီဝဲဒီးပျၢ်ထူတဘ့ၣ်န့ၣ်နီၤ ကၠီဝဲပျၢ်ထူတဘ့ၣ်အီၤဒီး စီၤပၤဖိမုၣ်အီၤဒီး ပှၤသူၣ်ခုသးခုဒၣ်ဒီး သူၣ်ခုသးခုဝဲဒၣ်န့ၣ် ပှၤဝဲဒီး ဘၣ်ဃးလၢဖိၣ်ဃဲဖးအိၣ်ဘှံးဒီး န့ၢ်ဝဲဒၣ်ပျၢ်ထူလံ ဝဲဒီး ယန့ၢ်ဘၣ်ဒီးဖိၣ်ဃဲလံ န့ၣ်ဒီးအဖိမုၣ်န့ၣ် ဆိကမိၣ်ဝဲန့ၣ် ဖိမုၣ်နာ်က့ၤဂ့ၤန့ၣ် ဘျီညါက့ၤထီၣ်တုၤလီၤဒီးတၢ် စီၤပၤကွၢ်လီၤဒီး ဖိၣ်ဃဲဝဲဒီး တမ့ၢ်လၢဖိၣ်ဃဲလၢဖိၣ်ဃဲကလီကလးဘၣ်, ဖိၣ်ဃဲလၢတၢ်ကူၣ်ဘၣ်ကူၣ်သ့ ဖးဂ့ၤတဂၤညါခဲလီၤ. ပှၤကညီယူၤထံသၢသီဒီးတအိၣ်ကြီကြီဘၣ်, ဖဲအနၣ်ရံၣ်န့ၣ်မးတအိၣ်ကြီကြီဘၣ်နီၤ. ပှၤကညီဒီးပမ့ၢ်တဲမ့ၢ်ယူၤထံလၢနၣ်ရံၣ်လၢအါတက့ၢ်လၢပာ်ဒီးတၢ်ကသးဒၢလီၤနီၤ. မ့ၢ်ပှၤခါအံၤဒုး တဘျီညါခဲန့ၣ် ပှၤမ့ၢ်ဘၣ်တ့မ့ၢ်ဘၣ်ဖျီဒီး တ့ဖျီကဲက့လီၤ. အဝီပှၤအံၤအဘျီပှဲၤဒုး ဘၣ်ဃးလၢဖိၣ်ဃဲဝဲဒုး အတၢ်ဟ့ၣ်သါဒီးဒုးကဘၣ်အိၣ်တမံၤ, အတၢ်လၢ်လၢကဘၣ်ဟဲဝဲဒုးအိၣ်တမံၤ, ပှၤကညီတဂၤဒီးတဂၤတၢ်လၢ်ဒုးတဒ်သိးလိာ်သးဘၣ်, ဆိကမိၣ်ဝဲ. တဘျီညါခဲန့ၣ်တ့ဝဲဖျီဝဲလီၤနီၤ, အဲၣ်ဝဲဒၣ်လံ ဖဲကဖျီဝဲဒၣ်မုၢ်တနံၤန့ၣ် ဝဲစံးဝဲဒၣ်ဖိၣ်ဃဲဖးအိၣ်ဘှံးန့ၣ်, ကဲ, နမိၢ်ဒီးနဖံ, နမိၢ်အိၣ်ဒီးနပၢ်တအိၣ်ဘၣ်ဒုးမ့ၢ်ဝဲလဲၣ်, တဲနပၢ်ဒုးကဘၣ်အိၣ်ဝဲသၢ တဲဝဲဒၣ်ယပၢ်ဒုးအိၣ်, ဖဲယကဖျီသးဒီးနၤဒုး နကအဲၣ်မိၢ်မိၢ်နီၢ်နီၢ်ဧါ, စံးဝဲဒၣ်စီၤပၤဖါထံဒိၣ်န့ၣ်နီၤ. အဲၣ်မိၢ်မိၢ်နီၢ်နီၢ် တဲဝဲဒၣ်တဘျီညါခဲဒုး အဲၣ်မိၢ်မိၢ်နီၢ်နီၢ်လီၤ ဘၣ်ကိၢ်ဘၣ်ဂီၤနီတမံၤဘၣ်. နမ့ၢ်အဲၣ်မိၢ်မိၢ်နီၢ်နီၢ်န့ၣ် ယကလဲၤတဲဘၣ်ဝဲယပၢ်မး တဲဝဲဒၣ်. ယမ့ၢ်ဖျီဘၣ်သးန့ၣ် ဒီးနဖိမုၣ်အံၤ ယပၢ်သ့ၣ်ဒီးသူၣ်ခုသးခု, ယဖံယဖု ဒီးယဖးမုၢ်ဂၢ်ယဖါတံၢ် ယတမူသကိးသ့ၣ်ကဟဲဘၣ်သးဒီဒူၣ်ညါခဲတဲဝဲ. ဒီးတဲဝဲနမိၢ်နပၢ် ဟဲနပၢ်ဒီးနဖံဒီးနဖုဒီး နတမူသကိးန့ၣ် အိၣ်ဖဲလဲၣ်. အအိၣ် တဲဝဲဒၣ် ယပၢ်န့ၣ် ယပၢ်န့ၣ် တအိၣ်ဖဲခိခိၣ်ဘၣ် တဲဝဲဒၣ်. ယပၢ်န့ၣ်အိၣ်လၢထံကျါန့ၣ်, နဆိကမိၣ်ဝဲယယူၤလီၤထံန့ၣ် တဲဝဲဒၣ်. ယယူၤလီၤထံန့ၣ် နကွၢ်ဒုးထံ, တဲယမ့ၢ်လဲၤလၢညါဃီန့ၣ် ထံတအိၣ်လၢၤဘၣ် ဒ်သိးဒီးတမ့ၢ်ထံဘၣ် တဲဝဲဒၣ်. ယၤန့ၣ် ယအိၣ်လၢထံလာ်ဒီး လၢအနံၣ်လၢအသီလၢ် အသီလၢ်ကယၤမးယအိၣ်န့ၣ် တဲဝဲဒၣ်. ယၤန့ၣ် ယပၢ်န့ၣ်အိၣ်လၢထံလာ်လီၤ တဲဝဲဒၣ်. ယပၢ်န့ၣ် ယမ့ၢ်ဘၣ်တဲနၤလၢလိၤလိၤန့ၣ် တမ့ၢ်ပှၤကညီဘၣ် တဲဝဲဒၣ်. တၢ်လၢယပၢ်န့ၣ် အကဲဝဲဒၣ်ပယိၤထူ တဲဝဲဒၣ်. ယကဘၣ်တဲနၤလၢယိယိတီတီန့ၣ် ယပၢ်န့ၣ် အကဲဝဲဒၣ်ပယီၤထူ, နမ့ၢ်မိၣ်သးထံၣ်ဘၣ်ပယီၤထူန့ၣ် အအံၤန့ၣ် ယမ့ၢ်ဖျီသးန့ၣ် ကဘၣ်ဟဲဝဲလီၤ. ယမ့ၢ်တဟဲဘၣ်န့ၣ် တသ့ဘၣ် တဲဝဲဒၣ်. ပှၤဘျီညါခဲန့ၣ် စီၤပၤဖါထံဒိၣ်န့ၣ် မဲာ်ကျိၣ်ထီၣ်ညီဒီး အ့ ဟ့ၣ်နၤဝဲဆိကမိၣ်ဒီး ပယီၤထူဒီး ပနၢ်ဟူဘၣ်လၢအမံၤအသၣ်ဒီး ကဟဲလၢပအိၣ်ဒီး ပ့ၢ်သိၣ်ဒံးဧါဒၣ်အံၤ, မ့ၢ်တပ့ၢ်သိၣ်ဘၣ်ဒီး အီၣ်ကြီပှၤသု. ပှၤအံၤတကြီမုၢ်နၤ ဆိကမိၣ်ဝဲနီၤ. ဘျီညါခဲန့ၣ် တဲဝဲဒီး ကတူၢ်လိာ်ခီၣ်ဆၢဒၣ်ဝဲ တဲဒၣ် ပဟဲမ့ၢ်အါနီၤ မၢလီၤဝဲဒၣ် အမါန့ၣ်နီၤ, ကလဲၤတဲဘၣ်နဖံနဖု နပၢ်ဆွေမျိုးန့ၣ် ဟဲမ့ၢ်အါဃီ ဘၣ်ကိၢ်နီတမံၤဘၣ်. ဘၣ်ဃးလၢတၢ်အီၣ်တၢ်အီဒီး ပကလုၢ်အီၣ်လုၢ်အီပှဲၤပှဲၤ ပကဖျီဖိမုၣ်ဖျီဖိခွါဒီး သးဖိမုၣ်သ့ၣ်အိၣ်တဂၤနီၤဒီး သးကဖျီညီလၢမိၢ်မိၢ်နီၢ်နီၢ်လၢသးသးအိၣ်သူလၢာ်က့လီၤ. ကတဲဘၣ်တမူတကိးန့ၣ် ဟဲမ့ၢ်အါကၢ်ခီ ဘျီန့ၣ် ယုၢ်လီၤခီန့ၣ် ဝဲဖူလီၤထံကျါန့ၣ် လဲၤဝဲလီၤမၢ်ပ့ၤနီၤ. တမ့ၢ်လၢလဲၤလီၤမၢ်လီၤဒုးတၢ်, ဝဲန့ၣ်လဲၤတုၤဝဲန့ၣ်ခီဒုးတၢ်, လဲၤဘါလီၤဝဲဒၣ်အဖံဒီးအဖုဒီးအပၢ်န့ၣ်နီၤ. တဲတမ့ၢ်ဘၣ်ပၢ်ဧၢ, တဘျီညါခဲဒုး ယၤဒုး ယမံၤယဖၠၣ်ဒုးတုၤအိၣ်ယၤလံ, စီၤပၤဖါထံဒိၣ်ဒုးကဖျီယၤဒီးအဖိမုၣ်လီၤ. တဲဘျီညါခဲဒုး မ့မ့ၢ်လၢအကပဲာ်အၢပဲာ်သီယၤ ကတီၤလိၣ်တီၤအၢယၤဒုး တီၤတဘူၣ်လၢၤဘၣ်တဲဝဲ. ယတဲအီၤလံဒီး ဘၣ်ဃးလၢယပၢ် ဒီးယဖံဒီးယဖု, ဘၣ်ဃးလၢယပၢ်ဖံဖု ယပၢ်ဆွေမျိုးကျါဒုး ပယီၤလဲၤလဲၤလီၤ နမၤတဘၣ်ဒုး ဟဲအီၣ်တူၢ်အီၣ်လီၤနၤခဲလၢာ်လီၤ. ဘျီညါခဲန့ၣ် ဝဲပျံၤတၢ်လံတဲဝဲ, ကတူၢ်လိာ်ခီၣ်ဆၢမူနီၢ်လီၤ အအံၤန့ၣ် တၢ်ကဖျီသးဒီး တၢ်ကဖျီယၤဒီးအဖိမုၣ်လီၤ. တဲမုၢ်နံၤမုၢ်သီဖဲန့ၣ်ဒုး နကဘၣ်လဲၤ, ပၢ်ဧၢ နကဘၣ်က့ၤ, တဲယဖျီသးဒုး နက့ၤဝဲဒုးတသ့ဘၣ်. အပၢ်တဲအီၤက့ၤဝဲဒီး ဖိခွါအိၣ်ခိး, မ့ၢ်ယၤန့ၣ်န့ၣ် ပၢ်ကတဲန့ၣ် နဖုတကၠိၢ်ဖိ နီၢ်န့ၣ် ဒ်သိးဒီး ပယီၤဖါထူန့ၣ်နီၤ, ပယီၤဖါထူန့ၣ်, ပယီၤဖါထူဘျီဒီးဝဲက့ၤ တဲဝဲတၢ်ဒီးအပၢ်န့ၣ်နီၤ, တဲမ့ၢ်ဘၣ် ပၢ်ဧၢ ဖဲသးကဖိကဖျီသး မုၢ်နံၤဝဲဒီး သးကဘၣ်လဲၤညီလၢညါယၤဒီး ဒ်သိးမ့ၢ်တလဲၤလၢညါဘၣ်ဒီး တသ့ဘၣ် တဲဒၣ်, ဒ်သိးဒီးသးမါအိၣ်ပၢ်လၢန့ၣ်လံ, တၢ်လၢပဖျီဖိမုၣ်ပဖျီဖိခွါဒီး ပမိၢ်မ့ၢ်အိၣ်ပၢ်မ့ၢ်အိၣ် မိၢ်မ့ၢ်အိၣ်ပၢ်မ့ၢ်အိၣ်ဒီး မိၢ်ပၢ်ဒီးကဘၣ်လဲၤဒီး မိၢ်ပၢ်မ့ၢ်တလဲၤအီၤဒီးတသ့ဘၣ်. အပၢ်တဲအီၤ နဘိၣ်သး, နမ့ၢ်ဘၣ်လဲၤဒီးလဲၤကၢ်ဃီ, နကဘၣ်လဲၤဝဲနီၢ်နီၢ်ဒီး တၢ်နမိၢ်န့ၣ် နမါအိၣ်ပၢ်လၢန့ၣ်လံ. အခါအံၤစးထီၣ်မ့ၢ်လၢနဟးက့ၤတုၤလၢနဖိခွါလၢမါအိၣ်လီၤအံၤ, တၢ်ဘၣ်စၢၤန့ၣ် အနံၣ်ပှဲၤအါလဲၣ်န့ၣ် နတသ့ၣ်ညါဘၣ်, အနံၣ်ပှဲၤအါလဲၣ်န့ၣ် နတသ့ၣ်ညါဘၣ်, အနံၣ်အသီန့ၣ် စးထီၣ်လၢနမၤဒၢးတုၤလၢမ့ၢ်လၢ နဖိသၣ်ခွါတမၢၢ်ဒီး ကန့ၢ်ဝဲတဘျုးနံၣ်တၢ်လံဒီး အပၢ်တဲအီၤ, တဘျီညါခဲန့ၣ် အပၢ်တဲအီၤက့ၤသ့လံ, အပၢ်ဟ့ၣ်လီၤဝဲဒီးတၢ်ထူးတၢ်တီၤတကဲးတမှဲၤနီၤ, လၢကတ့ဖျီဖိ ကတ့ဖျီဖိ ကတ့ဖျီဖိန့ၣ်နီၤ, ကတ့ဖျီဖိဒီးနဘၣ်ပာ်ဒီး ပသ့ၣ်ထူနၢ်ဒံးထူဒီးဖဲထူမတၤထူဒီးတၢ်လိၣ်ကၠီလိၣ်ကၠီပာ်ဒီးနီၤ အပၢ်အဖုဟ့ၣ်လီၤဝဲတၢ်ထူးတၢ်တီၤန့ၣ် ဘၣ်ဃးလၢကဖျီဝဲဒၣ်အလံၤန့ၣ်နီၤ. တဘျီန့ၣ်အပၢ်န့ၣ် ဟးက့ၤပျၢ်ဝဲဒၣ်အခံန့ၣ်နီၤ. အပၢ်က့ၤပျၢ်ခံဘျီဒီးတၢ် ဟးက့ၤ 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 ဟးက့ၤတုၤဝဲဒၣ်လၢ ထံကျိနံၤဖဲအဝဲညိလီၤန့ၣ်နီၤ. ဘျီန့ၣ်အပၢ်န့ၣ် ဟဲဒ်အီၤတ့ၢ်သးလၢ ပှၤကညီနီၤ, တ့ၢ်သးဒ်အီၤဒ်သိးဒီးစီၤပၤဖိခွါဒိၣ်တၢ်ဆ့ဆ့လ့လ့လီၤနီၤ. တဘျီညါခဲန့ၣ် အဝဲတ့ထီၣ်ဝဲဒၣ်အဖိခွါဖးအိၣ်ဘှံးန့ၣ်နီၤ, ဒ်သိးဒီး ပယီၤဖါစွ့ယီၤန့ၣ်နီၤ, ပယီၤဖါထူန့ၣ်, ပယီၤဖါထူန့ၣ် အဝဲတ့ထီၣ်အဖိခွါန့ၣ် ပှၢ်ဒ်သိးသီၣ်ဒီးပၢ်ယဲလီၤနီၤ. ပှၢ်ဟးက့ၤထီၣ်လီၤဒုးတၢ် ပယီၤလီၤထီၣ်ခံဒီဖိပၢ်ခံဂၤန့ၣ်, ပှၢ်ဒ်သိးဒီးစီၤပၤဖါထံဒိၣ်ဒုးကွၢ်လီၤဝဲဒၣ်အံၤ စီၤပၤခံဂၤဒီး မ့ၢ်ဖဲလဲၣ်တဂၤဒီးလဲၣ် အံၤန့ၣ် သးမါန့ၣ်, သးမါဒီးတဲဝဲဒၣ်ဒီး ဖိၣ်ဃဲလီၤဒီး အဖုဒီးကဲဝဲဒၣ်လၢစီၤပၤ အပၢ်ဒီးစီၤပၤယဲလီၤဒီး ဘၣ်ဘၣ်ပၢ်ဖုဒီးကတ့ထီၣ်လၢစီၤပၤယဲ, ကွၢ်လီၤဒီး ကွၢ်ဒီးတယွၤတဘၣ်ဘၣ်နီၤ, အဒိၣ်ဖဲလဲၣ်ဂၤ အမါဖဲလဲၣ်ဂၤဒီး ဘျီညါန့ၣ်ဒ်သိးဒီး ဖါဆီဒံၣ်လီၤဒီး ဟဲက့ၤဟဲက့ၤတုၤဝဲဒၣ်လၢအမါဂီၤထံးန့ၣ် ကက့ၤနီၤလၢအမါဂီၤထံးဘျီဒီး တၢ်တဲဝဲဒၣ်ပၢ်ဧၢ လဲၤတဲအိၣ်တကံၢ်တဲအိၣ်တကီၢ်တၢ်ဒိၣ်န့ၣ်, မ့ၢ်တတဲအိၣ်တကံၢ်တဲအိၣ်တကီၢ်တၢ်ဘၣ်ဒီး တယာ်လီၤတၢ်ဆၢတလီၤတဘၣ်ဘၣ်, ကဘၣ်မၢလီၤဖုဖံဆံးယံာ်ဆံးမီၢ်န့ၣ် လဲၤတဲအိၣ်လီၤကိးလီၤသးန့ၣ်, ကမၤဆံးယံာ်ဆံးမီၢ်လၢဂီၤခီပှဲၤနၣ်ရံၣ်ပှဲၤနီၢ်ဖီလဲၣ်, မ့ၢ်ဟဲလီၤပှဲၤနၣ်ရံၣ်ပှဲၤနၣ်ဖီလဲၣ်တၢ်, ဘျီညါခဲန့ၣ် အပၢ်ဒီး ဆ့ထီၣ်ဝဲဒၣ်သးဒီးစီၤပၤကကနးနးဒီး တဘျီန့ၣ် လဲၤဆ့ၣ်နီၤအိၣ်တကိးတဲဝဲဒၣ်ဒီးအဒိၣ်န့ၣ် တဲဝဲဒၣ် ပှဲၤနၣ်ရံၣ်ပှဲၤနၣ်ဖီလဲၣ် လိၤကနကတ့ဖိဖျီလံန့ၣ်, ဘျီန့ၣ်တဲ အိၣ်တကိးလီၤဝဲသးတၢ်န့ၣ်နီၤ, ပှၤတဲဘၣ်ဒီးလၢဘၣ်ဒီးဂီၤခီ 5 နၣ်ရံၣ် 6 နၣ်ရံၣ်ယၤန့ၣ်ဒီး ပကမၤဂီၤယၤဒီး ဒ်သိးဒီး ယမၢတဲဝဲဒၣ်အဖံအဖုအဆွေအမျိုးလၢဒီး မၢလီၤကွၢ်တြီယၤ တဲဝဲ, တနၢ်မ့ၢ်က့ၤဒီး မ့ၢ်ဘၣ်ဃးလၢတၢ်အီၣ်တၢ်အီဒီး အိၣ်လၢလၢပှဲၤပှဲၤလီၤ. ဘျီန့ၣ်ဒၣ် ဒ်သိးဒီး ဖိၣ်ဃဲဖါဆီဒံၣ်အပၢ်န့ၣ် က့ၤတဲဘၣ်ဝဲဒၣ်အပၢ်န့ၣ်နီၤ, က့ၤတဲဘၣ်ဝဲဒၣ်အပၢ်ဘျီန့ၣ် တဲဒၣ်ဘၣ်ဃးလၢနၣ်ရံၣ်နၣ်ဖီဒီး မုၢ်ဝါထီၣ်ဒီး 5 နၣ်ရံၣ်န့ၣ် လဲၤတၢ်တုၤ တဲဒၣ် လဲၤအီၣ်နလံၤမူ သနာ်က့ဒီး ဖိဒိၣ်ကၢ်လံၤမုၢ်ဂၢ်ဖါတံၢ်ကျါ လဲၤကိးဂၤဒဲး တဲဝဲ လဲၤမ့ၢ်အါဂီၢ်, စီၤပၤန့ၣ် နအီၣ်နာ်က့တဖှီၣ်တန့ၢ်ဘၣ် တဲဝဲ, မ့ၢ်သးဝံၤလၢအီၣ်တဘျဲအီၤဒီး ပကလဲၤဝံၤအီၣ်ဒီးပတၢ်တနီၤယါ တဲဝဲဒၣ်. ဘျီညါခဲန့ၣ် ပယိၤစီၤပၤန့ၣ် ကိးထီၣ်ဝဲဒၣ်ပျဲၢ်ဘီၣ်ဒုးပှၢ် ဟဲလီၤဝဲဒၣ်ထံကျိန့ၣ်ဒုး နကွၢ်ဒုး လါပာ်ယဲလီၤနီၤ, လါပာ်န့ၣ် ဟဲလီၤ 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 ဝဲအိၣ်န့ၣ်န့ၢ်လၢထံခံဂီၤန့ၣ်ဘၣ်ဒီး ဟဲလီၤ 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 တုၤဖဲလဲၣ် စီၤပၤထံဆၣ်ပူၤန့ၣ်ဘျီဒုး တုၤဖဲစီၤပၤထံဆၣ်ဘျီ ဝဲထိၣ်လိၣ်အသးလၢပှၤကညီကိးဂၤဒဲး, ထိၣ်လိၣ်အသးလၢပှၤကညီလီၤဒုးတၢ် ဟဲထီၣ်ဝဲပြဲလၢ်နီၤ, ဘၣ်ဃးဒီးလၢအဖံအဖုန့ၣ်ဒုး တ့ထီၣ်သးလၢစီၤပၤအကူကၤယဲလီၤ. ဟဲထီၣ်ထံဂီၤဒုးပှၢ် ကွၢ်ဒီးစီၤပၤကူကၤ စီၤပၤကနးမး ဝဲဒုး တၢ်ကူၣ်လီၤယမၢတဲဝဲဒၣ်အဖံန့ၣ်အဖုန့ၣ် ကဲဝဲဒၣ်စီၤပၤဒ်မ့ၢ် တဘျီန့ၣ် အဝဲတဲတၢ်ဒီးကူဒီးဒိၣ်ဝံၤလံနီၤ, ဒ်သိးဒီးဖါအိၣ်ဘှံးအပၢ်န့ၣ်နီၤ, အဝဲက့ၤဒီးလၢအမါန့ၣ် ပှၢ်က့ၤတမါအီၤဒီးထံၣ်ထီၣ်ထံၣ်အီၤဒီး တၢ်သ့ၣ်ညါဝဲဒၣ်ရဲၣ်လီၤ လီၤဖးယဲနီၤ, အဝဲနာ်က့ထံၣ်ဒီးအမါဒီးသ့ၣ်ညါဒၣ်ရဲၣ်က့လီၤနီၤ. တဘျီန့ၣ် ဖီၣ်ဟုတ့ၢ်အီၤဒီးသးဝဲဒီးပျၢ်ဘျီဒီး ပှၢ်တဲဝဲဒီး ပှၤဖိပှၢ်ဒီးနက့ၤန့ၣ် နလီၤမၢ်နၢ်ဟူပှၤ, ပအိၣ်လၢခံခီအံၤ တဲဝဲဒီးဟုဖၢတဖျၢၣ် ဒီး ပှၤမၤကီပှၤမၤခဲဒီးပျၢ်န့ၣ် တအိၣ်ဘၣ်လၢဟံၣ် တအိၣ်ဘၣ်လၢဃီဘၣ် ဘၣ်စ့မုၢ်ဟးဖျိးလၢပှၢ်ပူၤအံၤ တဲဝဲ ဘၣ်စ့မုၢ်ဟးဖျိးလၢပှၢ်ပူၤအံၤ ဒီးပမၤတသ့အီၣ်တသ့ဘၣ်, ဒီးဒ်သိးဒီးတၢ်လၢညါန့ၣ် တၢ်ဒုၣ်အါတၢ်ထူအါဒီး ဒ်သိးဒီးပဒၢထီၣ်တထံၣ်အမိၢ်တထံၣ်အပၢ်ဒီး ဝဲဝီဃ့ဝီဟးပှၤ ဘၣ်လဲၤအိၣ်ဖျဲၣ်ဒီးဖိလၢဒဲန့ၣ်တဲဝဲ, တၢ်ကီတၢ်ခဲဒီးအိၣ်တပှၤတဘၢဘၢဒဲနက့ၤလီၤဒီးလီၤမၢ်နတၢ် ဟဲပာ်ကၠိဝဲနီတဘျီလၢ် တဘျီန့ၣ်မ့ၢ်တၢ်ကဲဃဲယဲလီၤ, ပှၤမုၣ်ပှၢ်တဲဒၣ်က့ၤလၢန့ၣ်ဒီး ပဟဲတချုးက့ၤဘၣ်, တၢ်တၢ်ပတၢ်လိၣ်ပတၢ်မၢအိၣ်ပတၢ်ဖံးတၢ်မၤအိၣ်က့ၤ, နာ်က့ဒီးကဲလၢကၠီၤလိၣ်ကၠီၤပၤ အဖိသနာ်က့ဒီး တၢ်ဖံးတၢ်မၤဖးအါညါဃဲတဲဝဲ, အါဒံအါဒံမ့ၢ် အမါတဲအီၤတၢ် နက့ၤဒ်ယံာ်တလၢ တနၢ်မ့ၢ်က့ၤဒီးတချုးဘၣ်နာ်က့ဒီး နဟဲဖဲတနံၣ်ခံနံၣ်တဘျီ, နဟဲကၠီၤန့ၢ်ပှၤတၢ်အီၣ်တၢ်အီယဲမး, အမါတဲအီၤ ကဲလံ ပှၤမုၣ်ပှၢ်တဲဝဲ, နတဲယၤန့ၣ်နကဲလံ, နတဲအါနာ်က့န့ၣ်အါလီၤ, နတဲအါနာ်က့မ့ၢ်တၢ်လၢအစဲၤခံလံမး တဲဝဲ, ခါဒီးတၢ်ဟ့ၣ်ထံၣ်တိၢ်နီၣ်တနၤလံ, ခါလၢပကဘၣ်ဖျီက့ၤဖိဖျီက့ၤလံၤ ပကဘၣ်အိၣ်လၢတၢ်သူၣ်ခုသးခု ဘၣ်အိၣ်လၢတၢ်သူၣ်မုာ်သးမုာ်လီၤ တဲဝဲ, ဆူမဲာ်ညါန့ၣ် ယတမၢနအိၣ်ဖဲအံၤလၢၤဘၣ် တဲနကမၢနက့ၤအိၣ်ဒီးယၤလၢန့ၣ်လီၤ. ဒီးမ့ၢ်ယၤန့ၣ်တကန့ၣ် အမါတဲအီၤတဘျီညါခဲန့ၣ် ပှၤ တုၤမ့ၢ်လၢအဖံန့ၣ်အဖုဟဲတုၤဘျီဒီး ပှၤတဘျီန့ၣ် နုာ်လီၤအီၣ်ဝဲမ့ၢ်နုာ်လီၤအီၣ်ဝဲထံန့ၣ် ပှၤဘၣ်ဃးလၢပယိၤဝ့ၢ်တဖျၢၣ်န့ၣ် ဘၣ်ဒီးဟဲဘူးကလၢာ်လၢညါ အိၣ်တီၢ်ကညါဘူးလီၤလၢအဒူအတဝီန့ၣ်နီၤ. ပှၤဟဲတုၤအီၤန့ၣ် အီၣ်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  ပှၤတၢ်သၢနံၤသၢနၤန့ၣ်နီၤ. သၢနံၤသၢနၤန့ၣ် တုၤမ့ၢ်လၢ ဘူးဝံၤန့ၣ် တၢ်သၢနံၤသၢနၤဝံၤဘျီဒီး ပှၤပမ့ၢ်ဘၣ်တဲဒ်သိးဒီး စီၤပၤန့ၣ် တဲဝဲဒၣ်တၢ်လၢစီၤပၤန့ၣ် ပှၤ ဘၣ်ဃးဒီးလၢပှၤအီၣ်တၢ်အီတၢ်ကျါန့ၣ် အတၢ်ဖိတၢ်လံၤလၢလီၤစှၤညီ ဘူးအိၣ်တကဝၢ်ခီက့န့ၣ်နီၤ. တၢ်ပှၤဒ်သိးဒီးပယိၤဒိၣ်ဃီဒီး ပလိၣ်လိၣ်ထီၣ်သးလၢပှၤကညီသးလဲၣ်နီၤ န့ၢ်ကွၢ်ပယိၤဒီး အီၣ်တၢ်ဒ်လၢအါဝဲယၤနီၤ. တၢ်ဝဲတဲလၢအီၣ်မ့ၢ်နၢၤဒီး ပှၤအီၣ်ဝဲလၢနၢၤနၢၤ အီၣ်လၢဘျဲဘျဲယၤနီၤ. တဘျီညါခဲန့ၣ် တုၤမ့ၢ်လၢပှၤက့ၤလၢာ်လီၤဒီး တၢ်ကွၢ်လီၤပှၤဘူးကလၢာ်လၢတကဝၢ်, ဘူးကလၢာ်လၢတကဝၢ်နာ်က့ဒ်တဲတဘူၣ်ဘၣ်. ပှၤဒ်သိးဒီးအဒိၣ်န့ၣ် သ့ၣ်ညါလီၤနီၤ. အဒိၣ်န့ၣ်တဲပှၤ ဘၣ်ဃးလၢယဒိၣ်ဒီး အဘၣ်ဃးလၢတူၢ်လီၤခီၣ်ဆၢပှၤတမှံၤပှၤတပှီၤဒ်လၢကျိၣ်လၢစ့သမီၣ်ဒီး ကဘၣ်မၤစၢၤက့ၤအီၤတနီၤလီၤနီၤ. ဘျီညါခဲန့ၣ် ဒ်သိးဒီးအဒိၣ်န့ၣ်မၤစၢၤဝဲဒၣ်ဒ်သိးဒီး လၢၢ်ဖိလ့ဖိလၢအဂ့ၤဂ့ၤန့ၣ်နီၤ, ဒ်သိးဒီးလၢထံလာ်ဒ်သိးလၢၢ်ဖိလ့ဖိလၢအဂ့ၤအိၣ်ဒီဒူၣ်ဝဲနီၤ, လၢၢ်ဖိလ့ဖိလၢအဂ့ၤဂ့ၤန့ၣ် အဒိၣ်ဟ့ၣ်လီၤဝဲဒၣ်ခံဖျၢၣ်နီၤ, အမိၢ်တဖျၢၣ်အဖါတဖျၢၣ်တဲဝဲဒၣ် ပှၤဘၣ်ဃးလၢ လၢၢ်ဒ်သိးလၢၢ်န့ၣ်အလါတဖျၢၣ်အဘီတဖျၢၣ်နီၤ, လၢၢ်န့ၣ်အလါတဖျၢၣ်ဘီတဖျၢၣ်, မ့ၢ်ဘၣ်ဃးလၢအဘီတဖျၢၣ်န့ၣ် ကျိၣ်အါထီၣ်စ့အါထီၣ်နီၤ, ဘၣ်ဃးလၢအလါတဖျၢၣ်န့ၣ် တၢ်ထိးတၢ်တီၤဘၣ်ဃးလၢအိၣ်ဒီးတၢ်သူၣ်ခုသးခု ဘၣ်ဃးဒီးလၢတၢ်ခဲမၤနၢၤမၤပှဲၤန့ၣ် တန့ၢ်ဘၣ်. ပှၤမ့ၢ်မိၣ်သးမၤနၢၤမၤပှဲၤနာ်က့န့ၣ် ပှၤဆိကမိၣ်ကဒါလီၢ်ခံန့ၣ် ပှၤသးလီၤလီၤနီၤ, ဘၣ်ဃးလၢအလၢၢ်လါတဖျၢၣ်န့ၣ်နီၤ. ပှၤမ့ၢ်ဘၣ်တဲဒ်သိးဒီး ဖးအိၣ်ဘှံးန့ၣ် ဘျီညါခဲန့ၣ် ဖျီသးဝံၤလံ, ဖျီသးဝံၤလီၤဒီးပှၤ တသီဖဲန့ၣ်ခံသီဖဲန့ၣ်သၢသီဖဲန့ၣ်လီၤဒီးတၢ် ဘျီညါခဲန့ၣ် ဖျီသးဒုးဝံၤလံ, ကဘၣ်ပုၢ်ခိၣ်လုၢ်ထံလီၤ, ပုၢ်ခိၣ်လုၢ်ထံဒီး ဟးဘါန့ၣ်နီၤ, ပုၢ်ခိၣ်လုၢ်ထံလီၤဒီးတၢ် ပုၢ်အီၤန့ၢ်က့ၤအမံၤပှၢ်ခိၣ်, ပုၢ်အီၤန့ၢ်အမံၤပှၢ်ခိၣ်လီၤဒီးတၢ် မ့ၢ်ဘၣ်ဃးဒီးလၢ အပၢ်န့ၣ်နီၤ, ဖးအိၣ်ဘှံးအပၢ်န့ၣ် ဒ်သိးအမိၢ်န့ၣ် အဖံဃီဒီး အပၢ်က့ၤကိးဒံးနီၤ, ပၢ်က့ၤကိးလၢ စီၤပၤဝ့ၢ်န့ၣ်နီၤ. ဘၣ်ဃးလၢပုၢ်အီၤန့ၢ်ဝဲခိၣ်ဝံၤလံ တဘျီညါခဲန့ၣ်ဒ်သိးဒီး ဖိၣ်ဃဲဖးအိၣ်ဘှံးန့ၣ် တဲဝဲဒၣ်မ့ၢ်ဘၣ်ပှၤမုၣ်ပှၢ်ဧၢ, အခါအံၤန့ၣ် နပုၢ် ယပုၢ်ထီၣ်နမိၢ်ခိၣ် နပၢ်ခိၣ်ဒုးဝံၤလံ, နမိၢ်ခိၣ်ပၢ်ခိၣ်ဒုးဝံၤလံ, အိၣ်တီၢ်လၢယမိၢ်ခိၣ်ယပၢ်ခိၣ်ဒံး တဲဝဲဒၣ်, ယကဘၣ်က့ၤပုၢ်ထီၣ်က့လီၤ. ဒီးတဲဝဲဒၣ်မ့ၢ်က့ၤပုၢ်ထီၣ်ဒီး ယကပျးဝဲဒၣ်နခံ ယတၢ်ယဝၤဒီး ဟးထီၣ်ဟးလီၤဒီး ယဘၣ်ပျးဝဲခံဒီး ယမ့ၢ်တပျးခံအီၤလီၤဒီး ကသ့ဝဲလဲၣ် တၢ်လၢပှၤဒီမိၢ်ဝၤဒီး ပျးလီၤခံတသ့ဧါ ပျးဝဲဒၣ်အဝၤန့ၣ်, ဒီးသ့ဝဲ တဲဝဲနမ့ၢ်အဲၣ်ဒိးပျးဒီးပျးသ့ဝဲဒီး တၢ်ပဒီမိၢ်ဝၤဒီးပျးလီၤခံသ့ဝဲ တဲဝဲ. ကဲ မ့ၢ်ယၤန့ၣ်န့ၣ် တဲဝဲချီထီၣ်ပာ်ဖုဆံၣ်တယီၤ တဲဝဲပကလဲၤလီၤလၢဂီၤကီၢ်ဒီး ဘျီန့ၣ်ဒီးတၢ်အမါန့ၣ် ချီထီၣ်ဝဲဒၣ်ဖုဆံၣ်တယီၤလီၤဒီးလဲၤ, ဟဲလဲၤဝဲလဲၣ်, အိၣ်ဝဲဒၣ်န့ၣ်နီၤ, အိၣ်ဝဲဒၣ်တုၤလၢမုၢ်ဝါန့ၣ်, အိၣ်လၢမုၢ်ဝါလီၤဒီး ပတ့န့ၢ်ဝဲလၢတဘ့ၣ်လီခီပူၤမတၤ, ဘျီဒီးကၠီထီၣ်လၢတဲပူၤမတၤလီၤဒီးလဲၤဝဲဒၣ်န့ၣ်ဒီးတၢ်အီၣ်တၢ်အီ လဲၤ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 တုၤဝဲဒၣ်လၢ ဘၣ်ဃးလၢပယိၤဝ့ၢ်န့ၣ်ဒီးနီၤ, တုၤလီၤလၢပယိၤဝ့ၢ်လီၤဒီးတၢ် ပမ့ၢ်ဘၣ်တဲဒ်သိးဒီးဖးအိၣ်ဘှံးအမါန့ၣ်နီၤ, လဲၤထံၣ်ဝဲဒၣ်ပယိၤဝ့ၢ်တဖျၢၣ်န့ၣ် ဂ့ၤဂ့ၤဝါဝါဂ့ၤ နီၢ်မ့ၢ်ဒံးအပၢ်ဝ့ၢ်န့ၣ်နီၤ, ဝ့ၢ်ထံလာ်ဒ်သိးပယိၤဝ့ၢ် ဝ့ၢ်ထံလာ်ဖျၢၣ်န့ၣ်, ပှၢ်ဒ်သိးဒီး ဖးအိၣ်ဘှံးအမါန့ၣ် ကွၢ်ဝဲဒၣ်ဝ့ၢ်တဖျၢၣ်ဒီး ဝ့ၢ်လၢအမုာ် ဝ့ၢ်လၢအခုၣ် ဝ့ၢ်လၢအဃံလၤဒီးဝ့ၢ်တဖျၢၣ်အံၤ ယပၢ်န့ၣ်တဲနာ်က့လၢ စီၤပၤ, စီၤပၤ, စီၤပၤန့ၣ် အဝ့ၢ်ဒုးမးတဂ့ၤဒ်သိးဒီး ပယိၤဝ့ၢ်တဖျၢၣ်ဘၣ်မး ကွၢ်လီၤဝဲဒၣ် ဒီးဘျီန့ၣ်တၢ် ပှၤလဲၤတုၤလီၤဒုးဘါလီၤဝဲဒၣ်အပၢ်ဒီးဖံဒီးဖုန့ၣ် ဝဲတဲဝဲဒၣ်မိၢ်ပၢ်ဖံဖုဧၢ, ဟဲလၢအံၤ ယကပုၢ်အီၤန့ၢ်က့ၤသုခိၣ် ဘၣ်ဃးလၢယထီၣ်ပှၢ်ဝံၤဘျီအံၤ ယတပုၢ်အီၤန့ၢ်ဘၣ်သုခိၣ်ဒံးဘၣ်, ဖဲအခါအံၤလီၤ ယဟဲတုၤတနံၤညါခဲအံၤ ယကပုၢ်အီၤန့ၢ်က့ၤသုခိၣ်, ယပုၢ်ဒီးန့ၢ်သုခိၣ်ဝံၤဘျီဒီး ယကဘၣ်က့ၤလီၤ ဆူမဲာ်ညါဒီးကအိၣ်ဒီးယတၢ်ဖံးတၢ်မၤ ကအိၣ်ဒီး ယကဘၣ်လဲၤဘၣ်က့ၤ ကဘၣ်ဃုအီၣ်ဃုအီဒံး တၢ်လၢပကဲထီၣ်ပှၤကညီန့ၣ် မ့ၢ်တဃုအီၣ်ဃုအီဘၣ်ဒီးတအီၣ်ဘၣ်ဘၣ် တဲဝဲဒၣ်. ဘျီညါခဲန့ၣ် တုၤမ့ၢ်လၢအပၢ်ဟဲဒိးလီၤခိၣ် အဖံဟဲဒိးလီၤခိၣ် အဖုဟဲဒိးလီၤခိၣ်ဘျီဒီး ဟဲဒိးလီၤခိၣ် ဟဲဒၣ်မိၢ်ဒၣ်ဖံဒၣ်ဖုကိးဂၤဒဲးနီၤ, ဟဲဒိးလီၤဝဲဘျီဒီး ဝဲပုၢ်ထီၣ်စီၤဝဲကိးဂၤဒဲး, ပုၢ်ထီၣ်စီၤဝဲဘျီဒီး ကဲ ဖံလံၤဖုလံၤဧၢ, နဟဲတုၤလၢဖံအိၣ်ဖုအိၣ်ဒီး စံးဘျုးစံးဖှိၣ်ဘၣ်နၤဒိၣ်မး, တဲဝဲမ့ၢ်ခါအံၤဒီး ဖုကဟ့ၣ်ယူၤဟ့ၣ်သါနၤဒီးတၢ်ဒိၣ်နီတမံၤဘၣ်, ဖုကဟ့ၣ်လီၤနၤလၢထၢၣ်တဖျၢၣ်အံၤလီၤ. မ့ၢ်ဟ့ၣ်လၢထၢၣ်ဒီးကဲ တဲဝဲဖု, ကွၢ်လၢနတၢ်သးအိၣ်လီၤ, သးဝဲဒၣ်န့ၣ် သးတဃ့နၤဘၣ် sorry နီၤ, အိၣ်ကီၢ်ယူပူၤကွံ, ကီၢ်ယူပူၤကွံလဲၣ် sorry, တၢ်ဘၣ်မုာ်အီၣ်ကီၢ်ယူပူၤကွံဧါ, တဲဒၣ်ကီၢ်ဘ့ၣ်ဘ့ၣ်မးသီၣ်ကမုာ်အသ့ၣ်ညါဘၣ်နီၤ. တဘျီန့ၣ်ပှၤတုၤမ့ၢ်လၢ အဖုဟ့ၣ်လီၤထၢၣ်ဝံၤဘျီဒီး အဖုတဲအီၤ, တၢ်လၢထၢၣ်ဖျၢၣ်အံၤ လၢနမ့ၢ်ဘၣ်ကိၢ် နမ့ၢ်ဘၣ်ဂီၤ နမ့ၢ်လီၤဘၣ်တၢ်ကီ နမ့ၢ်လီၤဘၣ်တၢ်ခဲ နမ့ၢ်လီၤဘၣ်တၢ်ဖှီၣ် နမ့ၢ်လီၤဘၣ်တၢ်နး လၢနးနးကျံၤကျံၤမးလီၤ, နဘၣ်ဃ့ၢ်လီၤ နဘၣ်ဃ့ ဃဲၣ်လီၤကွၢ်ပူၤနီၤ, မ့ၢ်ဃဲၣ်လီၤကွၢ်ပူၤလၢ တခီတဘျီနအီၣ်မ့ၤအီထံမ့ၢ်တၢ်မ့ၢ်တအိၣ်နီတမံၤဘၣ်, မ့ၢ်ဖိသံဖိမ့ၢ်တအိၣ်ဘၣ်ဆၣ်, နမ့ၢ်တၢ်မ့ၢ်လီၤဘၣ်လၢတခီတဘျီတၢ်မၤနၢၤနၤမၤဃၣ်နၤ လၢနစံၣ်တပူၤနဟးတပူၤဘၣ်န့ၣ် နမ့ၢ်ကွၢ်ထီၣ်နထၢၣ်ဖျၢၣ်အပူၤန့ၣ် တၢ်ကမၤပူၤမၤဖျဲးနၤအိၣ်ဖဲအံၤလီၤ. တၢ်သိၣ်တၢ်သီတအိၣ်ဖဲအံၤ, တၢ်ဂ့ၤတၢ်ဝါတအိၣ်ဖဲအံၤ, တၢ်သူတၢ်ပှီၤတအိၣ်ဖဲအံၤလီၤ. ဂ့ၤလံ, ဖုဝဲတဲ နမ့ၢ်ဟ့ၣ်ယၤန့ၣ် နတၢ်သူၣ်ခုသးခုတၢ်ဘျုးတၢ်ဖှိၣ်ဒိၣ်မး, ဆူမဲာ်ညါဒီးဆူမဲာ်ညါ ပကထီၣ်ဒံထီၣ်ဖိယဲ, ဒီးပဖိ ပမါအိၣ်ဒီးပဖိဘၣ်အိၣ်, ပမါအိၣ်ပဖိမ့ၢ်တအိၣ်ဒီး အကဲဝဲဒၣ်ပှၤကညီလၢအတဂ့ၤဘၣ်တကလုာ်လီၤ. တဲဝဲဒၣ်မ့မ့ၢ်လၢပှၤကညီလၢ အဂ့ၤတကလုာ်န့ၣ် ကဘၣ်အိၣ်ဒီးချံဒီးစၢၤအိၣ်ဘၣ်ဒီး မ့မ့ၢ်သ့ၣ်မ့မ့ၢ်ဝၣ်န့ၣ် အချံလၢဆးလီၤ. အဖုတဲ နအိၣ်ဒီးနဖိအိၣ်ဒီးနမါအိၣ်ဒီးနမံၤပှၢ်အိၣ်ဒီးနခံနဲန့ၣ် အိၣ်အီၤလၢတၢ်ဃူဃီၣ် အိၣ်လၢတၢ်လီၤကျီ အိၣ်လၢတၢ်ဖုၣ်ထံဖုၣ်ထီတဂ့ၤ. တဘၣ်နီတမံၤဘၣ် ဖုတဲဝဲသးဝဲဒၣ်န့ၣ်, ဘၣ်ဃးဒီးလၢသးမိၢ်သးပၢ်ပာ်တီၢ်သးလၢညါန့ၣ် သးမိၢ်သးပၢ်သိၣ်သးတကးန့ၣ်ကဲလီၤဒီး မ့ၢ်န့ၣ်လီၤ, ဖုတဲဝဲဖုဝဲဒုး ဖုကအိၣ်ယၤ ဖုကအီၣ်ယၤလီၤ, ဖုသးပှၢ်လံ, ပာ်ဖုဝဲဒီးကဘၣ်ပာ်ထီၣ်က့ၤနပၢ်လီၤ. ဖုဝဲတမ့ၢ်လၢဖုလဲၤကဲဖုက့ၤကဲဘၣ်, ဆူမဲာ်ညါဒီးနမ့ၢ်လိၣ်ဘၣ်တၢ်မၤစၢၤန့ၣ် ဃ့က့ၤလၢနပၢ်, တလိၣ်ဘၣ်ဃ့လၢနဖုလၢၤဘၣ်. နဖုဝဲဒုးမး မၤဝဲပှဲၤနံၤပှဲၤသီပှဲၤနံၣ်ပှဲၤလါလဲၣ်ဒီး ဖုတသ့ၣ်ညါယဘၣ်. မ့ၢ်န့ၣ်တကးန့ၣ် ဖုတဲဝဲဒီး ဆူမဲာ်ညါဒီးနကကၢပၢဖးယံာ်ဖးထီတက့ၢ်ဒီး အတယံာ်ဒုးတယံာ်ဒီးဒိၣ်ဒိၣ်ဘၣ် ဖုတဲ တဲဝဲ လၢသုဝဲဒုးဒီး မ့မ့ၢ်တၢ်မံၤဒီး မုၢ်ဟဲထီၣ်ဒီးအကိၢ်တဂ့ၤ, ကိၢ်ထၢ, ကိၢ်ဆါ, မ့မ့ၢ်လၢဖုဝဲဒီးတၢ်ဘူးအီၤလၢမုၢ်လီၤနုာ်ဒီး အတကိၢ်ဘၣ် တဲဝဲ. တဘျီညါခဲန့ၣ် ဝဲဘါလီၤဝဲဒၣ်ဖုဘျီဒီး စံးဘျုးစံးဖှိၣ်ဝဲဒၣ်အဖုဝံၤ, ဘါလီၤဝဲဒၣ်အမိၢ်ဒီးအပၢ်ဝံၤဘျီဒီး စံးဘျုးစံးဖှိၣ်အမါအပၢ်ဝံၤလီၤဒီး ဝဲဘျံးခိၣ်ဟးက့ၤဝဲဒၣ်ဒီးအမါန့ၣ်လီၤ. ဟးက့ၤ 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 ဟးက့ၤတုၤဝဲဒၣ်လၢအမါအိၣ်တၢ်လီၢ်တၢ်ကျဲန့ၣ်, ပှၤဟးက့ၤတုၤလၢအမါတၢ်လီၢ်တၢ်ကျဲလီၤဒီး တၢ်ဟးက့ၤအိၣ်ဖံးအိၣ်မၤအီၣ်ဝဲဒၣ်န့ၣ်လီၤ. အနာ်က့ဒီးတၢ်ကၠီၤလိၣ်ကၠီၤပၤဖိမုၣ်ဖိခွါဒီး တမ့ၢ်လၢဘၣ်ဖံးတၢ်ဘၣ်မၤနးနးဘၣ်, အိၣ်ဒီးဘၣ်ဟးကွၢ်ဝဲဒၣ် တၢ်လီၢ်တၢ်ကျဲညါလီၤနီၤ. အိၣ်ဒီးလဲၤဟးလိာ်ကွဲလၢဖီကျီဝဲဒၣ်ကန့ၣ်န့ၣ် လၢတၢ်ဃိၣ်ဃၣ်ဃၢၤဒီးတအိၣ်ဘၣ်နီၤ. ပှၤအိၣ်ဝဲဒၣ်န့ၣ် တုၤမ့ၢ်လၢ ထီၣ်ဖိနိလံၤဒီးဒံၣ်ဒီးဖိလီၤဒီး ဘၣ်ဃးဒီးလၢဖးအိၣ်ဘှံးန့ၣ် အကဝဲကတၢၢ်ဖဲန့ၣ်လီၤနီၤ. ဘၣ်ဃးဒီးတၢ်လၢပျၢၤဖးအိၣ်ဘှံး, တၢ်လၢပျၢၤဖးအိၣ်ဘှံးဒီးကတၢၢ်ဝဲဒၣ်ဖဲန့ၣ်လီၤ. နီၢ်တဘူသကိး ကၠီဝဲခွါပုၢ်ဝဲၢ်နီၢ်ကိးဒံကနီၢ်ဂၤဒဲး နီၢ်မုၢ်ဂၤဖါတံၢ်ဖိဒိၣ်ကၢ်လံ, ဘၣ်ဃးဒီးလၢ ဖးအိၣ်ဘှံးဒုးကတၢၢ်ဝဲဒၣ်ဖဲန့ၣ်လီၤ. တၢ်ဘျုးတၢ်ဖှိၣ်မၤသ့အီၣ်အိၣ်မၤထီၣ်ထီနီၤ ပူၤဒုၣ်ပူၤဒါ.